ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဒီးလၢ ယမၤသကိးဘၣ်တၢ်ဒီး ဆီထံသီတၢ်အိၣ်ဖှိၣ် လၢတၢ်ရဲၣ်တၢ်ကျဲၤတဘျီညါအံၤန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပသရၣ်ဒိၣ် အဲၣ်လီၤလးလီၤ. အထိၣ်ဘၣ်အီၤဒ်လဲၣ်တဲတဘၣ်ဘၣ်. ဆီထံသီတၢ်အိၣ်ဖှိၣ်ဒ် ယတဘါထုယွၤနီတဘျီဘၣ်, ဘၣ်ဆၣ်သနာ်က့န့ၣ် တဘျီညါအံၤ ကစၢ်ယွၤအတၢ်ကတဲာ်ကတီၤဒီးပသရၣ် အဲၣ်လီၤလး အတၢ်ကွဲမုာ်အဃိသတးဒီး ယမၤသကိးဘၣ်တၢ်လီၤ. ဘၣ်ဆၣ်ယဆိကမိၣ်ဘၣ် တနံၤညါအံၤဒ် ယဆိကမိၣ်ကမ့ၢ်အဝဲန့ၣ်လီၤ. တၢ်အိၣ်ဖှိၣ်အတၢ်ဘူၣ်တၢ်ဘါ အတၢ်ပိာ်အတၢ်ဘါထုကဖၣ်အတၢ်ရဲၣ်တၢ်ကျဲၤဖးဒိၣ်တခါဘၣ်နီၤ. ပတဘၣ်ကမ့ၢ်တၢ်ဒုၣ်တၢ်အီၣ်တၢ်အီဒံးဧါ တဲတဘၣ်ဘၣ်နီၤ. ယဆိကမိၣ် တၢ်ရဲၣ်တၢ်ကျဲၤအါစိၤ ယဆိကမိၣ် ကမ့ၢ်တၢ်ဒုၣ်တၢ်အီၣ်တၢ်အီအတၢ်ရဲၣ်တၢ်ကျဲၤလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ တနံၤညါအံၤန့ၣ် ပကနၢ်ဟူဘၣ်ကစၢ်ယွၤအကလုၢ်ကထါတၢ်သိၣ်လိတခါတခါတခါ, ဒီးယဆိကမိၣ်ဘၣ် အခီၣ်ထံးန့ၣ် မ့ၢ်ယဘၣ်တဲတၢ်ထုကဖၣ်အဂ့ၢ်ဧါ, မ့ၢ်ယဘၣ်တဲသးအတၢ်ဒုးအဂ့ၢ်ဧါဘၣ်, ယဆိကမိၣ်ဒ်န့ၣ်, ဒီးလၢခံကတၢၢ်ဒီး တၢ်ဆၢကတီၢ်လၢတအါဝဲအိၣ်ဒၣ် 1 နၣ်ရံၣ် 1 နၣ်ရံၣ်ဘျဲၣ်ဖိစ့ၢ်ဒီး ပတဲတၢ်ဂ့ၢ်ဖဲလဲၣ်တခါအံၤ ဖဲယဆိကမိၣ်တၢ်ဂ့ၢ်တၢ်ကီတၢ်ခဲ အိၣ်လၢတၢ်ဆၢကတီၢ်စှၤဘၣ်နီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ် တနံၤညါအံၤဒ်ယဃုထၢဝဲဒၣ်လံာ်ဖံလံးပံး လံာ် 2 ပ့းတရူးဘၣ်, လံာ် 2 ပ့းတရူးအဆၢဒိၣ် 1 န့ၣ်, လံာ် 2 ပ့းတရူးအဆၢဒိၣ် 1, ဘၣ်ဆၣ်ယကဖးတစဲးဖိဘၣ်နီၤ, ယကဖးအဆၢဖိ 5, အဆၢဖိ 5 တုၤလၢ လံာ် 1 ပ့းတရူးအဆၢဖိ 5 တုၤလၢ 10 ဘၣ်နီၤ, ယကဖးဃုဆၢဖိ, လၢတၢ်န့ၣ်အဃိစ့ၢ်ကီး သုမၤတၢ်လၢကယဲၢ်တၢ်ဂုၢ်မၤခဲလၢာ်သတးဒီး, လၢသုတၢ်နာ်အဖီခိၣ် ပာ်ဖှိၣ်တၢ်ဂ့ၢ်တၢ်ဝါ, ဒီးလၢတၢ်ဂ့ၢ်တၢ်ဝါအဖီခိၣ် တၢ်သ့ၣ်ညါ, ဒီးလၢတၢ်သ့ၣ်ညါအဖီခိၣ် တၢ်ကိးပသး, ဒီးလၢတၢ်ကိးပသးအဖီခိၣ် တၢ်ဝံသးစူၤ, ဒီးလၢတၢ်ဝံသးစူၤအဖီခိၣ် တၢ်ယူးယီၣ်ယွၤ, ဒီးလၢတၢ်ယူးယီၣ်ယွၤအဖီခိၣ် တၢ်အဲၣ်ပုၢ်အဲၣ်ဝဲၢ်, ဒီးလၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ် တၢ်အဲၣ်တၢ်ကွံတက့ၢ်. အဂ့ၢ်ဒ်အံၤ, တၢ်တဖၣ်န့ၣ် မ့ၢ်အိၣ်လၢသုပူၤ, ဒီးမ့ၢ်အါထီၣ်ဝဲဒီး, ကဒုးကဲထီၣ်သုလၢသုတမ့ၢ်ဘၣ်ပှၤအကၢၣ်အကျူ, ဒီးပှၤတသးထီၣ်ဘၣ်လၢတၢ်သ့ၣ်ညါပကစၢ်ယ့ၣ်ၡူးခရံာ်အဂ့ၢ်န့ၣ်ဘၣ်လီၤ. အဂ့ၢ်ဒ်အံၤ, ပှၤလၢတၢ်န့ၣ်တဖၣ်တအိၣ်ဘၣ်န့ၣ် မ့ၢ်ပှၤမဲာ်ဘျီၣ်, ဒီးတထံၣ်ဘၣ်တၢ်အယံာ်ဘၣ်, ဒီးသးပ့ၤနီၣ်လၢအဒိးကဆှီထီၣ်အသးလၢအတၢ်ဒဲးဘးလီၢ်လံၤန့ၣ်လီၤ. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျၢၤတၢ်ကိးန့ၢ်သု, ဒီးတၢ်ဃုထၢသုဒိၣ်ဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး သုတလီၤဃံၤလၢၤဘၣ်နီတခီၣ်ဘၣ်. တနံၤညါအံၤဒုး ယအဲၣ်ဒိးဟ့ၣ်ဂံၢ်ဘါ ပဝဲသ့ၣ်တဖၣ်လၢမၤသ့ၣ်နီၣ်ထီၣ်သကိးက့ၤပသးလၢယွၤကလုၢ်ကထါလၢလံာ်စီဆှံအဝဲအံၤလီၤ. လံာ်စီဆှံအဝဲအံၤန့ၣ် လၢယပာ်အီၤဒ်အမ့ၢ် ပှၤစူၢ်က့ၤနာ်က့ၤတၢ်တဂၤ အပါရမံၤဘၣ်နီၤ, ပါရမံၤ, ပမ့ၢ်တဲန့ၣ် အဒိန့ၣ် ပှၤပိာ်မုၣ်ပှၤပိာ်ခွါမ့ၢ်ပျီအသးန့ၣ် ပှၤပညီနုၢ်သူဝဲဒၣ်တၢ်ကတိၤဖိတဖျၢၣ်တဲဝဲဒၣ်လၢ ပါရမီဖြည့်ဖက်, ပါရမီဖြည့်ဖက် သူ့ရဲ့လိုအပ်နေတဲ့အရာ တၢ်လၢအလိၣ်ဘၣ်သ့ၣ်တဖၣ်န့ၣ် ပမၤပှဲၤန့ၢ်အီၤမ့ၢ်နီၤ. ဒ်န့ၣ်အသိး ပဝဲပှၤစူၢ်က့ၤနာ်က့ၤဖိသ့ၣ်တဖၣ်န့ၣ် ပနာ်ယွၤဝံၤဒီးတဝံၤဘၣ်. တၢ်လၢပကဘၣ်မၤအါထီၣ်လၢပပူၤ, တၢ်လၢအကဘၣ်အိၣ်လၢပပူၤဒီး တၢ်လၢအကဘၣ်အါထီၣ်လၢပပူၤန့ၣ် ပကဘၣ်ပာ်သူၣ်ပာ်သးလီၤ. ဒီးလံာ်စီဆှံတဲဝဲဒၣ်တၢ်ကတိၤဖိတဘီလၢမုၢ်ကၢန့ၣ်, တၢ်သ့ၣ်တဖၣ်မ့ၢ်အိၣ်လၢသုပူၤ ဒီးမ့ၢ်အါထီၣ်လၢသုပူၤန့ၣ် သုတလီၤဃံၤလၢၤဘၣ်နီတဘျီဘၣ်. ပကွၢ်ကဒါက့ၤလံာ်စီဆှံအပူၤန့ၣ် ပကထံၣ်ဘၣ် ကစၢ်အခ့အပှၤသ့ၣ်တဖၣ်န့ၣ် တဘျီတဘျီလီၤဃံၤလီၤ. တၢ်ခ့တၢ်ပှၤဖးဒိၣ်သ့ၣ်တဖၣ်ဒၣ်လဲာ်န့ၣ် အတၢ်အိၣ်မူန့ၣ် လီၤဃံၤသ့လီၤ. လီၤဃံၤသ့မ့ၢ်လၢမနုၤအဃိလဲၣ်, မ့ၢ်လၢမ့ၢ်ပှၤကညီအဃိလီၤ. မ့ၢ်လၢအမ့ၢ်ပှၤဟီၣ်ခိၣ်ဖိလီၤ. အဝဲသ့ၣ်ဒၣ်လဲာ်န့ၣ် လီၤဃံၤမ့ၢ်သ့န့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပလီၤဃံၤသ့ညီကဒၣ်လီၤဒဲး ပသမၢအလီၢ်တအိၣ်ဘၣ်. အဃိသတးဒီး လၢပတၢ်အိၣ်မူအပူၤန့ၣ် ဒ်သိးပသုတလီၤဃံၤတဂ့ၤန့ၣ် ပကဘၣ်မၤမနုၤလဲၣ်. တဘျီတခီၣ် ပကထံၣ်ဘၣ်လၢပပှၤခရံာ်ဖိအတၢ်ဘူၣ်တၢ်ဘါအပူၤလီၤ. တၢ်နာ်ဒ်နတဲအလီၢ်တအိၣ်ဘၣ်, နာ်ကစၢ်ယွၤဒ်နာ်လၢာ်သူၣ်လၢာ်သးလီၤ. ဘၣ်ဆၣ်သနာ်က့န့ၣ် တၢ်အိၣ်မူလီၤဃံၤလီၤ. တၢ်အိၣ်မူလီၤဃံၤလီၤ. အဝဲအံၤန့ၣ် မ့ၢ်တၢ်တခါလၢယအဲၣ်ဒိးပာ်ဖျါလၢအဆိစ့ၢ်ကီးန့ၣ်လီၤ. ဒီးတၢ်သ့ၣ်တဖၣ်အံၤ မ့ၢ်တအိၣ်လၢသုပူၤန့ၣ် အတဲလၢလံာ်စီဆှံတဲမုၢ်ကၢၤတဖၣ်မ့ၢ်နီၤ, မ့ၢ်တအိၣ်လၢသုပူၤန့ၣ် သုလီၤဂာ်ဒီးပှၤမဲာ်ဘျီၣ်လီၤ. ပလီၤဂာ်ဒီးပှၤမဲာ်ဘျီၣ်လီၤ. ပတထံၣ်ကစၢ်ယွၤအဘျုးအဖှိၣ်ဘၣ်, ပတထံၣ်ကစၢ်ယွၤအတၢ်မၤဂ့ၤဘၣ်, ပတထံၣ်ကစၢ်ယွၤအတၢ်အဲၣ်ဘၣ်, ပတထံၣ်ကစၢ်ယွၤအတၢ်သုးတၢ်ကျဲၤဘၣ်. လၢတၢ်ခဲလၢာ်အဖီခိၣ်န့ၣ် ပတထံၣ်န့ၢ်ကစၢ်ယွၤအတၢ်ဆိၣ်ဂ့ၤ, ပတထံၣ်န့ၢ်ကစၢ်ယွၤအတၢ်မၤမံမၤမုာ်, ကစၢ်ယွၤအတၢ်ဃူတၢ်ဖိးဘၣ်. ပထံၣ်တသ့ဘၣ် တၢ်ဝဲအံၤတဖၣ်မ့ၢ်တအိၣ်န့ၣ်, ခံခါတခါန့ၣ် ပတထံၣ်တၢ်ယံာ်ယံာ်ဘၣ်. အခီပညီန့ၣ် တၢ်သ့ၣ်တဖၣ်မ့ၢ်တအိၣ်လၢပပူၤန့ၣ်, တၢ်သ့ၣ်တဖၣ်မ့ၢ်တအိၣ်လၢပပူၤန့ၣ် ပထံၣ်သ့အအါကတၢၢ်န့ၣ် မ့ၢ်ဒၣ်ဟီၣ်ခိၣ်လီၤ. ပထံၣ်အသ့အအါကတၢၢ်အဆူၣ်ကတၢၢ်န့ၣ် ဖဲဟီၣ်ခိၣ်အတၢ်အိၣ်မူလီၤ. ပတထံၣ်တၢ်အိၣ်မူလီၤထူလီၤယိာ်ဘၣ်, ပတထံၣ်ခဲခိၣ်တဃာ် မူခိၣ်ဟံၣ်အဂ့ၢ်အကျိၤ, ပတထံၣ်အနံၣ် 1000 အဂ့ၢ်အကျိၤဘၣ်, ပတထံၣ်တၢ်လီၤထူလီၤယိာ်လၢတၢ်အိၣ်မူဒီးဃုာ်ဒီးကစၢ်ယွၤအဂ့ၢ်အကျိၤန့ၣ် ပထံၣ်တသ့ဘၣ်. မ့ၢ်လၢမနုၤအဃိလဲၣ်, မ့ၢ်လၢတၢ်သ့ၣ်တဖၣ်တအိၣ်အဃိလီၤ. လၢခံကတၢၢ်တခါန့ၣ် တဲဝဲဒၣ်လၢ နကသးပ့ၤနီၣ်က့ၤကစၢ်ယွၤအတၢ်ပှ့ၤက့ၤနၤ, ကစၢ်ယွၤအတၢ်မၤကဆှီကွံာ်နတၢ်ဒဲးဘးတဖၣ်. အခီပညီန့ၣ် နကသးပ့ၤနီၣ်ယွၤအဘျုးအဖှိၣ်လီၤ. တၢ်သ့ၣ်တဖၣ်မ့ၢ်တအိၣ်လၢနပူၤန့ၣ် နပလၢၢ်ယွၤအဘျုးအဖှိၣ်တသ့ဘၣ်, နတထံၣ်ယွၤအဘျုးအဖှိၣ်ဘၣ်. တမ့ၢ်ထဲနတထံၣ်ဘၣ်, နကသးပ့ၤနီၣ်တၢ်ဘျုးတၢ်ဖှိၣ်လၢအဘၣ်နၤ, တနံၤညါအံၤပဘၣ်ဘျုးဘၣ်ဖှိၣ်လီၤ. ခဲမုၢ်ဆ့ၣ်ဒီးနသးပ့ၤနီၣ်လီၤ. တနံၤညါအံၤ ပဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအပူၤဒီး ပတဲလၢကစၢ်ယွၤတၢ်ဘျုးလီၤ တၢ်ဆိၣ်ဂ့ၤလီၤ. ဘၣ်ဆၣ်ခဲမုၢ်ဆ့ၣ်န့ၣ် ပသးပ့ၤနီၣ်ညီကဒၣ်လီၤ. အဝဲအံၤန့ၣ် ပတၢ်အိၣ်မူန့ၣ် ကကဲထီၣ်အသးဒ်န့ၣ်လီၤ. အဃိသတးဒီး ပဝဲပှၤခရံာ်ဖိအတၢ်အိၣ်မူပူၤန့ၣ် တၢ်လၢပကဘၣ်သူၣ်ထီၣ်အီၤမ့ၢ်နီၤ, ယဲယပာ်အီၤဒ်လံာ်စီဆှံတဆၢန့ၣ် ယပာ်အီၤဒ်အမ့ၢ် ပှၤခရံာ်ဖိတဂၤအသးအပါရမံမ့ၢ်နီၤ, သးအပါရမံတဖၣ်လၢပကဘၣ်သူၣ်ထီၣ်လၢပပူၤလီၤ. အဝဲအံၤန့ၣ်မ့ၢ် တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးတၢ်အဒိၣ် တၢ်အစးထီၣ် လံာ်စီဆှံစးထီၣ်အဆိကတၢၢ် လံာ်တၢ်ကတိၤဖိတဖျၢၣ်န့ၣ် တဲဝဲဒၣ်လၢတၢ်နာ်န့ၣ်, အဝဲပသ့ၣ်ညါ ပသ့ၣ်ညါတၢ်ညီညီဖိလီၤ. ပဝဲပှၤခရံာ်ဖိန့ၣ် မ့တမ့ၢ်လၢပနာ်ခရံာ်န့ၣ် ပကဲထီၣ်ပှၤခရံာ်ဖိတသ့ဘၣ်. ပဘၣ်ဃးဒီးကစၢ်ယွၤတသ့ဘၣ်. အဝဲရှဲရှဲဖိလီၤ. ပှၤခရံာ်ဖိအတၢ်အိၣ်မူန့ၣ် စးထီၣ်အသးလၢတၢ်နာ်လီၤ. ဖဲပနာ်ခရံာ်န့ၣ် ပမ့ၢ်ခရံာ်အဖိမုၣ်ဖိခွါသ့ၣ်တဖၣ်လီၤ. ဖဲပတူၢ်လိာ်ခရံာ်န့ၣ် ပမ့ၢ်ပှၤဘၣ်ဃးဒီးကစၢ်ယ့ၣ်ၡူးခရံာ်လီၤ. အဃိသတး ပှၤခရံာ်ဖိအတၢ်အိၣ်မူန့ၣ် စးထီၣ်အသးလၢတၢ်နာ်လီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်ခဲလၢာ်န့ၣ် ပနာ်ကစၢ်ယွၤလီၤ. ပတဲပနာ်ကစၢ်ယ့ၣ်ၡူးခရံာ် ပတဲလီၤ. ဘၣ်ဆၣ်ပတၢ်နာ်သ့ၣ်တဖၣ်န့ၣ် ပမ့ၢ်တသူၣ်ထီၣ်အါ, ပမ့ၢ်တမၤအါထီၣ်, ပမ့ၢ်တပျဲအမူအါထီၣ်, ပမ့ၢ်တပျဲအဒိၣ်ထီၣ်လၢပပူၤန့ၣ် ပတၢ်နာ်န့ၣ်အိၣ်ဒၣ်တၢ်နာ်လီၤ, တဒိၣ်ထီၣ်ဘၣ်. အဃိသတး လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ တၢ်နာ်လၢအအိၣ်ဒီးပှၤန့ၣ် ကဘၣ်ဒိၣ်ထီၣ်လီၤ. အဃိသတး လံာ်စီဆှံသိၣ်လိပှၤထီဘိလီၤ. လံာ်စီဆှံသိၣ်လိပှၤထီဘိလၢပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ် တၢ်မၤလၢယမၤဒၣ်လဲာ်န့ၣ် ကဘၣ်မၤအါန့ၢ်အဝဲအံၤလီၤ. တၢ်လၢမူခိၣ်အဘီအမုၢ်န့ၣ် ကစၢ်ခရံာ်ဒိလီၤဝဲဒၣ်လၢတၢ်မၤအသးအဒိန့ၣ် ဒ်သိး လံာ်မးသဲ 25 န့ၣ် တဲဝဲဒၣ်လၢ အဆၢ လံာ်မးသဲ 25 တမ့ၢ်ဘၣ်, လံာ်မၤကူးအဆၢဒိၣ် 4 န့ၣ် တဲဝဲဒၣ်လၢ အဆၢ 30 အဆၢ 60 အဆၢ 100 ဒီးတဲဝဲဒၣ်လၢ ယဲဒၣ်ယမ့ၢ်စပံးမုၢ်လီၤ, သုမ့ၢ်အိၣ်လၢအိၣ်ဆိးလၢယလိၤန့ၣ် သုကသၣ်ထီၣ်အါထီၣ်. အခီပညီန့ၣ် ကစၢ်ယွၤတဂၤန့ၣ် ဘၣ်အသးလၢ ပကဒိၣ်ထီၣ် ပကအါထီၣ်လီၤ. ဒ်န့ၣ်အသိး တၢ်နာ်လၢကစၢ်ဟ့ၣ်ပှၤ, တၢ်နာ်လၢပမၤန့ၢ်လၢကစၢ်အပူၤ, တၢ်နာ်လၢအအိၣ်လၢပပူၤအဝဲအံၤန့ၣ် အလီၢ်အိၣ်ဝဲဒၣ်လၢပဝဲပှၤခရံာ်ဖိပတၢ်အိၣ်မူန့ၣ် ပဘၣ်သူၣ်ထီၣ်အီၤ, ပဘၣ်မၤအါထီၣ်အီၤထီဘိတဘိယူၢ်ဃီလီၤ. ပကဘၣ်မၤအါထီၣ်အီၤ, မ့တမ့ၢ်န့ၣ် ပလီၢ်ဃံၤသ့လီၤ. မ့တမ့ၢ်န့ၣ် ပလီၢ်ဃံၤသ့လီၤ. အဝဲအံၤန့ၣ်မ့ၢ်လံာ်စီဆှံအတၢ်ဒုးသ့ၣ်နီၣ်ထီၣ်က့ၤပှၤလီၤ. အဃိသတးန့ၣ် တၢ်နာ်န့ၣ် လံာ်စီဆှံဒုး ယအဲၣ်ဒိးတဲအါအါဂီၢ်ဂီၢ်လီၤ. လံာ်စီဆှံအဆၢ ယမၤပာ်စၢၤအါကံ, ဘၣ်ဆၣ်ယမ့ၢ်တဲလံာ်စီဆှံအဆၢန့ၣ် တၢ်ဆၢကတီၢ်စှၤတစဲး အဃိသတးဒီး ဝံသးစူၤနီၤ ယကတဲဒၣ်ဒ်အံၤမ့ၢ်နီၤ, အဃိသတး ယကတဲလံာ်စီဆှံဒီး ယတဖးလၢၤဘၣ်, မ့ၢ်လိၣ်ခဲကတဆၢဖိခံဆၢဖိလၢမး ယကဖးမ့ၢ်နီၤ. အဒိလံာ်ရိမ့ၤအဆၢဒိၣ် 10 အဆၢဖိ 17 န့ၣ် တဲဝဲဒၣ် တၢ်နာ်န့ၣ် ဘၣ်ဃးဒီးတၢ်နၢ်ဟူ ဒီးတၢ်နၢ်ဟူန့ၣ် ဘၣ်ဃးဒီးယွၤကလုၢ်ကထါလီၤ. အခီပညီန့ၣ် မ့ၢ်တၢ်မနုၤလဲၣ်န့ၣ် ပမၤအါထီၣ်ပတၢ်နာ်သ့ဒၣ်လၢယွၤအကလုၢ်ကထါလီၤ. ခီဖျိပနၢ်ဟူယွၤအကလုၢ်ကထါ, ခီဖျိပတိၢ်န့ၢ်ယွၤအကလုၢ်ကထါ, ခီဖျိပမူထွဲယွၤအကလုၢ်ကထါ, ခီဖျိပအၢၣ်လီၤယွၤအကလုၢ်ကထါ, အဃိတၢ်လၢအမၤအါထီၣ်ပတၢ်နာ်န့ၣ် မ့ၢ်ယွၤအကလုၢ်ကထါလီၤ. အဃိသတးန့ၣ် ပဝဲပှၤခရံာ်ဖိပတၢ်အိၣ်မူန့ၣ် ပအိၣ်ယံၤဒီးယွၤအကလုၢ်ကထါတသ့ဘၣ်. မ့ၢ်သ့န့ၣ် ကိးနံၤဒဲးပကြၢးဖးယွၤအကလုၢ်ကထါလီၤ. မ့ၢ်သ့န့ၣ် ကိးနံၤဒဲးန့ၣ် ပကြၢးဆိကမိၣ်ယွၤအကလုၢ်ကထါလီၤ. လံာ်စီဆှံတဲဒၣ်လၢ ဆိကမိၣ်အီၤလၢမုၢ်ဆါဆဲးလၢမုၢ်နၤ အဝဲအံၤန့ၣ် လံာ်စီဆှံအတၢ်သိၣ်လိပှၤလီၤ. ဘၣ်ဆၣ်သနာ်က့န့ၣ် ပအၢၣ်လီၤလၢပတၢ်အိၣ်မူန့ၣ်တထီၣ်ဘးထဲန့ၣ်ဘၣ်. ပတၢ်အိၣ်မူန့ၣ် တတုၤလၢတၢ်အိၣ်မူအပတီၢ်ထဲန့ၣ်ဘၣ်. ဘၣ်ဆၣ်သနာ်က့ ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလီၤ. တနံၤညါအံၤ ပဝဲပှၤခရံာ်ဖိပတၢ်အိၣ်မူပတၢ်နာ်န့ၣ် ဟဲဒိၣ်ထီၣ်သ့ဒၣ်လၢယွၤအကလုၢ်ကထါလီၤ. ဟဲဒိၣ်ထီၣ်သ့လၢယွၤအကလုၢ်ကထါလီၤ. တဘျီတခီၣ်န့ၣ် ဘၣ်ဃးဒီးတၢ်နာ်အဂ့ၢ်အကျိၤန့ၣ် ယမ့ၢ်ဘၣ်အုၣ်ယသးလၢယတၢ်အိၣ်မူအတၢ်လဲၤခီဖျိန့ၣ် အိၣ်အါကံလီၤ. ယအဲၣ်ဒိးအုၣ်ယသးစ့ၢ်ကီးလီၤ. ဘၣ်ဃးဒီးတၢ်ဂ့ၢ်အဝဲအံၤ ဘၣ်ဆၣ်ယကတဲဒၣ် ပကတဲလဲၣ် ယကတဲဒၣ် ယတၢ်အိၣ်မူယတၢ်လဲၤခီဖျိလၢဘၣ်ဃးဒီးတၢ်နာ်ဖိတစဲးပူၤနီၤ. လၢယတၢ်လဲၤခီဖျိအကျါန့ၣ် ယအိၣ်လၢကီၢ်ကယၤမိၢ်ပှၢ်အခါ ဒ်တၢ်သးခုကစီၣ်အပှၤနဲၣ်တၢ်တဂၤအသိးအခါန့ၣ် ယအိးထီၣ်အသီ 40 အတၢ်မၤလိ ဒီးအသီ 40 အတၢ်မၤလိဒီး တၢ်မၤလိအဂီၢ်န့ၣ် တၢ်လၢာ်ဘူၣ်လၢာ်စ့အိၣ်အဃိသတးန့ၣ် ပလဲၤဆူတၢ်အိၣ်ဖှိၣ်သ့ၣ်တဖၣ် ပတဲပျးတၢ်အိၣ်ဖှိၣ်ဒီးတၢ်အိၣ်ဖှိၣ်တဖၣ်ဟ့ၣ်ဘၣ် ပလဲၤဆူပှၤတဂၤဘၣ်တဂၤဒီး ပှၤဟ့ၣ်မၤဘူၣ်ပှၤဒီး ပမၤလီၤ. ပမၤဖဲန့ၣ် ပှၤဟ့ၣ်ပှၤတၢ်အီၣ်တၢ်အီဖဲန့ၣ် ပှၤဟ့ၣ်ပှၤဃုသးဖဲန့ၣ် ပှၤဟ့ၣ်ပှၤတၢ်မၤဘူၣ်စရီ ပအသီ 40 ပှၤသးစၢ်အဂၤ 40 အဂၤ 60 အဂၤ 70 အဂီၢ်န့ၣ် အသီ 40 န့ၣ် တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်ယမၤတနံၤခံနံၤန့ၣ် ဝံၤတဘျီဃီဒီး ယနၢ်ဟူက့ၤတၢ်ကစီၣ်တခါ, ယနၢ်ဟူက့ၤတၢ်ကစီၣ်တခါန့ၣ် တဲဒ်လဲၣ်န့ၣ် သရၣ်အဲၣ်ဒိးန့ၣ် မၤအသီ 40 ကန့ၢ်သၢ ပှၤဝဲန့ၣ် ပၢၣ်လၢစီးပွားရေးသမားန့ၣ် ပၢၣ်လၢစီးပွားရေးသမား တဘျီယပီၢ်ယၢ်လီၤက့ၤယသး, ယပီၢ်ယၢ်လီၤက့ၤယသး, ယတဲကစၢ်ယွၤ, ကစၢ်ယွၤဧၢ, ယအိးထီၣ်အသီ 40 န့ၣ် တမ့ၢ်လၢယပၢၣ်လၢစီးပွားရေးသမားဘၣ်. ယအဲၣ်ဒိးလၢယပှၤဂီၢ်မုၢ်သ့ၣ်တဖၣ်, ယအဲၣ်ဒိးလၢယတံၤသကိး ယထံဖိကီၢ်ဖိသ့ၣ်တဖၣ်န့ၣ် ကမၤဘၣ်လီၢ်ဘၣ်စးအတၢ်အိၣ်မူဒီးကစၢ်ယွၤ ကသ့လဲၤတၢ်ဒီးကစၢ်ယွၤလီၤ. အခဲအံၤပှၤတထံၣ်ဒ်န့ၣ်ဘၣ်. ပှၤတနီၤန့ၣ်ထံၣ်ဒၣ်လၢယဲန့ၣ် ယပၢၣ်လၢစီးပွားရေးသမားအဃိသတးန့ၣ် ယပီၢ်ယၢ်လီၤက့ၤယသး, ယတဲကစၢ်ယွၤဒ်လဲၣ်န့ၣ် ကစၢ်ယွၤဧၢ, တနံၤညါယကအိးထီၣ်အသီ 40 လီၤ. ဘၣ်ဆၣ်သနာ်က့န့ၣ် ယတဃ့မတၤမးတၢ်မၤဘူၣ်ဘၣ်. လၢယထးခိၣ်န့ၣ် တၢ်မၤဘူၣ်န့ၣ် ယတဘၣ်ကတိၤနီတဖျၢၣ်ဘၣ်. ယအၢၣ်လီၤကစၢ်ယွၤဒီး ယစးထီၣ်လီၤ. အနံၣ်အဝဲန့ၣ်န့ၣ် ပှၤဟဲအဂၤ 90, ပှၤသးစၢ်ဟဲအဂၤ 90, ဒီးတဘျီညါအံၤ ကစၢ်ယွၤမ့ၢ်လိာ်ကွဲဒ်လဲၣ်တဲတဘၣ်ဘၣ်. ဟဲအဂၤ 90 တဘျီဒီး ဝဲလဲၣ် ပသုးကျဲၤဖဲပသ့ဒီး ယဲယကျဲၤကစီလီၤ. ယမၤမၤမၤ ခံနွံဝံၤဒီး ယတိၢ်ယလၢာ်ခဲလၢာ်ဟီ, ယတိၢ်ယလၢာ်ခဲလၢာ်, ခံနွံဒီးတပှဲၤဒံးဘၣ် လိၤဒံးခံသီဒံး, မုၢ်ယဲၢ်နံၤဘၣ်, တုၤလီၤလၢမုၢ်ယဲၢ်နံၤဟါန့ၣ် ယဲယတိၢ်လၢာ်လီၤ. မုၢ်ဃုနံၤန့ၣ် ဒံၣ်မီစိၤန့ၣ် အဝဲသ့ၣ်အိးထီၣ်ကျးဘၣ်နီၤ, ဒံၣ်မီစိၤကျးန့ၣ် မုၢ်ဃုနံၤန့ၣ် အိးထီၣ်လီၤ. အဝဲဟါခီန့ၣ် လၢစဖိၣ်ပှၤဖီတၢ်အလီၢ်န့ၣ် သးစၢ်ဘိဒၣ်ဟဲဆူယအိၣ်တဲ, သရၣ်ဧၢ, ခဲမုၢ်ဆ့ၣ်ကသူအပှ့ၤဒီး ယဲ လၢဖဲအံၤန့ၣ် တိၢ်ဒိၣ်တ့ၢ်နီတဘ့ၣ်လၢၤဘၣ်. ယဲယကွၢ်အီၤဒီး ယတဲအီၤတဘျီ ဟဲဟံးခဲမုၢ်ဆ့ၣ်ဂီၤခီလီၤ. ဟဲဟံးခဲမုၢ်ဆ့ၣ်ဂီၤခီ လၢအံၤနကပၢၤကနိယွၤအံၤ နသးကနီၤအံၤ ဒီးယကဘၣ်မၤဒ်လဲၣ်, ယဆိကမိၣ်ဖဲန့ၣ်အခါန့ၣ် ယဆိကမိၣ်အခဲအံၤဘၣ် ယမ့ၢ်လဲၤထီၣ်ဃ့ၢ်လၢလွဲၢ်ကီၢ်, ယမ့ၢ်လဲၤလၢပှၤဝဲန့ၣ် ပှၤဝဲန့ၣ် ယမ့ၢ်လဲၤ 30 40 န့ၣ် ယသ့ၣ်ညါအကလီၢ် 10 န့ၣ် ယမၤန့ၢ်သ့. ဘၣ်ဆၣ်သနာ်က့န့ၣ် ယတၢ်ဟဲတဘျီညါအံၤန့ၣ် ပှၤတဲပာ်စၢၤယၤလၢ နဲနပၢၣ်လၢစီးပွားရေးသမားအဃိဒီး ယဲယတဲပာ်စၢၤကစၢ်ယွၤလၢ ယတဃဲၤပှၤကညီလၢၤဘၣ်. တဘျီညါအံၤန့ၣ် တၢ်န့ၣ် တၢ်မၤယအဲၣ်ဒိးတဲလၢပတၢ်နာ်ဝဲအံၤန့ၣ် မိၢ်ကဒံကဒါအသးလီၤ. မၤကီမၤခဲ မ့ၢ်ယမၤကီမၤခဲယသး, မ့ၢ်တၢ်နာ်မၤကီမၤခဲယၤ, မ့ၢ်ကစၢ်ယွၤမၤကီမၤခဲယၤ မနုၤလဲၣ်တဲတဘၣ်လၢၤဘၣ်. ဘၣ်ဆၣ်သနာ်က့ဒီး လီၤတံၢ်တခါဒီး တၢ်ကီတၢ်ခဲဘၣ်နၤအနီၢ်ကီၢ်လီၤ. ဖဲန့ၣ်အခါန့ၣ် ယဆိကမိၣ် ဆိကမိၣ် ယဃ့ဘါထုကဖၣ် ဆိကမိၣ်ဃ့ဘါထုကဖၣ် တုၤလီၤလၢဟါခီ ယတီၢ်လီၤကဒုကျိာ် ယတဲကစၢ်ယွၤဧၢ, ကစၢ်ယွၤဧၢ, ယပှၤအဂၤ 90 အဝဲအံၤန့ၣ် ခဲမုၢ်ဆ့ၣ်ကအီၣ်တၢ်ဝဲ ပှၤကဘၣ်လဲၤပှ့ၤစ့အဂီၢ်န့ၣ် တိၢ်တအိၣ်လၢယစုပူၤနီတဘ့ၣ်ဘၣ်. တိၢ်တအိၣ်လၢယစုပူၤနီတဘ့ၣ်ဘၣ်. ယကဘၣ်မၤဒ်လဲၣ်. ဖဲန့ၣ်အခါန့ၣ် လၢယသးတၢ်ဆိကမိၣ်ညါပူၤန့ၣ် တၢ်မနုၤဟဲနုာ်လီၤလဲၣ်န့ၣ် တၢ်သံကွၢ်ဟဲနုာ် တဲဒ်လဲၣ်န့ၣ် အဲၣ်ဒိး နဲနမၤဖှူအသီ 40 အတၢ်မၤလိဧါ, မ့ၢ်ယမၤဖှူကစီဒီ, ဒီးနမၤဖှူန့ၣ်ဝံၤကစီဒီဧါ, ဝံၤန့ၣ် ဝံၤဒီးဝံၤခံဘျီအံၤ, ယတဲဝံၤခံဘျီအံၤ, ဒီးမတၤဆှၢနၤလဲၣ်. ဒီးအိၣ်ဒၣ်ကစၢ်ယွၤဆှၢဘၣ်, အၢဘၣ် အပူၤကွံာ်ခံဘျီကစၢ်ယွၤမ့ၢ်ဆှၢနၤ တဘျီညါအံၤလၢကစၢ်ယွၤကဆှၢနၤသၢ. အတဘျီဃီ ယစံးဘျုးကစၢ်ယွၤ ယတဲကစၢ်ယွၤဧၢ တၢ်ဘျုးလီၤ. တမ့ၢ်ယလိၣ်တိၢ်လၢၤဘၣ်, ကစၢ်ယွၤ ယတလိၣ်တိၢ်ဘၣ် ယလိၣ်တၢ်နာ်အီၤ. အနီၢ်နီၢ်န့ၣ် ယလိၣ်ဘၣ်တၢ်နာ်, တမ့ၢ်ယလိၣ်တိၢ်ဘၣ်. အဃိသတး ကစၢ်ယွၤဝံသးစူၤဟ့ၣ်လီၤယၤတၢ်နာ်, တၢ်သးဒံဝ့ၤဒံဝီၤ တၢ်သးဒ့ဒီလၢအအိၣ်လၢယပူၤန့ၣ် ထုးထီၣ်န့ၢ်ယၤခဲလၢာ် မၤပှဲၤက့ၤယသးဒီးနတၢ်နာ်. ယဃ့ဘါထုကဖၣ်ဒီးယမၤန့ၢ်က့ၤတၢ်သးမံယမံလီၤ. ဝဲၢ်ဂီၤ ယပၢၢ်ထီၣ်လီၤ. ယပျၢ်မဲာ်ယထုးမဲာ်အ့အ့စ့စ့လီၤ. ယခီၣ်မတၤလဲၣ်န့ၣ် ယခီၣ်ပှၤကဟဲဃ့ယၤတိၢ်, ယခီၣ်ပှၤကဟဲဃ့ယၤတိၢ် တမ့ၢ်ယတိၢ်အိၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်လၢယနာ်တခါန့ၣ် မ့ၢ်မနုၤလဲၣ်န့ၣ် ဖဲပှၤအဝဲန့ၣ်ဟဲအခါန့ၣ် ကစၢ်ယွၤကမၤတၢ်မနုၤလဲၣ်န့ၣ် ယခီၣ်ကွၢ်တၢ်ဝဲန့ၣ်, ဘၣ်ယခီၣ်ကွၢ်ဝဲန့ၣ်, တဘျီညါအံၤ ယသးပကတဲဒ်လဲၣ် တၢ်ဃူတၢ်ဖိးဘၣ်, တၢ်ဃူတၢ်ဖိးန့ၣ် အိၣ်လၢယပူၤ, ယမၤန့ၢ်တၢ်နာ်လၢလၢပှဲၤပှဲၤလၢကစၢ်ယွၤအပူၤတဘျီန့ၣ် တၢ်မံတၢ်မုာ်ဘၣ်ယၤ, တချုးပှၤဟဲဃ့ယၤန့ၣ် မတၤဟဲတုၤဆိလဲၣ်န့ၣ် ယပှၤမၤသကိးတၢ်တဂၤန့ၣ် ဟဲတုၤဆိ, ဒီးဟဲတရံးလၢယကပၤန့ၣ် မၤအတၢ်ယံာ်တံၢ်ယံာ်တံၢ်လၢယကပၤန့ၣ်, ပှၤတဂၤမ့ၢ်အဲၣ်ဒိးတဲတၢ်မနုၤလဲၣ် ယတဲ, ဒီးအဝဲအိၣ်တသ့ဘၣ်, ယဲယတသံကွၢ်အီၤဘၣ်, ယဲယစိတ်ဝင်စားတၢ်လၢကစၢ်ယွၤကမၤတၢ်မနုၤလဲၣ်လီၤ. ဖဲန့ၣ်အခါန့ၣ် ယတံၤသကိးပှၤမၤသကိးတၢ်န့ၣ်တဲဒ်လဲၣ်, ယဟဲတုၤလၢတနံၤညါ ယဟဲက့ၤလၢဝ့ၢ်တကူၣ်န့ၣ်သ့ၣ်ညါ, ယသ့ၣ်ညါဘၣ်ဧၢ, ယတဲဟီ, နဟဲက့ၤလၢဝ့ၢ်တကူၣ်န့ၣ် ယသ့ၣ်ညါဘၣ်ဧၢ, ယဟဲက့ၤတုၤလွဲၢ်ကီၢ်ဘၣ်ဒီး ယထံၣ်ဘၣ်ပှၤတဂၤဒီး ပှၤတဂၤန့ၣ်သံကွၢ်ယၤ လၢကယၤလၢဒံၣ်မီဆိန့ၣ် အသီ 40 တၢ်မၤ တၢ်မၤလိအိၣ်တမ့ၢ်ဧါဒီး ယတဲအီၤမ့ၢ်ဒီး အ့ ယအဲၣ်ဒိးဟ့ၣ်တၢ်မၤပူၤအီၤဒီး အဝဲဟ့ၣ်လီၤယၤတၢ်မၤပူၤဒီး အမ့ၢ်ဂ့ၤ, မ့ၢ်ဂ့ၤဒီး အဝဲထုးထီၣ်န့ၢ်ယၤတိၢ်တကလီၢ်, ထုးထီၣ်န့ၢ်ယၤတိၢ်တကလီၢ် ဘၣ်ဆၣ်အမဲာ်သၣ်ဖိန့ၣ် မၤတၢ်စးပံစးပျဲဒံးဒီး ယသ့ၣ်ညါအဝဲတလၢာ်ဒံးဘၣ် အိၣ်ဒံးလီၤ. အဝဲတၢ်ထုးထီၣ်လၢခံတကလီၢ် တလၢာ်ဒံးဘၣ် ယသ့ၣ်ညါအမဲာ်သၣ်န့ၣ် လၢခံဒီးတၢ်ထုးထီၣ်လၢခံတကလီၢ် တလၢာ်ဒံးဘၣ်. ဖဲန့ၣ်အခါန့ၣ် တိၢ်ဟဲတုၤလွံၢ်ကလီၢ် ခီဖျိအဝဲလီၤ. ယဲယအဲၣ်ဒိးတဲဒ်အံၤလီၤ. တၢ်လၢတၢ်နာ်အဝဲအံၤန့ၣ် တဘျီတခီၣ်န့ၣ်ဒုး ပမၤန့ၢ်အီၤခီဖျိယွၤအကလုၢ်ကထါ, ဘၣ်ဆၣ်တဘျီတခီၣ်ပတဲလၢပကီၢ်ပူၤန့ၣ်တန့ၢ်ဘၣ်, နဘၣ်နာ်ကွၢ်အီၤလီၤ. နာ်ကွၢ်အီၤ, နာ်ကွၢ်, နာ်ကွၢ်တမ့ၢ်ဝဲ နာ်နီၢ်ကီၢ်နီၤ, နဘၣ်နာ်နီၢ်ကီၢ်. ပှၤကညီအတၢ်ကတိၤဒ်ယကတိၤန့ၣ် ပှၤန့ၣ်တလီၤတၢ်ဘၣ်နီၤ. တဘျီတခီၣ်န့ၣ် လံာ်စီဆှံတဲတခါန့ၣ် မ့ၢ်တမ့ၢ်န့ၣ် တဘျီတခီၣ်န့ၣ် တၢ်သးဒ့ဒီဘၣ်ပှၤဒီး တဘျီတခီၣ်န့ၣ် ပလိၣ်ဘၣ်လၢတၢ်မနုၤန့ၣ် ပလိၣ်ဘၣ်လၢပကမူထွဲလီၤ. ပမ့ၢ်မူထွဲ ပမ့ၢ်နာ်ထွဲ ပမ့ၢ်ဘျုးလီၤပတၢ်နီၢ်နီၢ်ကီၢ်န့ၣ် တၢ်မနုၤလဲၣ်န့ၣ် တၢ်လၢပလိၣ်ဘၣ်သ့ၣ်တဖၣ်လၢပမၤန့ၢ် တဘျီဃီ တၢ်နာ်လၢအလိၣ်လၢပပူၤစ့ၢ်ကီးန့ၣ် ပမၤန့ၢ်အါထီၣ်တၢ်နာ်လီၤ. တၢ်နာ်ပမၤန့ၢ်အါထီၣ်တၢ်နာ် ယညီနုၢ်အုၣ်တၢ်ဘၣ်နီၤ, ဘၣ်ဃးဒီးတၢ်နာ်န့ၣ် တၢ်နာ်န့ၣ် ပဒီပုၢ်ဝဲၢ်သ့ၣ်တဖၣ်လၢကအိၣ်ဒီး ပဒီပုၢ်ဝဲၢ်တဖၣ်လၢကအိၣ်ဒီးအတၢ်လဲၤခီဖျိအါကံလီၤ. ဘၣ်ဆၣ်ယဲယအဲၣ်ဒိးတဲအါထီၣ်ယတၢ်နာ် ယတၢ်လဲၤခီဖျိလၢခံတခါ, ယတၢ်လဲၤခီဖျိလၢခံတခါ, ယဟဲထီၣ်လံာ်စီဆှံကၠိ, ယဟဲထီၣ်လံာ်စီဆှံကၠိဒီး ယလဲၤသိၣ်လိတၢ်လၢလီၢ်ကၤ, Sunday school န့ၣ် ယလဲၤသိၣ်လိလၢလီၢ်ကၤဒီး ဘၣ်တနၤန့ၣ် ဘၣ်တနၤန့ၣ် ဖဲပအိၣ်လၢလံာ်စီဆှံကၠိအခါန့ၣ် မုၢ်နၤခီ, မုၢ်နၤခီန့ၣ် ယသရၣ်တဂၤန့ၣ် ယသကိးတဂၤဟဲကိးပီၢ်ထီၣ်ယၤဒီးတဲ အဲၣ်ဒိးအဲၣ်ဒိးဂဲၤဆၢထၢၣ်, နဖိသၣ်ဆၢအမိၢ်သံဒီး, ဒီးယပၢၢ်ထီၣ်ကဘျံးကယၤဒီး ပလဲၤလီၤဆူ KBC တၢ်ဆါဟံၣ်, ဖဲန့ၣ်အခါမ့ၢ်စၢဃဲၤလီၤ. ဖိသၣ်နွံဂၤအမိၢ်, ဖိသၣ်နွံဂၤအမိၢ်တဂၤန့ၣ် စူးကွံာ်အသးဒီး ပပာ်ထီၣ်လၢသိလ့ၣ်ဖီခိၣ်ဒီး ပစံးဆၢအီၤလၢ အကၠိအသိလ့ၣ်, ပစံးဆၢတုၤလၢန့ၣ်ဒီး စံးတုၤလၢအဟံၣ်တဘျီ အဖိဆၢပၢၢ်ထီၣ်တဂၤတဂၤတဂၤဒီး ဆၢထၢၣ်ဃီၤခဲလၢာ်ဆိ ယဘၣ်ဃုဃုကယၤက့ၤအဖိတဆၢဝဲ, ဒီးယကၠိအသိလ့ၣ်န့ၣ် က့ၤသဒၣ်ယၤ, က့ၤသဒၣ်ယၤ ယမၤကဘၣ် ယကဃုကယၤဒီး ယကျဲးစၢးန့ၣ် အဝဲသ့ၣ်တခါတခါတခါဒီး လၢခံဒီး ယကမံလၢဟံၣ်အကပၤဖဲန့ၣ် ယမံတရ့ဖိဒီး ဝဲၤကီယပၢၢ်ထီၣ်ပှၤကျဲၤန့ၣ်ယၤ မ့ၢ်ကၠီၣ်ဝဲတၢ်ဖိဒီးလၢဖးထံဖိ ယအီၣ်ဝံၤဒီးယကစ့ၢ်လီၤ. ယဟးနိးဆဲးပှၤလီၤ ယကစ့ၢ်လီၤ ယတဲ, ဘၣ်ဆၣ်မနၤဂၤန့ၣ် ယပၢၢ်ထီၣ်တၢ်ကဘျံးကယၤလီၤ ယတိၢ်တပာ်နီတဘ့ၣ်ဘၣ်. အိၣ်လၢလီၢ်ကါတုၤလၢ အ့စ့ၣ်န့ၣ် အိၣ်အမံၤလၢ် 10 န့ၣ် ယကဘၣ်စ့ၢ်လၢယခီၣ်န့ၣ် ယဆိကမိၣ်တဘၣ်ဘၣ်. ဘၣ်ဆၣ်ဒ်လဲၣ်ဂ့ၤဒ်အံၤ ယနိးဆဲးပှၤလီၤ ယကစ့ၢ်လီၤ. ယထးခိၣ်န့ၣ် ယတဲမလဲၣ်န့ၣ် ယကစ့ၢ်လီၤနီၤ ယတဲ, ဘၣ်ဆၣ်လၢယသးပူၤန့ၣ် ယတဲဒ်လဲၣ်န့ၣ် ယတိၢ်တပာ်နီတဘ့ၣ်ဝဲ ယကစ့ၢ်လီၤနီၤ တဲလၢသးကိၣ် ဘၣ်ဆၣ်သးညါပူၤန့ၣ် တိၢ်တပာ်နီတဘ့ၣ်ဝဲ နိးဆဲးတဂၤဝံၤတဂၤ မတၤမးတဟ့ၣ်လီၤနၤတိၢ်ဝဲ, ဒီးယလဲၤ ယလဲၤဆူကါမးတၢ် တဘျီညါအံၤ, တဘျီညါအံၤ ကတိၤတၢ် တၢ်နာ်မး ပကတဲလဲၣ်, နသးန့ၣ်အိၣ်ဒီးတၢ်သးကနီၣ်မနုၤညါ ယလဲၤလီၤ ယနာ်ကစၢ်ယွၤ, ယတၢ်အိၣ်မူန့ၣ် စးထီၣ်လၢတချုးယထီၣ်လံာ်စီဆှံကဒဲကၠိကဒဲကါန့ၣ် ယသ့ၣ်ညါလၢကစၢ်ယွၤအိၣ်ဒီးယၤလီၤ. အခဲယကလဲၤဒီသိလ့ၣ်ဆူအမးတၢ်န့ၣ် ယကလဲၤဒီဆူမးတၢ်လီၤ ယကလဲၤထီၣ်ဒီသိလ့ၣ်လီၤ. ဒီးယဆိယနာ်ကစၢ်ယွၤလီၤ ယတိၢ်တပာ်နီတဘ့ၣ်ဘၣ်. ယသ့ၣ်ညါကစၢ်ယွၤတမၤမဲာ်ဆှးယၤဘၣ် ဘၣ်ဆၣ်သနာ်က့အိၣ်ဒၣ်ယသ့ၣ်ညါလီၤ. တဘျီညါအံၤ ယသးဒုးကနီၣ်အနီၢ်ကီၢ်, ယလဲၤ ယလဲၤ ဘူးထီၣ်လံၤလံၤ ယတဲကစၢ်ယွၤ ကစၢ်ယွၤဧၢ, ဘၣ်မၤလိာ်ကွဲ ဘၣ်မၤလိာ်ကွဲ မနီၣ်နဲနီၤ ပမ့ၢ်တဲလၢပယီၤကျိာ်န့ၣ် ဘုရားသခင် မနောက်ပါနဲ့နော် ဘုရားသခင်, ယလဲၤယသုးယသးဆူကါမးတၢ် ကါမးတၢ်ဘူးထီၣ်လံၤလံၤ နသးကနီၣ်လံၤလံၤ ကစၢ်ယွၤဧၢ, ဘၣ် ယကဘၣ်ဃုာ်ဒီသိလ့ၣ်ဧါတဘျီညါအံၤဘၣ်, ဘၣ်ပှၤကဟ့ၣ်ဘၣ်ယကမၤန့ၢ်တိၢ်ဧါ, တၢ်ဆိကမိၣ်ဟဲနုာ်လီၤကလုာ်ကလုာ်လီၤ. ဘၣ်ဆၣ်ယခီၣ်တခီန့ၣ် သုးအသးဆူကါမးတၢ်လီၤ. ယသးညါပူၤဒ်တၢ်ဆိ ယခိၣ်နူာ်ညါပူၤဒ်တၢ်ဆိကမိၣ် ဟဲနုာ်အကလုာ်ကလုာ် ယသးညါပူၤန့ၣ် ကနီၣ်ကလုာ်ကလုာ်လီၤ. မၤသးမျိုးမျိုးအဘၣ်ဘၣ်လီၤ. ဘၣ်ဆၣ်ယခီၣ်တခီန့ၣ် လၢတၢ်နာ်ယွၤအပူၤန့ၣ် ယသူၣ်ယသးဆူကါမၣ်တၢ်လီၤ. တချုးယတုၤကါမၣ်တၢ်န့ၣ် ယဆိကမိၣ်လီၤ. ယမ့ၢ်လဲၤထီၣ်ဆူကါဘီခိၣ်န့ၣ် ပှၤတဂၤကထံၣ်ယၤဒီး ပှၤလၢအသ့ၣ်ညါယၤတဂၤကထံၣ်ဒီး အီသရၣ်ဖိသိးကတဲယၤဒီး ကဟ့ၣ်လီၤန့ၢ်ယၤကါဃၣ်လီၤ ယဒွးဒ်န့ၣ်. ဘၣ်ဆၣ်သနာ်က့န့ၣ် ဂီၤခီဒ်အံၤသးမၠိန့ၣ် တၢ်လီၢ်ဖဲအံၤန့ၣ် ပှၤကသ့ၣ်ညါယၤဒ်န့ၣ်သးမၠိန့ၣ် တအိၣ်ဘၣ်န့ၣ် ယဆိကမိၣ်ကဒါက့ၤဒ်န့ၣ်. ဒီးတဘျီန့ၣ် ယဆဲးဆိကမိၣ်ဒ်လဲၣ်န့ၣ် ယကလဲၤထီၣ်ဆ့ၣ်နီၤလီၤ. ဖဲန့ၣ်အခါန့ၣ် ပတဲလၢအဝဲန့ၣ်မ့ၢ် diner မး ယကဆ့ၣ်နီၤလီၤ. ဖဲန့ၣ်အခါန့ၣ် စပဲးယၤကဟဲထၢတိၢ်လီၤ. မ့ၢ်ဟဲထၢ မ့ၢ်တုၤလၢယမဲာ်ညါန့ၣ် ကစၢ်ယွၤကမၤတရံးအမဲာ်သးဒီးကလဲၤပူၤယၤလီၤ ယဒွးဒ်န့ၣ်. ဘၣ်ဆၣ်သနာ်က့န့ၣ် အဝဲအံၤန့ၣ် အခီပညီတအိၣ်ကဲဆိဘၣ်. ယသးကနီၣ်လီၤ ယသးကနီၣ်. ဘၣ်ဆၣ်သနာ်က့န့ၣ် လၢတၢ်သးကနီၣ်ပူၤယလဲၤလီၤ. ဖဲန့ၣ်အခါတချုးတုၤကါမၣ်တၢ်န့ၣ် ဖိမုၣ်ဖိ 7 နံၣ် 8 နံၣ်ဖိတဂၤန့ၣ် လၢတၢ်လီၢ်ခံန့ၣ် ကိးယၤ သရၣ် ဒီးကိးယၤတဘျီ ယကွၢ်တရံးက့ၤ အဝဲပျၢ်လီၤအစုဖိ အိၣ်ခိး အိၣ်ခိး ယအုၣ်ယသး တုၤမုၢ်မဆါတနံၤညါလီၤ. ယတၢ်အိၣ်မူပူၤန့ၣ် ပှၤကိးယၤသရၣ်အဘျီတဖၣ်အဘျီလီၤ. ဘၣ်ဆၣ်မုၢ်ထဲသိးအဝဲန့ၣ်တဘျီတအိၣ်ဘၣ်. ဘျီအဝဲန့ၣ် မုၢ်ဒ်လဲၣ်တဲတဘၣ်ဘၣ်. မုၢ်ဒ်လဲၣ်တဲတဘၣ် အဝဲဟဲဃ့ၢ်လီၤဆူယအိၣ် ဟဲနိးဆဲးယၤ တဲဒ်လဲၣ်န့ၣ် ကါခါ ဟ့ၣ်လီၤယၤတိၢ်ခံပီၢ်ဖိလီၤ. ယတဲကစၢ် ယစံးဘျုးကစၢ်ယွၤ လၢာ်တသ့ကတၢၢ်တသ့ဘၣ်. တုၤမုၢ်မဆါတနံၤညါအံၤန့ၣ် တိၢ်ခံပီၢ်ဝဲန့ၣ် ယသူတလၢာ်နီတဘျီဘၣ်. တုၤမုၢ်မဆါတနံၤလၢဆီထံသီအတၢ်ရဲၣ်တၢ်ကျဲၤအဝဲအံၤဒၣ်လဲာ်န့ၣ် ယကတူၢ်ဘၣ်ဒံးတိၢ်ခံပီၢ်ဝဲန့ၣ်အလုၢ်အပှ့ၤလီၤ. တိၢ်ခံပီၢ်အဝဲန့ၣ်န့ၣ် ကဲထီၣ်တၢ်အုၣ်အသးလၢယတၢ်အိၣ်မူဒီတစိၤညါလီၤ. ယနာ်လၢတိၢ်ခံပီၢ်အဝဲအံၤန့ၣ် ကမ့ၢ်တၢ်အုၣ်အသးလၢယတၢ်နာ်ကစၢ်ယွၤစ့ၢ်ကီးန့ၣ်လီၤ. အဃိသတးဒီးပလိၣ်ဘၣ်တၢ်မနုၤလဲၣ်န့ၣ် တၢတခါန့ၣ် ပဝဲပှၤခရံာ်ဖိသ့ၣ်တဖၣ် ဒ်သိးပသုတလီၤဃံၤတဂ့ၤ, ဒ်သိးပသုတလီၤဂာ်ဒီးပှၤမဲာ်ဘျီၣ်တဂ့ၤန့ၣ် ပလိၣ်ဘၣ်တၢ်နာ်လီၤ. မ့ၢ်ဖးလၢလံာ်ဂ့ၤဘြံၤအဆၢဒိၣ် 11 န့ၣ် ပကသ့ၣ်ညါလီၤ. ဂ့ၤဘြံၤအဆၢဒိၣ် 11 န့ၣ် ပာ်ဖျါဒီးတၢ်နာ်အဂ့ၢ်, အဆၢဖိ 6 န့ၣ် တၢ်နာ်မ့ၢ်တအိၣ်န့ၣ် တၢ်ဘၣ်ယွၤအသးတအိၣ်ဘၣ်. ပှၤလၢအနာ်ယွၤတဂၤန့ၣ် ဘၣ်နာ်လၢယွၤအိၣ်ဒီး ပှၤလၢအဃုယွၤန့ၣ် ဘၣ်နာ်လၢကစၢ်ယွၤကမၤဘျုးအီၤလီၤ. တနံၤညါအံၤ ပဝဲဆီထံသီ ပအိၣ်သကိးလၢယွၤအမဲာ်ညါ ပဃုယွၤလၢတနံၤအတၢ်အိၣ်မူ ပဝဲနၣ်ရံၣ်လဲၣ် ပတတဲဘၣ် ပဃုယွၤတဘျီညါအံၤန့ၣ် သုနာ်လၢ သုကမၤန့ၢ်တၢ်ဘျုးတၢ်ဖှိၣ်စၢဃဲၤဧါ. အဝဲလံာ်စီဆှံကတိၤတၢ်ဒီး ပှၤလၢအနာ်ယွၤတဖၣ်န့ၣ် ဘၣ်နာ်လၢယွၤအိၣ်ဝဲဒီး ပှၤလၢအဃုအီၤတဖၣ်န့ၣ် ပှၤလၢပှၤသ့ၣ်တဖၣ်အံၤ နမ့ၢ်ဃုအီၤန့ၣ် နဘၣ်နာ်လၢကမၤဘျုးမၤဖှိၣ်နၤလီၤ. အဝဲအံၤန့ၣ် ဂ့ၤဘြံၤအဆၢဒိၣ် 11 အဆၢဖိ 6 သိၣ်လိပှၤလီၤ. အခဲအံၤပသ့ၣ်ညါ အခဲအံၤ ခီၣ်ပယီၤခီဖျိလၢတၢ်ဂ့ၢ်အကလုာ်ကလုာ် ပဖိတထီၣ်ဘၣ်ကၠိအိၣ် 2 နံၣ်, ပဖိမုၣ်ဖိခွါတဖၣ်တထီၣ်ဘၣ်ကၠိအိၣ် 2 နံၣ်, ဘၣ်ဃးဒီးပဖိမုၣ်ဖိခွါတဖၣ်ကမၤလိတၢ်အိၣ်န့ၣ် ပဘၣ်ဟ့ၣ် ပဘၣ်ယ့နံဝဲဒၣ်နီၤ, ပဘၣ်ဘျုးလီၤဝဲဒၣ်တၢ်ဆၢကတီၢ်, ပဘၣ်လၢာ်ကျိၣ်လၢာ်စ့, အဝဲသ့ၣ်အနီၢ်ကစၢ်ဘၣ်ဂုာ်ကျဲးစၢးလၢအနံၣ် 10, တနီၤနီၤန့ၣ် တုၤလၢ 15 နံၣ်ဒၣ်လဲာ်န့ၣ်လီၤ. ဖဲပဘျုးလီၤတၢ်ဆၢတၢ်ကတီၢ် ပဘျုးလီၤပကျိၣ်စ့သ့ၣ်တဖၣ်န့ၣ် ဘၣ်မနုၤပဘျုးလီၤဒူဒူပူၤလဲၣ်. လၢပဖိသ့ၣ်တဖၣ်ကမၤလိတၢ်လၢအနံၣ်န့ၣ် ဘၣ်မနုၤပမၢအထီၣ်ကၠိပူၤလဲၣ်န့ၣ် ပနာ်လၢအတၢ်ထီၣ်ကၠိတဘျီညါအံၤ ကအိၣ်ဒီးအဘျုးအဖှိၣ်လီၤတံၢ်လီၤဆဲးလီၤ. အဃိသတးပဘျုးလီၤဘူးလီၤ. ဒ်န့ၣ်အသိးလီၤ. မ့ၢ်ဘၣ်ဃးလၢကၠိဒီးပဘျုးလီၤမ့ၢ်ဘူးန့ၣ် မ့ၢ်ဘၣ်ဃးဒီးကစၢ်ယွၤန့ၣ် ပတဲလီၤတအိၣ်ဘၣ်. အဃိသတးဒီပုၢ်ဝဲၢ်သ့ၣ်ဧၢ, အဒိန့ၣ် ပဝဲသ့ၣ်တဖၣ် ပကဘျုးလီၤပသးလၢတနံၤန့ၣ် တသီန့ၣ် ပကဖးလံာ်စီဆှံ 1 နၣ်ရံၣ်ဧါ. ပကဘျုးလီၤပတၢ်အိၣ်မူ, တုၤနမ့ၢ်ဘျုးလီၤနတၢ်အိၣ်မူန့ၣ် တၢ်ဘျုးတၢ်ဖှိၣ်န့ၣ် ပကမၤန့ၢ်ဘၣ်တပှၢ်ကတၢၢ်လီၤန့ၣ် အဝဲန့ၣ်မ့ၢ်ဒၣ်လံာ်စီဆှံအတၢ်သိၣ်လိပှၤလီၤ. အဃိသတးဒီး အလီၢ်အိၣ်လၢပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤလီၤ. Okay, ဘၣ်ဃးဒီးတၢ်နာ်န့ၣ် ယကတဲဒၣ်ထဲန့ၣ်မ့ၢ်နီၤ. ဘၣ်ဃးဒီးတၢ်နာ်န့ၣ် ပကတဲထဲန့ၣ်လီၤ. ခံခါတခါန့ၣ် တၢ်နာ်ဒီးတဝံၤဘၣ်. တၢ်လၢပဝဲပှၤခရံာ်ဖိပတၢ်အိၣ်မူန့ၣ် ပနာ်ကစၢ်ယွၤဒီးတၢ်ခဲလၢာ်ဝံၤတမ့ၢ်ဘၣ်. ပနာ်ကစၢ်ယွၤအဃိဒၣ် မုၢ်တနံၤန့ၣ် ပမံၤန့ၣ်အိၣ်ကွဲးသးလၢလံာ်မူပူၤ ပကစံးဒုးဆူယွၤအအိၣ်လီၤန့ၣ် ဒီးတဝံၤဖဲန့ၣ်ဘၣ်. လံာ်စီဆှံသိၣ်လိအါထီၣ်ပှၤတၢ်မနုၤလဲၣ် လၢတၢ်နာ်အဖီခိၣ်န့ၣ် တၢ်ဂ့ၢ်တၢ်ဝါန့ၣ် ပယီၤကျိာ်တဲဝဲဒၣ်ဒ်လဲၣ်န့ၣ် ယုံကြည်ခြင်းအပေါ်၌ သီလ တၢ်မၤဂ့ၤတၢ်. အဃိသတး ပဝဲပှၤခရံာ်ဖိပတၢ်အိၣ်မူစ့ၢ်ကီးန့ၣ် ပကဘၣ်ဂုာ်ကျဲးစၢးမၤ, ပကဘၣ်ဂုာ်ကျဲးစၢးသူၣ်ထီၣ်ပတၢ်ဂ့ၢ်တၢ်ဝါသ့ၣ်တဖၣ်လီၤ. ပဘၣ်ဂုာ်ကျဲးစၢးမၤတၢ်မၤလၢအဂ့ၤအဝါသ့ၣ်တဖၣ်, တၢ်ဖံးတၢ်မၤလၢအဂ့ၤအဝါ, တၢ်ပာ်သူၣ်ပာ်သးလၢအဂ့ၤအဝါ, တၢ်ဆိကမိၣ်လၢအဂ့ၤအဝါသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤ. လံာ်အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 10 န့ၣ်မ့ၢ်ဖးန့ၣ် ခီဖျိလၢတၢ်နာ်အဃိဒီးတၢ်ဘျုးတၢ်ဖှိၣ်အဃိသတးဒီး ပတုၤလၢတၢ်အုၣ်က့ၤခီၣ်က့ၤလီၤ. တမ့ၢ်လၢပတၢ်ဂ့ၢ်တၢ်ဝါအဃိဘၣ်, တလိၣ်ပပာ်ကဖၢလၢပသးဘၣ်, ဒီးတကတၢၢ်ဖဲန့ၣ်ဘၣ်. တဲဝဲဒၣ်ဒ်လဲၣ်န့ၣ် ကစၢ်ယွၤတ့လီၤမၤက့ၤပှၤတၢ်တ့, ဒုးကဲထီၣ်က့ၤပှၤတၢ်တ့အသီခီဖျိပကစၢ်ယ့ၣ်ၡူးခရံာ်န့ၣ် မ့ၢ်ဒ်သိးပကမၤတၢ်ဂ့ၤအဂီၢ်လီၤ. ကစၢ်ယွၤအုၣ်က့ၤခီၣ်က့ၤပှၤန့ၣ် မ့ၢ်ဒ်သိးပကမၤတၢ်ဂ့ၤအဂီၢ်လီၤ. ယွၤကျိာ်တဲဒ်လဲၣ်န့ၣ်, ကောင်းသောအကျင့် ကောင်းသောအကျင့်၌ ကျင်လည်မည်အကြောင်း, ဒ်သိးပကကျင်လည်လၢတၢ်ဂ့ၤတၢ်ဝါအဂီၢ်လီၤ. ကစၢ်ယွၤအုၣ်က့ၤခီၣ်က့ၤပှၤလၢတၢ်ဒဲးဘးန့ၣ် တမ့ၢ်ဒ်သိးပမၤကစၢ်ယွၤဟ့ၣ်ပှၤတၢ်ဒဲးဘးအ license ဘၣ်. တမ့ၢ်ဒ်သိးပမ့ၢ်မၤတၢ်ဒဲးဘးထဲလဲၣ်ထဲလဲၣ်ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ကပျၢ်ကွံာ်ပှၤလီၤ. အဃိသတးန့ၣ် ပမၤတၢ်ဒဲးဘးသ့လီၤန့ၣ်တမ့ၢ်ဘၣ်. ကစၢ်ယွၤပှ့ၤက့ၤ ကစၢ်ခရံာ်ပှ့ၤက့ၤပှၤလၢတၢ်ဒဲးဘးအလီၢ်န့ၣ် မ့ၢ်ဒ်သိးပကမူက့ၤလၢတၢ်ဂ့ၤတၢ်ဝါအပူၤလီၤ. မ့ၢ်ဒ်သိးပကဂုာ်ကျဲးစၢးလၢတၢ်ဂ့ၤတၢ်ဝါအပူၤလီၤန့ၣ် အလီၢ်အိၣ်လၢပကဘၣ်နၢ်ပၢၢ်ကစၢ်ယွၤ အတၢ်ဘၣ်အသးန့ၣ်လီၤ. အဃိသတးန့ၣ် လံာ်ခံသ့းစၤလနံ အဆၢဒိၣ် 3 အဆၢဖိ 13 ဘၣ်. ခံသ့းစၤလနံ အဆၢဒိၣ် 3 အဆၢဖိ 13 န့ၣ် တဲဝဲဒၣ်လၢ ပကဘၣ်မၤတၢ်ဂ့ၤသ့ၣ်တဖၣ်, ပကဘၣ်မၤတၢ်ဂ့ၤတဖၣ်တုၤပလီၢ်, ပမၤတၢ်ဂ့ၤတၢ်ဝါတဖၣ်တုၤပသုတလီၤဘှံးတဂ့ၤဘၣ်. အခီပညီန့ၣ် မ့မ့ၢ်လၢပယီၤကျိာ်န့ၣ် တဲဝဲဒၣ်ဒ်လဲၣ်န့ၣ် ကောင်းသောအကျင့်ကို အမြဲကျင့်ဖို့, ပဘၣ်မၤတၢ်ဂ့ၤတၢ်ဝါထီဘိလီၤ. အခဲအံၤ ပဘၣ်ဆိကမိၣ်က့ၤ ပဝဲပှၤခရံာ်ဖိပတၢ်အိၣ်မူ အခဲအံၤန့ၣ် စးထီၣ်ဖဲလါဖ့ၤဘြူၤအါရီ 1 သီန့ၣ်, လါဖ့ၤဘြူၤအါရီ 1 သီန့ၣ် ပသုးတဖုန့ၣ် ဟံးန့ၢ်တၢ်စိတၢ်ကမီၤဝံၤဒီး ပထံၣ်ဘၣ်ပထံပကီၢ်တၢ်မၤအသးသ့ၣ်တဖၣ်လီၤ. ဘၣ်ဆၣ်တၢ်လၢအအါထီၣ်လၢပထံပကီၢ်န့ၣ် ယပာ်သူၣ်ပာ်သးတခါန့ၣ် မ့ၢ်တၢ်မနုၤလဲၣ်န့ၣ် ယဆိကမိၣ် ယဲစ့ၢ်ကီးန့ၣ် ပှၤပာ်စုယၤဝံၤ, ပှၤပာ်စုယၤလၢ 2019 နံၣ်န့ၣ်ဝံၤ ယတၢ်အိၣ်မူပူၤန့ၣ် ယကဘၣ်ဆိၣ်တၢ်န့ၣ် ယဆိကမိၣ်ပူၤနီတဘျီဘၣ်. ယဆိၣ်တၢ်စ့ၢ်ကီးတဘၣ်ဘၣ်. ဆိၣ်တၢ်စ့ၢ်ကီးတဘၣ်ဘၣ်. ဘၣ်ဆၣ်စးထီၣ်လါဖ့ၤဘြူၤအါရီ 1 သီန့ၣ် ယကနၣ်ကွၢ်ဝဲ ပနၢ်ဟူတၢ်ဆိၣ်တၢ်န့ၣ် အိးထီၣ် Facebook ထဲတၢ်ဆိၣ် ပှၤစၣ်ဒၣ်ပျးဘၣ်မးန့ၣ် အိၣ်ဒၣ်ကီၢ်ကလူးတၢ်ဆိၣ်တၢ်လီၤ. တဘျီတခီၣ်ဒီး ယကွၢ်တၢ်မၤအသးတဖၣ်ဒီး တဘျီတခီၣ် ယဲယအၢၣ်လီၤလီၤ. လၢယထးခိၣ်ဒ်ယတဆိၣ်တၢ်ဘၣ်, ဘၣ်ဆၣ်လၢယသးပူၤဒ်ယဆိၣ်ဘၣ်တၢ်လီၤ. ယဆိၣ်ဘၣ်တၢ်. အဝဲန့ၣ်မ့ၢ်ပအၢၣ်လီၤ တၢ်မၤအသးအဂီၢ်နီၤ လၢတၢ်အဝဲအံၤအဖီခိၣ်န့ၣ် တဘျီတခီၣ်န့ၣ် ပကဘၣ်ဆိကမိၣ်က့ၤတၢ်ဂ့ၤတၢ်ဝါအကျဲသ့ၣ်တဖၣ်န့ၣ် တဘျီတခီၣ်န့ၣ် ပကျဲန့ၣ် ပဆိကမိၣ်တဘၣ်တဘၣ်တကးဒံးဘၣ် တုၤဒၣ်လဲာ်န့ၣ် တၢ်အၢတၢ်သီသ့ၣ်တဖၣ်ဟဲပၢၢ်ထီၣ်သ့ဘၣ်နီၤ, ဟဲပၢၢ်ထီၣ်လၢပသးညါပူၤ ဟဲပၢၢ်ထီၣ်လၢပတၢ်ဆိကမိၣ်ဒီး တဘျီတခီၣ် ပကူၣ်ထီၣ်တၢ်အၢတၢ်သီအကျဲတဖၣ်ဒီး ပပာ်ဖျါထီၣ်က့ၤတၢ်အၢတၢ်သီအကျဲသ့လီၤ. အဃိသတးဒီး ဘၣ်ဃးဒီးတၢ်ဂ့ၤတၢ်ဝါန့ၣ် ပကဘၣ်ဂုာ်ကျဲးစၢးမၤအီၤထီဘိလီၤန့ၣ် လံာ်စီဆှံသိၣ်လိပှၤဒ်န့ၣ်လီၤ. အဝဲဒၣ်ဒ်လံာ်ကလၤတံအဆၢဒိၣ် 6 အဆၢဖိ 9 န့ၣ် ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. ပသုတလီၤဘှံးန့ၣ် ပဘၣ်မၤတုၤပတလီၤဘှံးဘၣ်. တဘျီတခီၣ် ပဝဲမဟါကတဟါကန့ၣ် ယသရၣ်တဂၤန့ၣ် အိၣ်လၢအဘိၣ်ကလ့တခီန့ၣ် အဝဲသူၣ်ဆူၣ်သးဂဲၤလၢတၢ်သးခုကစီၣ်တၢ်မၤဒီး လၢတၢ်ကီတၢ်ခဲကတီၢ်န့ၣ် အဝဲဟးဟ့ၣ်ခီဟ့ၣ်နီၤ တၢ်အီၣ်တၢ်အီသ့ၣ်တဖၣ်ဒီး တဲပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ် လံာ်စီဆှံအဂ့ၢ် မဟါကဟ့ၣ်လီၤယၤတၢ်ကစီၣ် သရၣ်ဃ့ဘါထုကဖၣ်တၢ်လၢယဂီၢ်န့ၣ် ဒ်သိးယတူၢ်ကကဲ ပှၤလၢယမၤစၢၤအီၤတဖၣ်န့ၣ် တဘျီတခီၣ်န့ၣ် နၢ်တပၢၢ်ယၤအပျ့ၤန့ၣ် တဘျီတခီၣ်န့ၣ် အတၢ်ကတိၤသ့ၣ်တဖၣ်န့ၣ် စော်ကားယၤအါကံလီၤ, စော်ကားယၤအါကံ ဒ်သိးယတူၢ်ကပှဲၤအဂီၢ်န့ၣ် သရၣ်ဧၢ မၤစၢၤယၤတဘျီ. ယအဲၣ်ဒိးတဲဒ်အံၤ တဘျီတခီၣ် ပမၤတၢ်ဂ့ၤဘၣ်ဆၣ်သနာ်က့န့ၣ် တၢ်လၢ feedback တၢ်လၢအဟဲဘၣ်က့ၤပှၤန့ၣ် တၢ်အၢတၢ်သီဟဲဘၣ်က့ၤပှၤသ့လီၤ. ဘၣ်ဆၣ်သနာ်က့လၢတၢ်ဂ့ၤအဝဲအံၤအဃိသတးန့ၣ် တလိၣ်ပသးဟးဂီၤဘၣ်. လံာ်စီဆှံတသိၣ်လိပှၤလၢပကဘၣ်သးဟးဂီၤဘၣ်. လံာ်စီဆှံန့ၣ် သိၣ်လိဒၣ်ပှၤလၢမၤအီၤတုၤနလီၤဘှံး, မၤအီၤလၢဘၣ်ဃးဒီးတၢ်ဂ့ၤတၢ်ဝါအဝဲအံၤန့ၣ် လီၤဘှံးတဂ့ၤ, လီၤဘှံးတဂ့ၤ. ယဲယအဲၣ်ဒိးတဲအါထီၣ်တစဲးန့ၣ် တၢ်လၢပမၤတၢ်တခါခါအံၤန့ၣ် ပကဘၣ်မၤအီၤတုၤပလီၤဘှံးလီၤတီၤလီၤ. ပကဘၣ်မၤအီၤတုၤပ အဲၣ်ဒိးပာ်ဖျါတၢ်မနုၤန့ၣ် ပကဘၣ်မၤအီၤအါယါဘၣ်ယါ ပကဘၣ်မၤအီၤလၢာ်သူၣ်လၢာ်သး ပမ့ၢ်လီၤဘှံးန့ၣ် လီၤဘှံးဘၣ်ဆၣ် လၢတၢ်ဂ့ၤအဝဲအံၤအဃိ အဝဲအံၤန့ၣ် အလီၢ်အိၣ်လၢပဝဲပှၤခရံာ်ဖိသ့ၣ်တဖၣ် ပကဘၣ်သ့ပာ်သူၣ်ပာ်သးန့ၣ်လီၤ. တဘျီခီပယီၤအတၢ်ကတိၤတဲဝဲဒၣ်စ့ၢ်ကီးန့ၣ်လီၤ. လူတိုင်းက စေတနာနဲ့ မတန်ဘူး။ တခါတလေက စေတနာထားပေမဲ့လည်း ကိုယ့်ကို ဝေဒနာ ပြန်ပေးတယ်။ တဘျီတခီၣ်ပသူၣ်အိၣ်သးအိၣ်အဝဲသ့ၣ်တဖၣ်ဘၣ်ဆၣ် အဝဲသ့ၣ်တဖၣ်အတၢ်မၤဆၢက့ၤပှၤန့ၣ် အိၣ်ဒၣ်ထဲတၢ်သးဟးဂီၤလီၤ. အိၣ်ဒၣ်ထဲတၢ်လီၤဘှံးလီၤတီၤတဖၣ်လီၤ. အိၣ်အသးသ့လီၤ အဝဲအံၤဟီၣ်ခိၣ်အန့ဆၢၣ်လီၤ. ဘၣ်ဆၣ်လံာ်စီဆှံန့ၣ် သိၣ်လိဒၣ်ပှၤလၢပကဘၣ်မၤတၢ်တၢ်ဂ့ၤလီၤ. ပကဘၣ်မၤတၢ်တၢ်ဂ့ၤန့ၣ် အဝဲအံၤအိၣ်တခါန့ၣ် မ့ၢ်တၢ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 16 န့ၣ် ပသ့ၣ်ညါခဲလၢာ်လီၤ. လံာ်မးသဲအဆၢဒိၣ် 5 အဆၢဖိ 16 န့ၣ် ကစၢ်ခရံာ်သိၣ်လိပှၤလၢပကဘၣ်မၤတၢ်ဂ့ၤတၢ်လီၤ. ပကဘၣ်မၤသုမ့ၢ်ဟီၣ်ခိၣ်အအံသၣ် သုမ့ၢ်ဟီၣ်ခိၣ်အကပီၤ သုဘၣ်ကပီၤထီၣ်လီၤ သုကဘၣ်ဟီလီၤ. ခီဖျိလၢသုမၤတၢ်ဂ့ၤတဖၣ်အံၤအဃိ ပှၤကထံၣ်န့ၢ်သုတၢ်မၤဂ့ၤတဖၣ်ဒီးပှၤကစံးထီၣ်ပတြၢၤပၢ်လၢမူခိၣ်. ပမၤတၢ်ဂ့ၤအဝဲအံၤန့ၣ် တမ့ၢ်လၢပကကွါအဂီၢ်ဘၣ်. ပမၤတၢ်ဂ့ၤအဝဲအံၤန့ၣ် တမ့ၢ်လၢပကပာ်ကဖၢလၢသးအဂီၢ်ဘၣ်. ပမၤတၢ်ဂ့ၤအဝဲအံၤန့ၣ် မ့ၢ်ဒၣ်လၢတၢ်ပာ်ဖျါထီၣ်က့ၤတၢ်မၤလၤကပီၤက့ၤယွၤလီၤ. မ့ၢ်တၢ်ပာ်ဖျါထီၣ်က့ၤတၢ်မၤလၤကပီၤယွၤလီၤ. အဃိသတးန့ၣ် ပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကဘၣ်ဂုာ်ကျဲးလၢစၢၤလၢတၢ်မၤဂ့ၤတၢ်တခီန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်မၤဂ့ၤတၢ်လၢအကဝီၤဖးလဲၢ်ယံၤလီၤ. ဘၣ်ဆၣ်သနာ်က့န့ၣ် ပကတဲတၢ်ထဲအံၤလီၤ. နမ့ၢ်ဖးဒ်အံၤ လံာ်ဖံလံးပံးအဆၢဒိၣ် 4 အဆၢဖိ 8 န့ၣ် တၢ်မၤဂ့ၤတၢ်အိၣ်ကလုာ်ကလုာ်လီၤ. တၢ်မၤဂ့ၤတၢ်အိၣ်လၢ တၢ်မၤလၢ ပကတဲလဲၣ် တၢ်မၤလၢအအိၣ်ဒီးအလၤကပီၤ, တၢ်မၤလၢကြၢးပှၤကညီစံးဘျုးစံးဖှိၣ်အီၤသ့ၣ်တဖၣ်, တၢ်မၤလၢအဃံအလၤ, တၢ်မၤလၢအစီအဆှံ, တၢ်မၤလၢအမ့ၢ်အတီ, ဘၣ်ဃးဒီးတၢ်မၤဂ့ၤတၢ်န့ၣ် အကဝီၤလဲၢ်ဒ်န့ၣ်, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပကတဲထဲန့ၣ် ပမ့ၢ်တဲထဲန့ၣ်ဒုး ယဆိကမိၣ်ပနၢ်ပၢၢ်လီၤ. ပမ့ၢ်တဲအါထီၣ်တစဲးဘၣ် အခဲအံၤလၢ ပနာ်ပဒိကနၣ်တၢ်အကျါ, ပမၤလိသကိးတၢ် ပဆိကမိၣ်သကိးတၢ်အကျါန့ၣ် ဘၣ်တဘၣ်န့ၣ် ပဒိၣ် ပမၤပဒိၣ်တၢ်မၤပာ်လီၤ. အခဲအံၤန့ၣ် တၢ်သံကွၢ်ကဲထီၣ် တၢ်သံကွၢ်ဖးဒိၣ်တခါ ယညီနုၢ်သိၣ်လိပှၤခရံာ်ဖိသ့ၣ်တဖၣ်လၢ ယတၢ်အိၣ်ဖှိၣ်လၢယသိၣ်လိတၢ်ဒ်လီၤ. ပဝဲသ့ၣ်တဖၣ်န့ၣ် ပှၤကဘၣ်စိတ်ချပှၤလၢတၢ်အိၣ်မူသကဲးပဝးလီၤ. အကျဉ်းနဲ့ပတ်သက်လာရင် ခရစ်ယာန်ဆိုရင် အစိုးရဝန်ထမ်းမှာပဲ ရှိရှိနေပါစေနော်၊ ဘယ်နေရာ ကုမ္ပဏီဝန်ထမ်းမှာပဲ ရှိနေပါစေ၊ ဟို ဘဏ္ဍာထိန်းပဲ လုပ်နေပါစေ၊ ခြံစောင့်အလုပ်ပဲ လုပ်နေပါစေ၊ စိတ်ချလို့ရတဲ့လူ ဖြစ်ရမယ်။ တၢ်လၢပှၤခရံာ်ဖိန့ၣ် ပှၤစိတ်ချအီၤကဘၣ်န့ၣ်လီၤ. ပှၤစိတ်ချအီၤကဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်ဃးဒီးတၢ်ဂ့ၢ်အဝဲအံၤန့ၣ် အခဲအံၤတၢ်ကီတၢ်ခဲဘၣ်တခါလၢအမ့ၢ် CDM ဒီး non CDM လၢယဂီၢ်ဘၣ်နီၤ. မ့ၢ်ပတ CDM အဃိသတးန့ၣ် မ့ၢ်ဂ့ၤကစီဒီး မ့ၢ်ပမ့ၢ် CDM မးကဘၣ် အဝဲတခါဒုး ယတအဲၣ်ဒိးတဲဘၣ် ဘၣ်မနုၤအဃိလဲၣ်န့ၣ် အဝဲအံၤဘၣ်ဃးဒီးထံဂ့ၢ်ကီၢ်ဂ့ၢ်အဃိသတးဒီး ယတအဲၣ်ဒိးဟ့ၣ်လီၤ decision ဘၣ်. အဝဲအံၤဒုး ကအိၣ်ဒၣ်လၢပှၤတဂၤဘၣ်တဂၤအတၢ်နၢ်ပၢၢ် အတၢ်ပာ်သူၣ်ပာ်သးဒီးအတၢ်စံၣ်ညီၣ်တဲာ်အပူၤလီၤ. ဘၣ်ဆၣ်ယဲယအဲၣ်ဒိးတဲဒ်အံၤလီၤ. ပမ့ၢ်အိၣ်ဖဲလဲၣ်ဂ့ၤဖဲလဲၣ် ပမ့ၢ်အိၣ်လၢပဒိၣ်ပပှၢ်အတၢ်မၤန့ၣ် ကဘၣ်မ့ၢ်ပှၤတဂၤလၢပှၤနာ်န့ၢ်အီၤသ့လၢတၢ်အိၣ်မူသကဲးပဝးလီၤ. ပမ့ၢ်အိၣ်လၢတၢ်ဘူၣ်တၢ်ဘါ အတၢ်ဖံးတၢ်မၤပူၤန့ၣ် ပှၤနာ်န့ၢ်အီၤကဘၣ်သ့လၢတၢ်ဘူၣ်တၢ်ဘါအဘၢၣ်ကဝီၤညါပူၤလီၤ. ပကဘၣ်မ့ၢ်ပှၤဒ်န့ၣ်စ့ၢ်ကီး စိတ်ချလို့ရတယ် ယုံကြည်လို့ရတယ်ဆိုတဲ့လူမျိုးဖြစ်ဖို့ရန်အတွက် ဘုရားသခင်ကအလိုတော်ရှိပါတယ်။ အဝဲအံၤန့ၣ်မ့ၢ်တၢ်ဂ့ၢ်ခံခါတခါလၢပကဘၣ်သူၣ်ထီၣ်လီၤ. မ့ၢ်အံၤ ကဲပကလဲၤဆူသၢခါတခါ, ပကလဲၤဆူသၢခါတခါ, သၢခါတခါန့ၣ်မ့ၢ်တၢ်မနုၤလဲၣ်န့ၣ် တၢ်သ့ၣ်ညါ, တၢ်သ့ၣ်ညါ. တနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ် ပကတဲလီၤလီၤဆီဆီပဝဲကီၢ်ပယီၤဘၣ်နီၤ, လီၤလီၤဆီဆီပဝဲကီၢ်ပယီၤ, ပကတဲဒၣ်ပကီၢ်ပယီၤန့ၣ် ပအိၣ်ပကီၢ်ပယီၤန့ၣ်နီၤ. ဘၣ်ဃးဒီးတၢ်သ့ၣ်ညါန့ၣ် ပတၢ်ဆိကမိၣ်မ့ၢ်ပဆိကမိၣ်ကမၣ်, မ့ၢ်ပတပာ်လုၢ်ပာ်ပှ့ၤဧါ, မ့ၢ်ပနၢ်ပၢၢ် ပနၢ်ပၢၢ်အီၤကမၣ်တဲတဘၣ်ဘၣ်. အါစုအါဘျီပနၢ်ပၢၢ်တၢ်လၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ပမ့ၢ်နာ်ယွၤဒီးယွၤကအံးထွဲကွၢ်ထွဲအီၤ ယွၤကလုၢ်အီၣ်လုၢ်အီပှၤဒီး ပမံသူၣ်မံသးဖဲန့ၣ်လီၤ. ဘၣ်ဆၣ်လံာ်စီဆှံတခီတသိၣ်လိပှၤဒ်န့ၣ်ဘၣ်. လံာ်စီဆှံတဲဝဲဒၣ်လၢ ဒုးနဲၣ်ဖျါလၢလံာ်စီဆှံတဘျုးတီၤတဲဝဲဒၣ်လၢ ကစၢ်ယွၤတ့လီၤတၢ်ခဲလၢာ်န့ၣ် တ့လီၤလၢအတၢ်ကူၣ်သ့အပူၤလီၤ. ကစၢ်ယွၤတ့လီၤတၢ်ခဲလၢာ်န့ၣ် တ့လီၤဝဲဒၣ်လၢအတၢ်ကူၣ်သ့ အတၢ်သ့ၣ်ညါ အတၢ်နၢ်ပၢၢ်အပူၤလီၤ. အဃိသတးန့ၣ် ကစၢ်ယွၤအတၢ်ကူၣ်သ့ ကစၢ်ယွၤအတၢ်သ့ၣ်ညါအဝဲအံၤန့ၣ် နဆိကမိၣ်အီၤတလၢာ်ဘၣ်. အဝဲအံၤလံာ်ထါစံးထီၣ်ပတြၢၤသိၣ်လိပှၤ အကဝီၤလဲၤဒိၣ်မးလီၤ. ဒ်ကစၢ်ယ့ၣ်ၡူး ဒ်ကစၢ်ယွၤ ပကတဲလၢမၤတၢ်လၢတၢ်ကူၣ်သ့အပူၤန့ၣ် ကစၢ်ယွၤအဲၣ်ဒိးစ့ၢ်ကီးလၢပဝဲပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ် ပကမၤတၢ်လၢတၢ်ကူၣ်သ့အပူၤလီၤ. အဃိသတးကစၢ်ယ့ၣ်ၡူးခရံာ်န့ၣ် တချုးအဝဲပျဲလီၤ အပျဲၢ်အဘီၣ် 200 200 တဒွဲဆူတၢ်လီၢ်အဂၤလၢကလဲၤစံၣ်တဲၤတဲလီၤတၢ်န့ၣ် အဝဲတဲဒ်လဲၣ်န့ၣ် ယပျဲလီၤသုလၢထွံၣ်မံၤသ့ၣ်တဖၣ်အကျါလီၤ. ယပျဲလီၤသုဒ်သိး ယပျဲလီၤသိလၢထွံၣ်မံၤသ့ၣ်တဖၣ်အကျါလီၤ. ခီဖျိလၢသုလဲၤဆူထွံၣ်မံၤသ့ၣ်တဖၣ်အကျါန့ၣ် ဒ်သိးသုကအိၣ်ဒီးတၢ်ဘံၣ်တၢ်ဘၢ ဒ်သိးသုကပူၤဖျဲးဒီးတၢ်အၢတၢ်သီန့ၣ် သုကဘၣ်ကူၣ်သ့ဒ်ဂုၢ် လံာ်စီဆှံတဲ ပကဘၣ်အိၣ်ဒီးတၢ်ကူၣ်သ့. အဝဲပဝဲပှၤခရံာ်ဖိတဖၣ် ပကဘၣ်ပာ်သူၣ်ပာ်သးလီၤ. ပကဘၣ်ဃုတၢ်ကူၣ်သ့လီၤ. ပဘၣ်အဲၣ်တၢ်ကူၣ်သ့လီၤ. အဃိသတးန့ၣ် တၢ်ကူၣ်သ့အဂံၢ်ထံးန့ၣ် တၢ်သူၣ်ယွၤမ့ၢ်တၢ်ကူၣ်သ့လီၤ. အဃိသတးန့ၣ် ပတၢ်အိၣ်မူန့ၣ် ဒ်လဲၣ်ဂ့ၤဒ်လဲၣ်ဝဲလီၤ. ယဲယအဲၣ်ဒိးတဲ အဒ့အရ့ဒိၣ်ကတၢၢ်န့ၣ်မ့ၢ်တၢ်ကူၣ်သ့အဝဲအံၤ. ပဝဲဒူၣ်ဖိထၢဖိသ့ၣ်တဖၣ် ပဘၣ်အဲၣ်တၢ်ကူၣ်သ့. နမ့ၢ်ပာ်တ့ၢ်တၢ်ကူၣ်သ့န့ၣ် နနာ်ကစၢ်ယွၤထဲလဲၣ်ထဲလဲၣ်ဂ့ၤ ဒီးဂုာ်ကျဲးစၢးလၢတၢ်ဂ့ၢ်ထဲလဲၣ်ဂ့ၤထဲလဲၣ်ဂ့ၤန့ၣ် လၢမုၢ်ကပတဲလၢတၢ်ဘၣ်ဒိဘၣ်ထံးအဂၤသ့ၣ်တဖၣ်အိၣ်အါကံလီၤ. အဃိသတးန့ၣ် မိၢ်ပၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်ဧၢ, ဝံသးစူၤပာ်သူၣ်ပာ်သးလၢတၢ်ဂ့ၢ်တၢ်ဂ့ၢ်တမံၤအံၤ, ဝံသးစူၤပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့န့ၣ် ဘၣ်ဘၣ်အကဝီၤကအိၣ်အါကံလီၤ. ဘၣ်ဆၣ်သနာ်က့န့ၣ် တုၤပမ့ၢ်တဲတၢ်ကူၣ်ဘၣ်ကူၣ်သ့န့ၣ် အကြမ်းဖျင်းန့ၣ် ပသ့ၣ် ပနၢ်ပၢၢ်အီၤလၢအဝဲအံၤမ့ၢ်တၢ်သ့ၣ်ညါလီၤ. တၢ်သ့ၣ်ညါထံဂ့ၢ်ကီၢ်ဂ့ၤ, တၢ်သ့ၣ်ညါတၢ်ဖံးအီၣ်မၤအီၣ်ဂ့ၤ, တၢ်သ့ၣ်ညါတၢ်သူၣ်ထီၣ်ဟံၣ်ဖိဃီဖိ ဟံၣ်မုၣ်ဃီပၢၢ်, တၢ်သ့ၣ်ညါတၢ်ရ့လိာ်ဘၣ်ထွဲလိာ်အသး, တၢ်သ့ၣ်ညါကစၢ်ယွၤ, အဝဲအံၤ ပတဲအခြေခံမ့ၢ်နီၤ. အဃိသတးန့ၣ် အလီၢ်အိၣ်ဒီး ပဝဲပှၤခရံာ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. အဃိသတးဒီး စီၤပၤၡလိၤမိၣ် ဖဲအဝဲကဲစီၤပၤသီသီအခါန့ၣ် အဝဲအံၤမ့ၢ်ကမၣ်ကၠီၣ်လီၤ. ပဝဲပှၤခရံာ်ဖိသ့ၣ်တဖၣ် ပဃဲၣ်ပဖိပလံၤသ့ၣ်တဖၣ် တဘျီဘၣ်တဘျီလီၤ. စီၤပၤၡလိၤမိၣ်လၢတၢ်မံမီၢ်အပူၤန့ၣ် ကစၢ်ယွၤတဲအီၤ နအဲၣ်ဒိးဃ့ယၤတၢ်မနုၤလဲၣ်. စီၤပၤၡလိၤမိၣ်ဃ့ဒီးတၢ်ကတိၤဖိတဘီလီၤ, ဟ့ၣ်ယၤတၢ်ကူၣ်သ့လီၤ. နပှၤဂီၢ်မုၢ်ယဲ, ခီဖျိလၢနဆိၣ်ဂ့ၤယပၢ်စီၤဒၤဝံးအဃိသတးဒီး အခ့အပှၤ အပှၤဂီၢ်မုၢ်အထံဖိကီၢ်ဖိသ့ၣ်တဖၣ် အါထီၣ်ဂီၢ်ထီၣ်အါအါဂီၢ်ဂီၢ်လီၤ. ဒ်သိးယကသ့စံၣ်ညီၣ် ယကသ့ပၢပှၤတဖုအံၤအဂီၢ်န့ၣ် ဟ့ၣ်လီၤယၤတၢ်ကူၣ်သ့, တၢ်ကူၣ်သ့အကါဒိၣ်ထဲလဲၣ်န့ၣ် ဒီးတၢ်ကူၣ်သ့အဝဲန့ၣ် ကစၢ်ယွၤပာ်သးထဲလဲၣ်, ကစၢ်ယွၤအဲၣ်ဒိးလၢပကအိၣ်ဒီးတၢ်ကူၣ်သ့န့ၣ်ထဲလဲၣ်န့ၣ် ပာ်ဖျါထီၣ်ဖဲန့ၣ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုဧၢ, တနံၤညါအံၤအလီၢ်အိၣ်စ့ၢ်ကီးလၢပကဘၣ်ပာ်သူၣ်ပာ်သးလၢတၢ်ကူၣ်သ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်လံာ်စီဆှံအတၢ်ဒုးသ့ၣ်နီၣ်ထီၣ်က့ၤပှၤလီၤ. လံာ်တၢ်ကတိၤဒိအဆၢဒိၣ် 3 အဆၢဖိ 6 အဝဲအံၤစ့ၢ်ကီးန့ၣ် မ့ၢ်ပှၤခရံာ်ဖိအကျါန့ၣ် မ့ၢ်လံာ်စီဆှံတဆၢလၢအမံၤဟူသၣ်ဖျါလီၤ. 5, 6, 5 ဒ်ယတဖးဘၣ်, 6 န့ၣ်တဲဝဲဒၣ် သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်ဒီး အဝဲဒၣ်ကမၤလိာ်နကျဲလီၤ. သ့ၣ်ညါယွၤ, တၢ်သ့ၣ်ညါယွၤ, တၢ်သ့ၣ်ညါကစၢ်ယွၤအတၢ်သုးတၢ်ကျဲၤ, တၢ်သ့ၣ်ညါကစၢ်ယွၤအတၢ်ဘၣ်အသး, တၢ်သ့ၣ်ညါယွၤအဖိမုၣ်ယွၤအဖိခွါ, တၢ်သ့ၣ်ညါယွၤအတၢ်ဆိၣ်ဂ့ၤ, တၢ်သ့ၣ်ညါ အဝဲအံၤတခါန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလီၤ. အဃိသတးဒီး မ့ၢ်ဘၣ်ဃးဒီးတၢ်သ့ၣ်ညါန့ၣ် ယအဲၣ်ဒိးလၢမိၢ်ပၢ်သ့ၣ်တဖၣ် ကၢၢ်ကျူတဂ့ၤ, မ့ၢ်ဘၣ်ဃးဒီးတၢ်သ့ၣ်ညါအဝဲန့ၣ် ဂုာ်ကျဲးစၢး, ဂုာ်ကျဲးစၢး ဃုန့ၢ်လံာ်ဧိၤလဲၢ်ဧိၤသ့ၣ်တဖၣ်လၢပဖိမုၣ်ဖိခွါသ့ၣ်တဖၣ်ကသ့ဖးဘၣ်, ပဖိမုၣ်ဖိခွါသ့ၣ်တဖၣ်ကသ့မၤလိဘၣ်, အခဲအံၤန့ၣ် ကၠိပျၢ် 2 နံၣ်, ပမ့ၢ်တဲ 2 နံၣ်န့ၣ် ပဖိမုၣ်ဖိခွါသ့ၣ်တဖၣ်န့ၣ် အိၣ်ယံၤဒီးလံာ်ဒီးလဲၢ်ဒီးလီၤ. တုၤပဖိမုၣ်ဖိခွါသ့ၣ်တဖၣ်မ့ၢ်အိၣ်ယံၤဒီးလံာ်ဒီးလဲၢ်န့ၣ် ပမ့ၢ်တဲလၢအဖုကတၢၢ်လၢပနၢ်ပၢၢ်အီၤညီကတၢၢ်သ့န့ၣ် ပဖိမုၣ်ဖိခွါသ့ၣ်တဖၣ်အိၣ်ယံၤဒီးတၢ်ကူၣ်ဘၣ်ကူၣ်သ့လီၤ. အဃိသတး ဒ်သိးပဖိမုၣ်ဖိခွါသ့ၣ်တဖၣ် သုတထီၣ်တဲာ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဂုာ်ကျဲးစၢးမၤန့ၢ်အဝဲသ့ၣ်လၢလံာ်လၢလဲၢ်. တဘျီတခီၣ်န့ၣ် ပအဒိယဲယတဲလၢယအိၣ်လၢကယၤကီၢ်တခါ ယတဲပၢ်တဖၣ် ပၢ်တနီၤနီၤန့ၣ် လၢကအိ ပကတဲလဲၣ် ကအိဘံယၤတဖျၢၣ် 500, ကအိဘံယၤတဖျၢၣ် 1000, တဖျၢၣ်တမ့ၢ်ဘၣ် မ့ၢ်အိတဘျီန့ၣ် ယဲၢ်ဖျၢၣ်ဃုဖျၢၣ် 10000, 20000, ပှၤတဖုန့ၣ် အါလၢလၢအိၣ်လၢတၢ်သူၣ်ခုသးခုဒီးတဲယလဲၣ် လူမသေငွေမရှာ ဘၣ်ဃးဒီးကျိၣ်ဧိၤစ့ဧိၤန့ၣ် အေးဆေးဆေးလီၤ, ပဃုသ့မးဧၢ. မ့ၢ်ဘၣ်ဃးလၢအဝဲသ့ၣ်ကအိဘံယၤဖိတၢ်ဖိ မ့ၢ်ဘၣ်ဃးလၢအဝဲသ့ၣ်ကမုာ်ကခုၣ်အဂီၢ်န့ၣ် ကျိၣ်စ့န့ၣ် သူဝဲဒၣ်ပှၢ်ပှၢ်ပှၢ်လီၤ. ဘၣ်ဆၣ်ဖိသ့ၣ်တဖၣ်မ့ၢ်ဃ့အီၤလၢတၢ်ကူၣ်ဘၣ်ကူၣ်သ့အဂီၢ်န့ၣ် သုကၠိတခါန့ၣ်ဒ်လဲၣ်, သုကၠိတခါန့ၣ် ထဲအံၤလီၤသး ပကအုကစွါဒီး ပက complain မ့ၢ်နီၤ, ပ complain လၢပတၢ်ပဖိပလံၤအတၢ်ကူၣ်ဘၣ်ကူၣ်သ့အဂီၢ် အဝဲအံၤတကြၢးမၤအသးဘၣ်. ယဲယနီၢ်ကစၢ်ဒၣ်ဝဲ ယဘၣ်မၤလိက့ၤလီၤ. လၢယတၢ်ကူၣ်ဘၣ်ကူၣ်သ့ အခဲအံၤန့ၣ် ယဲန့ၣ် ယဖျိထီၣ်လံာ်စီဆှံကၠိတဘျီဃီဒီး ယဲယဃုထၢကျဲလၢယကထီၣ် ယကသူၣ်ထီၣ်ဟံၣ်ဖိဃီဖိအ line လီၤ. ဒီးယကမၤကစၢ်ယွၤအတၢ်မၤလီၤ. အဃိသတးန့ၣ် တၢ်ကူၣ်ဘၣ်ကူၣ်သ့အဒိၣ်အအါန့ၣ် ယထီၣ်ကၠိတချုးဘၣ်. ယတချုးန့ၢ်ကၠိဒ်န့ၣ်စ့ၢ်ကီး ဘၣ်ဆၣ်သနာ်က့န့ၣ် ဒ်သိးသ့ၣ်နါအဖုၣ်မ့ၢ်ဂ့ၤ, တၢ်မၤလိလၢပမၤလိသ့မ့ၢ်ဂ့ၤ, လံာ်လဲၢ်လၢယဃုသ့ၣ်ညါ ယဃုပှ့ၤဆၢန့ၣ် ဖဲအသ့န့ၣ် ယဂုာ်ကျဲးစၢးမၤလိတၢ်, ယဂုာ်ကျဲးစၢးဖးလံာ်ဖးလဲၢ်, ယဂုာ်ကျဲးစၢးလၢယတၢ်ကူၣ်ဘၣ်ကူၣ်သ့အဝဲအံၤ အပတီၢ်သုတဖုၣ်ဂ့ၤဆိ, အပတီၢ်သုတအိၣ်တ့ၢ်တဂ့ၤန့ၣ် ယဘၣ်ပာ်သူၣ်ပာ်သးက့ၤတၢ်ဝဲအံၤ. အဃိသတးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးဒီပုၢ်ဝဲၢ်သ့ၣ်တဖၣ်လီၤ. ကစၢ်ယွၤန့ၣ် တဲဝဲဒၣ်ပှၤခရံာ်ဖိအတၢ်အိၣ်မူန့ၣ် တၢ်နာ် တၢ်နာ်အဖီခိၣ်န့ၣ် တၢ်ဂ့ၢ်တၢ်ဝါ, တၢ်ဂ့ၢ်တၢ်ဝါအဖီခိၣ်န့ၣ် ပဘၣ်သူၣ်ထီၣ်တၢ်သ့ၣ်ညါလီၤ. တၢ်သ့ၣ်ညါမ့ၢ်တၢ်အကါဒိၣ်လီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်စ့ၢ်ကီး လံာ်စီဆှံအတၢ်ကတိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ဖးလံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ် တဲဝဲဒၣ်လၢ နမ့ၢ်သ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီကမၤထူၣ်ဖျဲးနၤလီၤ. တနံၤညါအံၤ တၢ်သ့ၣ်ညါအဝဲန့ၣ် တၢ်သ့ၣ်ညါအဝဲအံၤန့ၣ် မၤထူၣ်ဖျဲးပှၤလီၤ. တနံၤညါထံဒိၣ်ကီၢ်လဲၢ် ထံဒိၣ်အခဲအံၤန့ၣ် ပထံပကီၢ်န့ၣ် တၢ်အိၣ်သးဒ်လဲၣ် ပကဘၣ်မၤမနုၤလဲၣ် ပတသ့ၣ်ညါအခါန့ၣ် ပှၤအိၣ်လၢပထံကျိၤ ပထံကီၢ်ကပိာ်ကပၤဆၢန့ၣ် ဖးပာ်စၢၤပထံပကီၢ်လၢအနံၣ် 10 အနံၣ် 20 တၢ်ကမၤအသးဒ်လဲၣ်. ပဝဲန့ၣ် ဖဲတၢ်အိၣ်ပအိၣ်လၢအပူၤဒၣ်လဲာ်နီၤ တၢ်ကမၤအသးခဲမုၢ်ဆ့ၣ်မနုၤလဲၣ် ခဲကတနံၣ်မနုၤလဲၣ် ပတသ့ၣ်ညါအခါန့ၣ် ထံကီၢ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဖးပထံပကီၢ်လၢဆူညါအနံၣ် 20 န့ၣ် တၢ်ကမၤအသးဒ်လဲၣ် အဝဲသ့ၣ်ဖးပာ်စၢၤအံၤ ဆူညါ 5 နံၣ်န့ၣ် ထံအီၤဂ့ၤခိၣ်နၢ် ဖဲန့ၣ်ကမၤအသးဒ်လဲၣ်, ဆူညါ 5 နံၣ်န့ၣ် တၢ်ဖံးအီၣ်မၤအီၣ်ကလဲာ်အသးဒ်လဲၣ်, ဆူညါ 5 နံၣ်န့ၣ် တၢ်ကမၤအသးလၢပထံပကီၢ်ပူၤဒ်လဲၣ်န့ၣ် အဝဲသ့ၣ်မၤလိပာ်စၢၤ, အဝဲသ့ၣ်ဆိကမိၣ်ပာ်စၢၤ, အဝဲသ့ၣ်ခန့်မှန်းပာ်စၢၤလၢာ်အံၤ, အဝဲန့ၣ် မ့ၢ်လၢမနုၤအဃိလဲၣ်န့ၣ် မ့ၢ်လၢတၢ်ကူၣ်သ့အဃိလီၤ. တၢ်သ့ၣ်ညါ, ပတၢ်သ့ၣ်ညါန့ၣ် အပတီၢ်တထီၣ်ဘး, ပတဲဒၣ်လၢတထီၣ်ဘးန့ၣ်နီၤ, ပတၢ်ကူၣ်ဘၣ်ကူၣ်သ့စှၤဒံးအဃိသတးဒီး ကဲထီၣ်အသးဒ်န့ၣ်လီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါအံၤ ကစၢ်ယွၤအနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပှၤလၢအကလုၢ်ကထါအဃိသတးဒီး ပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. Okay, ဒီးလၢတၢ်ဂ့ၢ် တၢ်သ့ၣ်ညါအဖီခိၣ်န့ၣ် ပကမၤအါထီၣ်လၢခံတခါန့ၣ် မ့ၢ်ဒၣ်မနုၤလဲၣ်န့ၣ် တၢ်ကိးပသးလီၤ. တၢ်ကိးပသး, တၢ်ကိးပသးန့ၣ် ကလီၤဝါကလီၤတဲလၢ self control, self control, တၢ်ကိးပသး, တၢ်ကိးပသးတခါန့ၣ် အိၣ်ဒၣ်ပသးန့ၣ် ပကိးန့ၣ် ကကီဧါ, ပဆိကမိၣ်ဒ်န့ၣ်ဘၣ်နီၤ. လၢနသးအဝဲန့ၣ် နကကိးနသးန့ၣ် ပဆိကမိၣ်, အခဲအံၤန့ၣ် ယဆိကမိၣ်တနံၤညါအံၤဘၣ်, တနံၤညါအံၤ မ့မ့ၢ်သုမ့မ့ၢ်ပှၤလၢအဒုၣ်တၢ်အီၣ်တၢ်အီန့ၣ်မး သုဘၣ်ကိးသုသးန့ၣ် ကီထဲလဲၣ်န့ၣ် ယဆိကမိၣ်သုကနၢ်ပၢၢ်တစဲးတမှဲၤဘၣ်နီၤ. မ့မ့ၢ်တၢ်ဒုၣ်တၢ်အီဒုး အခဲအံၤလၢအအိၣ်ဆိးပှၤတနီၤနီၤန့ၣ် အကပၢၢ်ကနိယွၤအံၤ, အခဲအံၤယသိၣ်လိလံာ်စီဆှံ, ယတဲလံာ်စီဆှံအဂ့ၢ်ဖဲအံၤလီၤ. ဘၣ်ဆၣ် မ့ၢ်နုာ်လီၤလၢအနၢ်ပူၤ တနုာ်လီၤအတဲတဘၣ်ဘၣ်. အသးညါပူၤန့ၣ် ကဆိကမိၣ်လၢအမံဘိၣ်ကၠီၤအဂ့ၢ်ဧါ, ကဆိကမိၣ်လၢအမ့ၢ်တပၢၢ်အဂ့ၢ်ဧါ တဲတဘၣ်ဘၣ်. အဝဲအံၤတၢ်မၤအသး တၢ်ကိးပသးန့ၣ် ယဲယညီနုၢ်တဲ, ယညီနုၢ်တဲ တၢ်အုၣ်တဒုအဂ့ၢ်ဘၣ်နီၤ. တၢ်အုၣ်တဒုန့ၣ် တဲလီၤအသးလၢတနံၤညါအံၤ ယကဒုၣ်တၢ်အီၣ်တၢ်အီလီၤဒီး ဒုးတၢ်အီၣ်တၢ်အီစ့ၢ်, ဒုးတၢ်အီၣ်တၢ်အီဒီး ပတဲလၢပှၤကညီအကျိာ်န့ၣ်ဒီး တၢ်အုၣ်ကဒုၣ်တၢ်အီၣ်တၢ်အီဒီး အကျဲတအိၣ်အီၤဘၣ်န့ၣ် ဘၣ်ဆၣ်သနာ်က့န့ၣ် အိၣ်ဒၣ် ပကမၤလိတၢ်ဟူးဘၣ်နီၤ. တၢ်အုၣ်တဒုန့ၣ် ဒုၣ်တၢ်အီၣ်တၢ်အီတဘျီဒီး လၢခံဃ့ဘါထုကဖၣ် ဃ့ဘါထုကဖၣ် တုၤလီၤလၢဂီၤခီအနၣ်ရံၣ် 10 တဘျီ အဟၢဖၢသးဝံၣ်ထီၣ်တစဲး, အဟၢဖၢသးဝံၣ်ထီၣ်တစဲးဒီး လၢမုၢ်ဆါခီအနၣ်ရံၣ် 10 န့ၣ် ကလံၤဖိဟဲအူတစဲးတစဲးဘၣ်, ဟဲအူဒီးဖုဖှံဖုဖှံဖိ, ဒီးလၢကလံၤဖိအကျါန့ၣ် တၢ်မနုၤပာ်လဲၣ်န့ၣ် တကွံသးအစိဟဲပာ်, ဒီးဖဲအံၤန့ၣ် နဟၢဖၢသးဝံၣ်တစဲး ဒီးလၢန့ၣ်တကွံသးအစိဖိဟဲနၢလီၤတစဲး, တၢ်ခံခါန့ၣ် ထံၣ်လိာ်အသးဖဲန့ၣ်ဒီး ထိၣ်ဟူးထိၣ်ဂဲၤဒီးနသူၣ်နသးဝဲ အဝဲနၢ ဟၢဖၢသးဝံၣ် တၢ်တခါနၢမူ ယံာ်ဒီး ယဒုၣ်တၢ်အီၣ်လီၤ တုၤလၢ 11 နၣ်ရံၣ် ကလံၤဟဲဆူၣ်ထီၣ်တစဲးဖိ အဟၢဖၢသးဝံၣ်ဒိၣ်တစဲးဖိ ဒီး တကွံသးအစိန့ၣ် ပိာ်နၢမူထီၣ်တစဲးဖိ, တုၤလီၤလၢမုၢ်ဆါခီ 12 နၣ်ရံၣ်တဘျီ ပှၤတၢ်အုၣ်တဒုန့ၣ် တုၤတပှဲၤလၢၤဘၣ်. တဲဒ်န့ၣ် ကစၢ်ယွၤဧၢ, ယကကွၢ်အီၤတဘျီလီၤ, ယကကွၢ်တဘျီလီၤနီၤ, ဝံသးစူၤ ယတအီၣ်ဘၣ်, လုံးဝ ယတအီၣ်ဘၣ်. အဝဲတရံးလီၤအခိၣ်လၢန့ၣ်တခီ ထံၣ်ဝဲဒၣ်တကွံသးဒီဒူၣ်န့ၣ် တကွံသးဒီဒူၣ် ဘီဘၣ်တၢ်ဖဲန့ၣ်ဒီး တၢ်အဝဲက့ၤတရံးက့ၤအမဲာ်ဒ်အံၤလီၤ. ဘၣ်ဆၣ်သနာ်က့ နက့ၤဘံၣ်က့ၤနမဲာ်ဘၣ်ဆၣ်သနာ်က့န့ၣ် ယညီနုၢ်တဲ လၢဟီၣ်ခိၣ်အံၤဘီ camera အဂ့ၤကတၢၢ်န့ၣ် အိၣ်ဒၣ်မဲာ်ချံအဝဲအံၤလီၤ. Camera အဂ့ၤကတၢၢ် အကဲ ပသရၣ်ဒိၣ်ဘျုးလၢ အဲၣ်လီၤလၢန့ၣ် ဖီၣ် camera လၢအကလီၢ်တဖၣ်လီၢ်လီၤ အပှ့ၤန့ၣ် ဘၣ်ဆၣ်တဂ့ၤန့ၣ် အဝဲအံၤဘၣ်. အ camera အဝဲန့ၣ် နဘၣ်ပၢနုာ်ဒၣ်ခဲ နဘၣ်တြီဆၣ်ဆ့ၣ်နံၣ် ပ camera အဝဲအံၤ နက့ၤဘံၣ်လီၤနမဲာ်ချံမုၢ်နၤခီ အဂံၢ်ဘါဟဲပှဲၤထီၣ်အတၢ်လီၤ. လၢခံနဒိဒီတသီန့ၣ်လီၤ. နဒိဒီတသီန့ၣ် တလိၣ်နတြီဆၣ်ဆ့ၣ်လၢဖဲလဲၣ်ဖဲလဲၣ်မးဘၣ်. ဘၣ်ဆၣ်ယဲယအဲၣ်ဒိးတဲလၢ အဝဲအံၤန့ၣ် ပကတဲလဲၣ် တၢ်မဲာ် တၢ်လၢနဒိ အဝဲကွၢ်တဘီဝံၤဒီးက့ၤဘံၣ်က့ၤအမဲာ်လီၤ. ဘၣ်ဆၣ် အိၣ်တ့ၢ်လၢအမဲာ်ချံညါပူၤလံ. တကွံသးအဝဲဒီဒူၣ်န့ၣ် အိၣ်တ့ၢ်လၢအမဲာ်ချံညါ အဝဲဘံၣ်အမဲာ်ချံဘၣ်ဆၣ် ထံၣ်ဒၣ်တကွံသးအဝဲန့ၣ်လီၤ. မၤတဘၣ်လၢၤဘၣ်. လၢခံဒီး နထံၣ်ဒၣ်တကွံသးစိၤ တၢ်နၢမူဒီးနဟၢဖၢသးဝံၣ် လၢခံအဝဲတဲဒ်လဲၣ်န့ၣ် ကစၢ်ယွၤဧၢ ယတအီၣ်ဧၢ, ယကလဲၤဆ့ၣ်နီၤလၢအမုၢ်အဖီလာ်နီၤ, ယကလဲၤဆ့ၣ်နီၤလၢအမုၢ်အဖီလာ်. ဒီးအဝဲလဲၤဆ့ၣ်နီၤစ့ၢ်မ့ၢ်လီၤ. ယတတဲကတၢၢ်ယပူဘၣ်, ယတတဲကတၢၢ်ယပူဘၣ်. ယအဲၣ်ဒိးလၢ ပဒီပုၢ်ဝဲၢ်သ့ၣ်တဖၣ်ကဆိကမိၣ်မး မ့ၢ်တၢ်အုၣ်တဒုန့ၣ် ကအီၣ်တကွံသးတအီၣ်ဧါန့ၣ်လီၤ. ဘၣ်ဆၣ်သနာ်က့န့ၣ် အကတၢၢ်န့ၣ် တၢ်အုၣ်တဒုန့ၣ် အီၣ်တကွံသးလီၤ. ဘၣ်မနုၤအဃိအီၣ်တကွံသးလဲၣ်န့ၣ် အတၢ်ဂ့ၢ်မိၢ်ပှၢ်န့ၣ်အိၣ်ဒၣ်တခါလီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ပၢၢ်အသးသန့ၤအဃိလီၤ. ကိးအသးသန့ၤအဃိလီၤ. ကိးအသးသန့ၤအဃိလီၤ. အဃိသတးဒီး ပအဲၣ်ဒိးတဲဒ်အံၤလီၤ. ပအဲၣ်ဒိးတဲဒ်အံၤလီၤ. ယဲ ယတဲလိာ်ကွဲ မ့မ့ၢ်ပှၤသးစၢ်စိၤ ယတဲလိာ်ကွဲဘၣ်နီၤ. ပဝဲန့ၣ်ပမ့ၢ်တကွံသး, ပဝဲန့ၣ်ပမ့ၢ်တၢ် ပဟဲလၢတၢ်အုၣ်ဧါ, ပဟဲလၢပှၤကညီဧါ, ပဟဲလၢစီၤအၤဒၣ်နီၣ်အုၣ်ဧါ, မ့တမ့ၢ်ပဟဲလၢတၢ်အုၣ်ဧါ. Charles Darwin တဲဝဲဒၣ်လၢပှၤကညီန့ၣ် ဟဲကဲလၢတၢ်အုၣ်လီၤ. နပၢၢ်နသးမ့ၢ်တန့ၢ်န့ၣ် နဟဲလၢတၢ်အုၣ်လီၤ. အဝဲအံၤန့ၣ်မ့ၢ်ဒၣ် အိၣ်ဒၣ်ပတဲတၢ်ဆိကမိၣ်ဖိတခါလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပအဲၣ်ဒိးတဲကဒါက့ၤမ့ၢ်နီၤ. လံာ်မၢ်ကူးအဆၢဒိၣ် 4, အဆၢဖိ လံာ်မၤကူအဆၢဒိၣ် 4 ဒီတဆၢန့ၣ် အခီၣ်ထံးတဘၣ်န့ၣ် ကစၢ်ခရံာ်သိၣ်လိဝဲဒၣ်အတၢ်ဂ့ၢ်ဖိတခါလၢ ပှၤဖှံတၢ်တဂၤန့ၣ် ဖှံတၢ်လီၤ. ဒီးတၢ်ချံတနီၤလီၤဘၣ်လၢကျဲ, တနီၤန့ၣ်လီၤဘၣ်လၢလၢၢ်အဖီခိၣ်, တနီၤဘၣ်လၢတၢ်ဆူၣ်တၢ်မဲ, တနီၤလီၤဘၣ်လၢဟီၣ်ခိၣ်အဂ့ၤလီၤ. ဘၣ်ဆၣ်ဖဲအံၤန့ၣ် ယအဲၣ်ဒိးတဲတၢ်ဂ့ၢ်ဖိတခါလၢ အဘၣ်ဃးဒီးတၢ်ဂီၢ်ပသးန့ၣ် လီၤဘၣ်လၢတၢ်ဆူၣ်အကျါဘၣ်နီၤ. တၢ်ချံလၢအလီၤဘၣ်လၢတၢ်ဆူၣ်အကျါန့ၣ် အစီၣ်ဟဲထီၣ် အမုာ်ဒုဟဲထီၣ်ကစီဒီ, ဘၣ်ဆၣ်သနာ်က့န့ၣ် တၢ်ဆူၣ်အါလၢအဖီခိၣ်အဃိသတးန့ၣ် အဝဲထီၣ်တသ့ဘၣ်. မ့ၢ်လၢအဝဲဒိၣ်ထီၣ်တသ့အဃိသတးန့ၣ် အဝဲသၣ်ထီၣ်တသ့ဘၣ်. အဝဲသၣ်ထီၣ်တသ့ဘၣ်. မ့ၢ်လၢမနုၤအဃိလဲၣ်န့ၣ် မ့ၢ်လၢတၢ်ဆူၣ်တၢ်မဲတဖၣ်လီၤ. တၢ်ဆူၣ်တၢ်မဲတဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဖးဖဲအဆၢဒိၣ် 4 အဆၢဖိ 18 န့ၣ်, တၢ်လၢတၢ်ဆူၣ်တၢ်မဲတဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ် တၢတခါန့ၣ်မ့ၢ် ဘၣ်ဃးဒီးတၢ်ဘၣ်ယိၣ်ဘၣ်ဘီလၢအအံးတဃၣ်ဘၣ်. ဘၣ်ဃးဒီး လောကနဲ့ပတ်သက်ပြီးတော့ စိုးရိမ်ပူပန်တာန့ၣ် မ့ၢ်ပတၢ်ဘၣ်ယိၣ်ဘၣ်ဃးလၢ ပဟံၣ်ဖိဃီဖိ, ပတၢ်ဘၣ်ယိၣ်ဘၣ်ဃးလၢပတၢ်ဖံးတၢ်မၤ, ပတၢ်ဘၣ်ယိၣ်ဘၣ်ဃးလၢပကအီၣ်ဘၣ်အီဘၣ်ဂၤ, ပတၢ်ဘၣ်ယိၣ်ဘၣ်ဃးလၢပဖိမုၣ်ဖိခွါသ့ၣ်တဖၣ်ဂ့ၤ, ကယဲၢ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် မၤတံာ်တာ်ပှၤဒ်သိးပသုတဒိၣ်ထီၣ်တဂ့ၤလီၤ. အဃိသတးန့ၣ် ပဘၣ်ပၢၢ်ပသး, ပကဘၣ်ပၢၢ်ပသးဒ်သိးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် သုတဟဲနုာ်လၢပသးညါပူၤတဂ့ၤ. ဒီးသုတဟဲနုာ်လၢပသးညါပူၤတဂ့ၤ. အဝဲအံၤန့ၣ် ပကဘၣ်ကီၢ်သူၣ်ကီၢ်သးတၢ်ဂ့ၢ်အဝဲအံၤပာ်နီၤ. ပကဘၣ်ကီၢ်သူၣ်ကီၢ်သးလၢတၢ်ဂ့ၢ်, ပဘၣ်ကတဲာ်ကတီၤက့ၤပသူၣ်ပသး, အဝဲဒၣ်လံာ်စီဆှံတဲ, လံာ်တၢ်ကတိၤဒိ လၢနပၢၢ်တၢ်ခဲလၢာ်အဖီခိၣ်န့ၣ် ပၢၢ်နသး, ပၢၢ်နသးဒ်သိး နကပာ်သူၣ်ပာ်သးက့ၤလၢတၢ်ဂ့ၢ်တမံၤညါအံၤ, ဒီးလၢတၢ်ဂ့ၢ်တမံၤဘၣ်ဃးဒီးဟီၣ်ခိၣ်အတၢ်ကီတၢ်ခဲ ဟီၣ်ခိၣ်အတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဃိန့ၣ် သုတမၤဘၣ်ဒိပသူၣ်ပသးတဂ့ၤဘၣ်. ခံခါတခါန့ၣ် ဘၣ်ဃးဒီးတၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤ, တၢ်လီတၢ်ဝ့ၤဘၣ်ဃးဒီးတၢ်ထူးတၢ်တီၤ, တဘျီညါအံၤ တဘျီတဘျီပဆိကမိၣ်ဘၣ်, ပတၢ်လီတၢ်ဆိ တၢ်ထူးတၢ်တီၤလီၤ. တဘျီတဘျီပဆိကမိၣ်လၢပအဲၣ်ဒိးကဲဒိၣ်တုၤဒၣ်လဲာ်အကလီၢ်တဖၣ် အကလီၢ်လၢအကကွဲၢ်တဖၣ် ပကိးလၢ billionaire ဘၣ်နီၤ, ပကိးလၢ billionaire ပအဲၣ်ဒိးကဲထီၣ် billionaire လီၤ. ပအဲၣ်ဒိး ထူအိၣ်လွဲအိၣ်တုၤဒၣ်လဲာ် ပသူဆဲးသဲသိမကုံတဲ့စည်းစိမ်မျိုးကို ခံစားကြည့်ချင်တယ်ပေါ့နော်. ဘၣ်ဆၣ်သနာ်က့န့ၣ် ယဆိကမိၣ်ဘၣ် အခဲအံၤပကီၢ်ပယီၤဘၣ်, ခဲအံၤပကီၢ်ပယီၤဘၣ်, ပဝဲန့ၣ်ပကျိၣ်ပစ့တအိၣ်တအိၣ် ပကတဲလၢပစုပူၤန့ၣ် အိၣ်ဒၣ်အကလးဖိ တဘျီတခီၣ်အိၣ်အကလီၢ်ဖိ, အဝဲလၢ bank ပှၤထုးထီၣ်တနံၤ ငွေကြေးဖောင်းပွန့ၣ် ဝဲတၢ်ကိၢ်တၢ်ဂီၤတဘၣ်ပှၤမနုၤမးဘၣ်. ဘၣ်ဆၣ်ယဆိကမိၣ်ဘၣ် အခဲအံၤန့ၣ် ပှၤလၢအပာ်အကျိၣ်အစ့လၢ bank ညါပူၤ လၢအကလီၢ်လၢအကထိ အကလီၢ်လၢအကလးတဆၢန့ၣ် ယဆိကမိၣ်ပှၤတဖုအံၤ ပျုၢ်သ့ ပျုၢ်သ့ ဘၣ်မနုၤအဃိလဲၣ်န့ၣ် အတိၢ်အပှ့ၤဆၢန့ၣ်လီၤတၢ် တောက်လျှောက်လီၤန့ၣ် ဒီးအတိၢ်ဆၢန့ၣ် ထုးထီၣ်န့ၢ်ဂၤတန့ၢ်ဂၤန့ၣ် အခဲအံၤန့ၣ် တၢ်ဘၣ်ယိၣ်အိၣ်ဖးဆံး မ့ၢ် bank တဆၢန့ၣ် ကပျဲဝဲဒ့ဝဲလံ ကခးဂၤတခးဂၤတဲတဘၣ်ဒံးဘၣ်. ဆိုတော့ ပှၤတဆၢန့ၣ် တၢ်ကိၢ်တၢ်ဂီၤကဘၣ်အီၤလီၤ. ယဲယဆိကမိၣ်တဘျီတခီၣ် ယသးကညီၤဘၣ်အဝဲသ့ၣ် ပသးကညီၤဘၣ်အဝဲသ့ၣ် မ့ၢ်လၢကဲဒိၣ်အဃိသတးန့ၣ် ကဲဒ်လဲၣ်ဂ့ၤဒ်လဲၣ်ဂ့ၤ ယဲယအဲၣ်ဒိးတဲဒ်အံၤလီၤ. ဘၣ်ဃးဒီးဟီၣ်ခိၣ်အတၢ်ထူးတၢ်တီၤအဂ့ၢ်န့ၣ် ပဘၣ်ကီၢ်သူၣ်ကီၢ်သးလီၤ. ဘၣ်သ့ၣ်သးလီတၢ်တဂ့ၤ. ဘၣ်သ့ၣ်သးလီတၢ်လၢနသးလီတၢ်န့ၣ် တကတၢၢ်နီတဘျီဘၣ်. နသးလီတၢ်န့ၣ် တကတၢၢ်ဘၣ်. အခဲအံၤ phone ပတဲလၢ iPhone, iPhone 10, iPhone 12, 11, 11, 12, 12 Pro, အခဲ 13, 13 Pro, 12, 12 ဟဲကဲထီၣ်သးတဘျီဃီ, ခဲငါနံၣ်န့ၣ် ကဟဲထီၣ်ဒီး 14, 14 Pro ဝံၤဒီး 15, 15 Pro နလူၤတချုးလၢၤဘၣ်, နလူၤတကတၢၢ်နီတဘျီဘၣ်. အဃိသတးန့ၣ် နဘၣ်ကီၢ်သူၣ်ကီၢ်သးလၢတၢ်ဂ့ၢ်အဝဲအံၤ, နဘၣ်ကီၢ်သူၣ် နဘၣ်သ့ပာ်သူၣ်ပာ်သးလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. ဒီးအဝဲတဲဝဲဒၣ်လၢတၢ်ဂ့ၢ် တၢ်ဆူၣ်တၢ်မဲအကျါ လၢခံတခါန့ၣ် မ့ၢ်တၢ်သူၣ်လီသးကွံဘၣ်နီၤ, တၢ်သူၣ်တၢ်သးကွံ, တၢ်လၢတၢ်သးကွံတခါန့ၣ် ဟဲနုာ်အကျိာ်န့ၣ် အိၣ်အကလုာ်ကလုာ်ဘၣ်နီၤ, ခီဖျိပမဲာ်ထံ ပမဲာ်အတၢ်ထံၣ်န့ၣ်, တၢ်လၢပှၤကညီအမဲာ်ချံထံၣ်တၢ်န့ၣ် တၢ်သးကွံအဝဲန့ၣ် နဆှီတွဲတန့ၢ်ဧၢ, နဆှီတွဲတန့ၢ်ဧၢ. ယဲယ 2007 နံၣ်န့ၣ် ယဲယလဲၤထီၣ်ဟးကဲလၢ Singapore န့ၣ်, ယလဲၤထီၣ်ဟးကဲလၢ Singapore ဒီး တနွံခံနွံတုၤလၢသၢနွံ, သၢနွံဒီး ယသကိးတဂၤဆဲးလီၤယၤ phone နလဲၤဟးဘၣ်ဖဲလဲၣ်ဒ်လဲၣ်. ယဲယတဲ Singapore န့ၣ် ယတဟးလီၤတိၢ်လီၤဆီ ယဟးဒၣ်ဖဲဝ့ၢ်ပူၤတစဲးတမှဲလီၤ. ကဲမ့ၢ်စံးန့ၣ် တဟါညါအံၤ နချုး နတၢ်မၤလိကဝံၤဖဲလဲၣ်, ယတၢ်မၤလိဝံၤလၢမုၢ်နၤဃီ 9 နၣ်ရံၣ်န့ၣ် ပြဿနာတအိၣ် Singapore န့ၣ် 24 နၣ်ရံၣ်နဟးသ့လီၤ. ကဲမ့ၢ်စံးန့ၣ် အနၣ်ရံၣ် 10 ပကဆ့ၣ်နီၤပသးလီၤ, ဒီးအနၣ်ရံၣ် 10 ပဆ့ၣ်နီၤပသးဒီး ယဲယလဲၤ ဒီးအဝဲလဲၤကွၢ်ယၤတတီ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  ဒ်သိး Peninsula ဆဲးလဲၤအီၣ်လဲၤအီတၢ်တခါတခါတခါ တုၤလီၤလၢ 12 နၣ်ရံၣ်ဘျဲၣ်တဘျီ အဝဲတဲယၤ ယသကိးတဂၤန့ၣ်တဲယၤ သရၣ် အိၣ်တ့ၢ်တၢ်ရှဲးတခါလီၤဒီး တၢ်လီၢ်ရှဲးတခါ ယကလဲၤကွၢ်နၤ တၢ်လီၢ်ရှဲးဒီး ပကလဲၤဒီး တၢ်လီၢ်ရှဲးမနုၤလဲၣ် ယလဲၤ လဲၤပိာ်အခံ ပလဲၤဒီကါ လဲၤတုၤလၢတၢ်လီၢ်အဝဲန့ၣ် ပသရၣ်ဒိၣ်အဲၣ်လီၤလၢန့ၣ် မ့ၢ် တုၤဘူးဧါ တတုၤဘူးဧါ တၢ်လီၢ်ဝဲန့ၣ် တဲတဘၣ် ယတတဲပျးအမံၤဝဲ ခဲကကလဲၤဃုဘၣ်ဖုးနီၤ. ယလဲၤတုၤလၢတၢ်လီၢ်အဝဲန့ၣ်ဒီး ပလဲၤနုာ်လၢတၢ်ညါပူၤ, ပလဲၤနုာ်လၢတၢ်ညါပူၤဒီး ပလဲၤထံၣ်ဘၣ်ကျဲဖိတဘိနီၤ, ကျဲတဘိန့ၣ်ဖးထီအံၤလီၤ. ကျဲအဝဲန့ၣ်န့ၣ် အကပၤခံခီလၢာ်န့ၣ် ပှၤပိာ်မုၣ်အိၣ်အဂၤ 5000, ပှၤပိာ်မုၣ်ကၤဝဲဒၣ်အီကံအပိစၢ်အကလုာ်ကလုာ်လီၤ. Design အစိၤ အိၣ်ခိးမတၤလဲၣ်န့ၣ် အိၣ်ခိးပှၤပိာ်ခွါစၢၤ, ဒီးအိၣ်ခိးပဝဲန့ၣ် ဝဲပလဲၤလီၤ. ပလဲၤဒီးပဝဲပကတိၤတၢ် ယတိၤတၢ်လၢယသကိး, ယသကိးပာ်ခံဂၤန့ၣ် ယကတိၤတၢ်အံၤန့ၣ် ယကွၢ်လၢယတခီ အံၤန့ၣ် ယကွၢ်လၢယတခီန့ၣ် ပကွၢ်ပမဲာ်ချံ ပကွၢ်ကီတၢ်ဒ်အံၤ ပကတိၤတၢ်အံၤန့ၣ် ကျဲဖးထီအံၤ နလဲၤတုၤလၢအကတၢၢ်အံၤန့ၣ် နကွၢ်တလၢကွၢ်ဧိၤ အခီပညီမနုၤလဲၣ် ယတဲတဘၣ်ဘၣ်. တၢ်တခါန့ၣ် လီၤဆီအဝဲန့ၣ် ပတဲဒ်ဂ့ၤဧါတဂ့ၤဧါ တဲတဘၣ်ဘၣ်ဆၣ် တၢ်မၤတ့ၢ်အတၢ်အနီၢ်ကီၢ်လီၤ. ယဆိကမိၣ်တၢ်ကီတၢ်ခဲအဝဲအံၤန့ၣ် ပှၤပိာ်မုၣ်တတဲ ပှၤပိာ်ခွါတတဲဘၣ် ယဆိကမိၣ်မဲာ်ချံအတၢ်သးကွံန့ၣ်ဒုး ယဆိကမိၣ်အိၣ်လၢပှၤကညီခဲလၢာ်ဘၣ်နီၤ. ဒီးယလဲၤတုၤဖဲန့ၣ် ကတုၤလၢကတၢၢ်တဘျီ ယသကိးတဂၤတဲ သရၣ်ဝံၤကတၢၢ်အံၤကဲ ဒီးယတဲအီၤ ဒ်သိးပကတဲလဲၣ် ပယီၤလီၤတဲလၢ ဟန်ကိဖိဘၣ်နီၤ ကဲမ့ၢ်ဝံၤဒီးပကစ့တၢ် အိၣ်ဒၣ်ယတဲပကစ့တၢ် အနီၢ်နီၢ်တခီန့ၣ် ပအဲၣ်ဒိးစ့တရံးက့ၤလၢခံတဘျီ ပကစ့တၢ် ယတဲအီၤဒီး အဝဲတဲဒ်လဲၣ် သရၣ်အိၣ်တ့ၢ်ဒ်လဲၣ် အိၣ်တ့ၢ်လၢန့ၣ်တဆၢန့ၣ် အဝဲပျၢ်လီၤယၤလၢအဖီလာ်တဆၢန့ၣ် အိၣ်တ့ၢ်လၢန့ၣ်တဆၢန့ၣ် ရှဲၣ်လီၤ အဝဲန့ၣ် special အထူ ဒီးအဝဲတဲလီၤယၤ special အထူတဘျီ ဒီးနတုၤဘူးဧါ ယတဲအီၤ တတုၤဘူး ပကလဲၤကွၢ် အဝဲလၢအဲၣ်ဒိးလဲၤ ယဲလၢယအဲၣ်ဒိးလဲၤ ဘၣ်ဆၣ်ပလဲၤတသ့ဘူးဘၣ် မ့ၢ်လဲၤဒီးပှၤမ့ၢ်ထဲးပှၤဖဲန့ၣ် ပှၤမ့ၢ်ပိာ်ပှၤဖဲန့ၣ်ဒီး ခဲကန့ၣ် ပတစ့တုၤကဒါက့ၤလၢဟီၣ်တဲာ်ဝဲန့ၣ် ပကအိၣ်တ့ၢ်ဖဲန့ၣ် ဒီနံၤဒီနၤညါဆိၣ် တၢ်ကီဘၣ်ပာ်ပှၤလီၤ. ဘၣ်ဆၣ်သနာ်က့န့ၣ် ယသကိးတဂၤန့ၣ် ဆဲးလီၤယၤ အါစ့တဘိတဲ သရၣ်စ့ၣ်ကပူၤလၢခံတဘျီ နကဟဲတုၤန့ၣ်တသ့ဆၣ်ဧိၤဒီး လဲၤစ့ၢ်ကီးတုၤအတုၤဒီး နတဲတၢ်န့ၣ်ဘၣ် နတဲတၢ်န့ၣ်ဘၣ်ဝဲဒၣ် ယကလဲၤ ပကလဲၤ ဒီးပလဲၤနုာ်စ့ၢ်ဖဲန့ၣ်လီၤ. ဖဲန့ၣ်န့ၣ် ပလဲၤထံၣ်ဘၣ် ပလဲၤထံၣ်ဘၣ်တၢ်အိၣ်အသးမ့ၢ်နီၤ ပလဲၤထံၣ်ဘၣ်တၢ်အိၣ်အသးလၢအထူၣ်န့ၣ် ဝဲန့ၣ်တၢ်န့ၣ် ယတတဲလၢၤဘၣ် ထဲန့ၣ်လီၤန့ၣ် သုကနၢ်ပၢၢ်လီၤ. တၢ်လၢယထံၣ်ဘၣ်လၢယမဲာ်ချံပူၤန့ၣ် ယထံၣ်ဘၣ်ယကွၢ်အီၤလီၤတံၢ်လီၤဆဲးလၢဒၢညါပူၤ လၢတၢ်လီၢ်အယါပူၤဝဲန့ၣ် တၢ်မၤတၢ်မနုၤဒီး ယတတဲပျးလၢၤဘၣ်. ယဟဲက့ၤလီၤ ယဟဲက့ၤတုၤလၢဟီၣ်တဲာ်လၢယလီၢ်မံန့ၣ် ဒၢန့ၣ်လၢမုၢ်နၤခီ 3 နၣ်ရံၣ် ဂီၤခီ 3 နၣ်ရံၣ်ဘျဲၣ် ယဟဲက့ၤတုၤ ယဘံၣ်လီၤယမဲာ်တဘျီဃီ ယထံၣ်ဘၣ်တၢ်ပိာ်မုၣ်တဝီၤန့ၣ် ဟဲပၢၢ်ထီၣ်လၢယမဲာ်သးညါ မၤတဘၣ်လၢၤဘၣ်. လၢခံတနံၤလဲၤထီၣ်တၢ်မၤလိလီၤ သရၣ်သိၣ်လိတၢ်လၢတၢ်မဲာ်ညါ နကွၢ်သရၣ်ယံၤထီၣ်ယံၤထီၣ် သရၣ်ဟါမၢ်ဒီးတၢ်ပိာ်မုၣ်တဝီၤဟဲဖျါထီၣ်လၢ သၢသီလွံၢ်တုၤလၢခံသီသၢသီတဘျီ ယသးတမုာ်လၢၤဘၣ်. ယသးတမုာ်လၢၤဘၣ်. တမ့ၢ်ဝဲကစၢ်ယွၤဧၢ ယဟဲဒီး ယဟဲမၤလိဟးကဲတဘျီညါအံၤန့ၣ် မ့ၢ်ဒၣ်လၢယကီၢ်ကီၢ်ပယီၤအတၢ်ဆိၣ်ဂ့ၤအဂီၢ်လီၤ. ဘၣ်မနုၤတၢ်တခါမၤနၢၤယၤလဲၣ်. လၢခံဒီးယတီၢ်လီၤကဒုကျိာ် ယဖးလံာ်စီဆှံ လံာ်ရိမ့ၤအဆၢဒိၣ် 5 အဆၢဖိ 8 ဖဲပမ့ၢ်ပှၤတၢ်ဒဲးဘးဖိအဖိအမုၣ်ဒီး ခရံာ်တူၢ်သံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ် ယပီၢ်ယၢ်လီၤက့ၤယသး ယမဲာ်ထံဘျီ ယတဲကစၢ် ယဆိကမိၣ်နတအဲၣ်ယၤလၢၤဘၣ်. ဘၣ်ဆၣ်သနာ်က့ဒီး နအဲၣ်တ့ၢ်ယၤလၢယမ့ၢ်တၢ်ဒဲးဘးဖိအဖိအမုၣ်ဒီး ကစၢ်ဧၢ တၢ်ဘျုးလီၤ. တၢ်လီၢ်ဖဲန့ၣ်န့ၣ် ယမၤနၢၤက့ၤတၢ်ဝဲအံၤမ့ၢ်နီၤ ယအဲၣ်ဒိးပာ်ဖျါ ကဲဒ်လဲၣ်ဂ့ၤဒ်လဲၣ်ဂ့ၤ ပအဲၣ်ဒိးပာ်ဖျါ တၢ်လၢပဝဲပှၤခရံာ်ဖိပတၢ်အိၣ်မူန့ၣ် ပဘၣ်သူၣ်ထီၣ်တၢ်ကီၢ်ပသးဝဲန့ၣ် self control ဝဲန့ၣ်မး self control ဝဲန့ၣ် အလီၢ်အိၣ်လၢပကဘၣ်ကီၢ်ပသးစ့ၢ်ကီးန့ၣ် မ့ၢ်တၢ်တခါလၢ ယအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးလၢခံတခါန့ၣ် လၢခံတခါန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ်တၢ်ဝံသးစူၤလီၤ. တၢ်ဝံသးစူၤ, ဝံသးစူၤဒီးဘၣ်ဝံသးစူၤလီၤ. လံာ်စီဆှံသိၣ်လိပှၤလၢပကဘၣ်ဝံသးစူၤလီၤ. လံာ်စီဆှံသိၣ်လိပှၤအါမးလီၤ. ကစၢ်ယွၤအနီၢ်ကစၢ်ဒၣ်ဝဲ လံာ်စီဆှံပာ်ဖျါလၢဝံသးစူၤတၢ်ဃဲဃဲလီၤ. ဝံသးစူၤတၢ် တမ့ၢ်ဝံသးစူၤပှၤအဂ့ၢ်တဖၣ်ဘၣ်. ဝံသးစူၤပှၤလၢအကဘၣ်တၢ်မၤဟးဂီၤတဖၣ်န့ၣ် ကစၢ်ယွၤကွၢ်ဒီးကစၢ်ယွၤဝံသးစူၤလီၤ. အခဲအံၤ ပတဲလၢ ပှၤကမျၢၢ်ထံဖိကီၢ်ဖိအါတက့ၢ်တဲ သုးတဖုအံၤမ့ၢ် မ့ၢ်သံမ့ၢ်ဟးဂီၤဖဲန့ၣ် တဘျီဃီဒီး တဝံၤဧါ. ကစၢ်ယွၤမ့ၢ်မၤဝံၤအီၤဖဲန့ၣ် တမ့ၢ်ဘၣ် တၢ်လၢပှၤအၢပှၤသီန့ၣ် ကစၢ်ယွၤဝံသးစူၤအီၤဃဲဃဲ, ကစၢ်ယွၤဝံသးစူၤ, ဝံသးစူၤဝံၤဒီးကစၢ်ယွၤဝံသးစူၤလီၤ. တဘျီတခီၣ် ပှၤပာ်ဒ့ၣ်ပာ်ကမၣ်ကစၢ်ယွၤ, ကစၢ်ယွၤဧၢ, ကစၢ်ယွၤတဂၤန့ၣ် တမ့ၢ်ကစၢ်ယွၤ, ကစၢ်ယွၤတဂၤန့ၣ် တထံၣ်တၢ်, ကစၢ်ယွၤတဂၤန့ၣ် မၤတၢ်တသ့အီၤဧါ, ပှၤအဲၣ်ဒိးပာ်, တမ့ၢ်ဘၣ်ကစၢ်ယွၤ. အဃိသတးန့ၣ် နမ့ၢ်ဖးလၢလံာ်ၡမူၤအ့လးမ့ၢ်နီၤ, လံာ်ၡမူၤအ့လးပှၤ ပယီၤလီၤတဲလၢအမလ့ဘၣ်နီၤ, ပှၤအမလ့ဖိဆၢန့ၣ် ကစၢ်ယွၤမၢစီၤစီလူးဒီးအပှၤအံၣ်စရ့လးဖိလဲၤမၤသံကွံာ်ခဲလၢာ်ခဲဆ့, စးထီၣ်လၢအနီၢ်ဒိၣ်တုၤလၢဖိသၣ်တုၤလၢအဆၣ်ဖိကီၢ်ဖိ မၤဟးဂီၤခဲလၢာ်. တဘျီတခီၣ်န့ၣ် ပှၤတဲကစၢ်ယွၤတဂၤကၠါနၤလဲၣ်, ကစၢ်ယွၤတဂၤန့ၣ် နဲကၠါမနုၤညါ ကစၢ်ယွၤတဂၤန့ၣ် ဒ် တဲဒၣ် ကလီၤဝါကလီၤတဲ တဲလဲၣ်အခဲအံၤန့ၣ် genocide ဝဲ, လူမျိုးတုံးသတ်ဖြတ်တာပဲ, ကစၢ်ယွၤတဂၤန့ၣ် မ့ၢ်ပျဲဧါ. တမ့ၢ်ဝဲ ကစၢ်ယွၤန့ၣ် စးထီၣ်လၢစီၤမိၤၡ့ဘၣ် ဟဲစ့ၢ်ထီၣ်လၢကီၢ်အဲၤကူပတူး, ဟဲစ့ၢ်ထီၣ်လၢကီၢ်အဲၤကူပတူးန့ၣ် ပှၤမၤကီမၤခဲပှၤအံၣ်စရ့လးဖိန့ၣ် ပှၤအၤမလ့းဖိအဝဲအံၤ, ပှၤအၤမလ့းဖိအဝဲအံၤ မၤကီမၤခဲတုၤလၢပှၤစံၣ်ညီၣ်ကွီၢ်တဆီဘၣ်တဆီ တဆီဘၣ်တဆီ တုၤလီၤလၢစီၤစီလူးအစိၤန့ၣ် ယံာ်အနံၣ် 400 ကစၢ်ယွၤဝံသးစူၤအနံၣ် 400 ဝံၤမး ကစၢ်ယွၤမၢစီၤစီလူးမၤဟးဂီၤလီၤ. ကစၢ်ယွၤဝံသးစူၤအနံၣ် 400. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ တၢ်မၤအသးလၢပထံပကီၢ် ကစၢ်ယွၤဝံသးစူၤလီၤ. ကမၤဟးဂီၤဖဲလဲၣ်ခါန့ၣ် အဝဲအိၣ်လၢကစၢ်ယွၤစုပူၤလီၤ. ယဲယအဲၣ်ဒိးတဲဒၣ်လၢ ကစၢ်ယွၤန့ၣ်မ့ၢ်ကစၢ်ယွၤလၢအဝံသးစူၤတၢ်အဃိ ကစၢ်ယွၤသိၣ်လိပှၤစ့ၢ်ကီးလၢပကဝံသးစူၤလီၤ. အဃိဒီးပဘၣ်သူၣ်ထီၣ်တၢ်ဝံသးစူၤဝဲလီၤ. တုၤပသူၣ်ထီၣ်တၢ်ဝံသးစူၤမ့ၢ်အိၣ်လၢပသးပူၤ တၢ်ဝံသးစူၤမ့ၢ်ဒိၣ်ထီၣ်လၢပသးပူၤန့ၣ် တၢ်မၤအသးခဲလၢာ်န့ၣ် ပတူၢ်လိာ်အီၤသ့လီၤ. ပလဲၤခီဖျိအီၤသ့လီၤ. ပနၢ်ပၢၢ်အီၤသ့လီၤ. ပလီၣ်ဖျါထီၣ် ပတၢ်မ့ၢ်ခရံာ်ဖိသ့ခီဖျိလၢပတၢ်ဝံသးစူၤအဝဲအံၤလီၤ. ကစၢ်ယွၤစ့ၢ်ကီးအဲၣ်ဒိးဝဲဒၣ်လၢတၢ်ကီတၢ်ခဲနံၣ်အပူၤန့ၣ် ပကပာ်ဖျါထီၣ်ပတၢ်ဝံသးစူၤလီၤ. အဃိသတး နမ့ၢ်ဖးလံာ်ယၤကိာ်လၢနကသ့ၣ်ညါလီၤ. လံာ်ယၤကိာ်န့ၣ် တုၤနမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီ တုၤနမ့ၢ်ကွၢ်ဆၢၣ်မဲာ်တၢ်မၤကွၢ်ဝဲန့ၣ် နဘၣ်ဆိၣ်ဂ့ၤအဂ့ၢ်ဒ်အံၤ တၢ်သ့ၣ်တဖၣ်န့ၣ် မၤအိၣ်ထီၣ်တၢ်ဝံသးစူၤလီၤ. မၤအါထီၣ်ပတၢ်ဝံသးစူၤလီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်နၢ်ပၢၢ်စ့ၢ်ကီးတၢ်ဂ့ၢ်အဝဲအံၤန့ၣ်လီၤ. တၢ်လၢတၢ်ဝံသးစူၤအဂ့ၢ်န့ၣ် ပနၢ်ဟူဘၣ်, ပနၢ်ဟူဘၣ်ဒီးပသ့ၣ်ညါဘၣ်လၢတၢ်လၢတၢ်ဝံသးစူၤန့ၣ် ပအိၣ်ဒၣ်ပတဲမုာ်လီၤ. ပြောရတာလွယ်သော်ငြားလည်း, ပြောရတာလွယ်သော်ငြားလည်း လက်တွေ့ကတော့ ခက်တဲ့သဘောမှာတော့ ရှိတာပေါ့နော်. အဝဲအံၤန့ၣ် အိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ် တနံၤညါအံၤန့ၣ် ပကတူၢ်လိာ်အီၤဒီး ပကမၤဒိၣ်ထီၣ်လၢပပူၤလီၤ. တဘျီတခီၣ် ယဲယနီၢ်ကစၢ်ဒၣ်ဝဲ ယမၤလိန့ၣ် ခဲအံၤန့ၣ် ယဲစ့ၢ်ကီး ယတကြိုက်အာဏာရှင်ပါ. ယဲယတဲ ယတကြိုက်အာဏာရှင်စနစ်, အာဏာရှင်ကိုလည်း မကြိုက်ဘူး, အာဏာရှင်စနစ်ကိုလည်း မကြိုက်ဘူး. နောက်ဆုံး ရှင်းရှင်းပြောမယ်ဆို အာဏာရှင်ဘုရားတောင်မှ မကြိုက်ဘူး. အာဏာရှင်ဘုရားတောင်မှ မကြိုက်ဘူး. အဃိသတးန့ၣ် ကစၢ်ယွၤလၢပဘါအဝဲအံၤန့ၣ် တမ့ၢ်အာဏာရှင်ဘၣ်. ကစၢ်ယွၤန့ၣ် ဝံသးစူၤဃ့ဃဲၤခီတၢ်ဆၢတၢ်ကဒီး ဟ့ၣ်ပှၤတၢ်ဆၢတၢ်ကဒီး လၢလၢပှဲၤပှဲၤလီၤ. လၢလၢပှဲၤပှဲၤ ဒ်သိးပကဃၣ်က့ၤပသး ဒ်သိးပကဘှီက့ၤပတၢ်အိၣ်မူလီၤ. အဝဲန့ၣ် အဝဲအံၤန့ၣ် အလီၢ်အိၣ်လၢပကဘၣ်ပာ် ဘၣ်ဆၣ်သနာ်က့န့ၣ် ယဲယတကြိုက်အာဏာရှင်ဘၣ်. ဘၣ်ဆၣ်တဘျီခီၣ် ယဘၣ်ပာ်သူၣ်ပာ်သး လၢယတၢ်အိၣ်ဖှိၣ်ပူၤ မ့ၢ်ယကတိၤတၢ်ဒ်သိးအာဏာရှင်ဧါ. လၢယဟံၣ်ပူၤဃီပူၤ ယကတိၤတၢ်ဒီးယဖိယလံၤသ့ၣ်တဖၣ်န့ၣ် တဘျီတခီၣ် ဖျါဒ်သိးအာဏာရှင်လီၤ. ဖျါဒ်သိးအာဏာရှင် အကလုာ်ဆူၣ်ကဲၤစိ အကလုာ်ဒိၣ်ကဲၤစိ ကၠၢကဲၤစိ တဘျီတခီၣ် ဒီးယဲယတကြိုက်အာဏာရှင်ဘၣ်န့ၣ် ဘၣ်မနုၤယဘၣ်ကတိၤတၢ်ဒ်သိးအာဏာရှင်စ့ၢ်မ့ၢ်လဲၣ်. ယဘၣ်ဘှီက့ၤယသးလီၤ. ယကဘၣ်ထံၣ်က့ၤယသးလီၤ. အဝဲအံၤန့ၣ် မ့ၢ်တၢ်တခါလၢပကပဝဲသ့ၣ်တဖၣ်ဘၣ် ပကဘၣ်ပာ်သူၣ်ပာ်သးလီၤ. ယဆိကမိၣ်ပဝဲပှၤခရံာ်ဖိဟံၣ်ဖိဃီဖိခဲလၢာ်န့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤစ့ၢ်ကီးန့ၣ် မ့ၢ်တၢ်တခါလၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. ဒီးလၢတၢ်ဝံသးစူၤအလီၢ်ခံန့ၣ် မ့ၢ်ဒၣ် တၢ်အဲၣ်ယွၤပျံၤယွၤလီၤ. တၢ်အဲၣ်ယွၤပျံၤယွၤ, တၢ်အဲၣ်ယွၤတၢ်မူၤသကိးဘါသကိး အခဲအံၤန့ၣ် ပပာ်ဖျါထီၣ်ပတၢ်ရ့လိာ်မုာ်သကိး အဝဲပပာ်ဖျါထီၣ်ပတၢ်အဲၣ်ယွၤပျံၤယွၤလီၤ. ပတၢ်အဲၣ်ယွၤပျံၤယွၤန့ၣ် ဘၣ်တဘၣ်န့ၣ် ပပာ်ဖျါထီၣ်အဝဲအံၤန့ၣ် တလၢတပှဲၤဘၣ်ပသ့ၣ်ညါ. အခဲအံၤန့ၣ် သုပဲာ်ပာ်အံၤ ပဒီပုၢ်ဝဲၢ်သ့ၣ်တဖၣ် ပမၤသကိးတၢ်ဂ့ၢ်အဝဲအံၤတခါန့ၣ် ပပဲာ်ပာ်လီၤ. တၢ်လၢနဘါယွၤန့ၣ် နဘါယွၤန့ၣ် ယဲယအၢၣ်လီၤလီၤ. ယဲယမ့ၢ်ပှၤမၤကစၢ်ယွၤအတၢ်မၤလီၤ. ယအိၣ်ဒီးမူဒါ လၢယအိၣ်လၢယတၢ်အိၣ်ဖှိၣ်န့ၣ် ယမ့ၢ်တၢ်အိၣ်ဖှိၣ်သရၣ်လီၤ. လၢယကီၢ်န့ၣ် ယမ့ၢ်ပှၤနဲၣ်တၢ်လီၤ. အခဲယနုာ်လီၤဆူကဝ့ၢ်စဲးဒ်ပှၤနဲၣ်တၢ်တဂၤအသိး ယမၤပှၤနဲၣ်တၢ်လီၤ. ဘၣ်ဆၣ်တုၤနဘါယွၤအါန့ၣ် နလီၤဘှံးလီၤ. အခီပညီမနုၤလဲၣ် ယဲစ့ၢ်ကီး ယတသ့ၣ်ညါဘၣ်. နဘါယွၤအါထီၣ်တဘျီဒီး ပှၤကညီန့ၣ် လီၤဘှံးဒ်လဲၣ်တဲတဘၣ်ဘၣ်. ဒီးဘၣ်ဆၣ်ဘၣ်ဃးဒီးတၢ်လီၤဘှံးအဝဲအံၤန့ၣ် ပလီၤဘှံးသ့ဝဲဒၣ် ပနၢ်ပၢၢ်လိာ်သကိးပသးဘၣ်. ယဲယညီနုၢ်အုၣ်ယသးလၢယတၢ်လဲၤခီဖျိတခါ ဖဲန့ၣ်အခါန့ၣ် လၢယတၢ်အိၣ်ဖှိၣ်န့ၣ် ယမ့ၢ်တၢ်အိၣ်ဖှိၣ်သရၣ်အစၢၤ, လၢကီၢ်န့ၣ် ယမ့ၢ်တၢ်သးခုကစီၣ်အပှၤနဲၣ်တၢ်, ယအိၣ်လၢဝ့ၢ်တကူၣ် ယဟဲထွါထီၣ်လၢဂီၤခီ 7 နၣ်ရံၣ်မုၢ်နံၤဖိန့ၣ်, ဂီၤခီ 7 နၣ်ရံၣ် ယဟဲစ့ၢ်လၢကျဲဒီတဘိညါ ယမံတန့ၢ်ဧိၤ, မုၢ်နၤခီဒီတနၤညါ ယမံတန့ၢ်ဧိၤ, လၢခံတသီဂီၤခီ 7 နၣ်ရံၣ်ဘျဲၣ်ဘျဲၣ်ဖိန့ၣ် ယဟဲစ့ၢ်တုၤလၢလွဲၢ်ကီၢ်, လွဲၢ်ကီၢ်ဒီး ယဟဲစ့ၢ်ဆူယဟံၣ်, ယဟဲစ့ၢ်တုၤလၢဟံၣ်, နမံ နတမံဘၣ်အိၣ်အနၣ်ရံၣ် 20 ဘျဲၣ်အံၤန့ၣ်, နၣ်ရံၣ် 20 ဘျဲၣ်အဃိသတးန့ၣ် တၢ်မိၣ်မံနသးစ့ၢ်တုၤလၢဟံၣ်, ယဒါလီၤ ယချၢတဘျီ, ယသးကမံအါယါပၢ်ယါ, ဖဲန့ၣ်အခါန့ၣ် ယတဲာ်ထီၣ်တဂၤ ဟဲတုၤလၢယအိၣ်ဒီးတဲ, သရၣ်, အကဲပှၤဘါယွၤဝံၤ ပကဘၣ်လဲၤဘျၢပှၤဖိသၣ်ဆၢလၢထံကျိန့ၣ်, နဲနမ့ၢ်တၢ်အိၣ်ဖှိၣ်သရၣ်န့ၣ် နတလဲၤကဂ့ၤဧါ. ဘၣ်ဆၣ်နတမံဘၣ်န့ၣ် မတၤမးတသ့ၣ်ညါဘၣ်. ဘၣ်လဲၤလီၤ. ဘၣ်ဂုာ်ကျဲးစၢးလဲၤလီၤ, လဲၤလဲၤဆူထံကျိပူၤ လဲၤဘျၢလီၤထံခဲလၢာ်ဝံၤဒီးဟဲက့ၤ, ဟဲက့ၤဒီးတၢ်ဆၢကတီၢ်န့ၣ် ဘူးဒီးလၢမုၢ်ဆါခီတၢ်ဘါ ယလုၢ်ထံလီၤ, ယလူလီၤထံ ယလူလူလူလီၤ, ယနီၢ်ကစၢ်ဒီတဂၤညါခုၣ် ယမဲာ်ချံဒုတခုၣ်ဘၣ်, မဲာ်ချံကအိၣ်ဒၣ်တၢ်တၢ်လီၤ. ဒီးလၢသိးဝံၤဒီး ဒ်ညီနုၢ်အသိးဒီး နကမ့ၢ်တၢ်အိၣ်ဖှိၣ်သရၣ်န့ၣ် ပှၤဘါယွၤကါနမံလၢဟံၣ်န့ၣ်ကဂ့ၤဧါ, ဘၣ်လဲၤလီၤ. လဲၤလီၤ, လဲၤလဲၤလဲၤ, ဒီးယဲန့ၣ် ယအိၣ်ဒီးယအကျင့်တခါ, ယအိၣ်ဒီးယအကျင့်တခါန့ၣ် တၢ်မနုၤလဲၣ်န့ၣ် ယမ့ၢ်တၢ်အိၣ်ဖှိၣ်သရၣ်အဃိသတးန့ၣ် ပှၤဘါယွၤန့ၣ် ယဘၣ်လဲၤစံးထီၣ်လၢပျဲၢ်စီၤပူၤလီၤ, ယပာ်လီၤယသးဒ်န့ၣ်, အဃိဒၣ်ပှၤဘါယွၤန့ၣ် ယမူယဒါအိၣ်ဂ့ၤတအိၣ်ဂ့ၤ ယထီၣ်လၢတၢ်စ့ၢ်ကီးဖီခိၣ်လီၤ. ပှၤကၢ်ယၤတကၢ်ယၤ ယတဲတဘၣ်ဘၣ်, ဘၣ်ဆၣ်ဒီး ယဂုာ်ကျဲးစၢးကၠီယသးဘၣ်ဒီး ပကၠီပသး, ဒီးအသီအဝဲန့ၣ်လၢယလဲၤထီၣ်ဆူတၢ်ဖီခိၣ်လီၤ. ဒီးပှၤပီၣ်လဲၣ်စ့ၢ်ကီးတဲာ်ထီၣ်တဲဧါ, ဃ့ဘါထုကဖၣ်သရၣ်ဒိၣ်, ဒီးယဃ့ဘါထုကဖၣ် တၢ်ရဲၣ်တၢ်ကျဲၤတခါလံဝံၤဒီး လၢခံတၢ်စံၣ်တဲၤတဲလီၤ, တၢ်လၢယတၢ်အိၣ်ဖှိၣ်သရၣ်ဒိၣ်န့ၣ် စံၣ်တဲၤတဲလီၤတၢ်န့ၣ် တဘီတဘီလီၤ. ယတၢ်အိၣ်ဖှိၣ်သရၣ်စးထီၣ်စံၣ်တဲၤတဲလီၤတၢ်လီၤ, စံၣ်တဲၤတဲလီၤတၢ်ခံဘီသၢဘီဝံၤဒီး တဘျီညါအံၤအဘၣ်လီၤလီၤ. တၢ်မိၣ်မံယသးယံၤန့ၣ် ယမၤယပာ်လီၤယသး ယလဲၤပာ်ယၤဒ်အံၤဒီး ယဒါလီၤယသးလီၤတံၢ်လီၤဆဲးလၢယလီၤစ့ၢ်လီၤအချၢန့ၣ်ဒီး ယပာ်လီၤယခိၣ်ဝံၤဒီး ယဆှီလီၤယသးဝဲ, ယဆှီလီၤယသးတဘျီဃီန့ၣ် 2 မံးနံး 2 second 3 second လီၤ ယမံဘၣ်ယသး, ဘၣ်ဆၣ်ယ ပုံစံ ဒ် style တကနနလီၤ. ဒီးပှၤစံၣ်တဲၤတဲလီၤသရၣ်ဒိၣ် စံၣ်တဲၤတဲလီၤတၢ် စံၣ်တဲၤတဲလီၤ စံၣ်တဲၤတဲလီၤဝံၤ, ယဲယတနၢ်ဟူဝဲ, ဒီးပှၤပီၣ်လဲၣ်စ့ၢ်ကီးဂဲၤဆၢထၢၣ်စံးဘျုးတၢ်ဝံၤ ယတနၢ်ဟူဝဲ, အ ပုံစံ န့ၣ် ယ ပုံစံ န့ၣ် လီၤဂာ်ဒ်သိးပှၤကနၣ်သးအ ပုံစံ အဂီၢ်လီၤ. ပှၤတတဲတၢ်မနုၤဘၣ်, ဒီးလၢခံကတၢၢ်ဒီး ပှၤပီၣ်လဲၣ်စ့ၢ်ကီးဂဲၤတဲဝဲဒၣ်ဒ်လဲၣ် ကဲပဂဲၤဆၢထၢၣ်သးဝံၣ်တဘီ တၢ်သးဝံၣ်ပျၢ်လၢသရၣ် ပှၤကမျၢၢ်ခဲလၢာ်ဂဲၤဆၢထၢၣ် တဲဘၣ်နတနၢ်ဟူန့ၣ်, နတနၢ်ဟူန့ၣ် န ပုံစံ တပျဲၢ်ဧိၤ, စ့ၢ်ဝံၤ, ဒီးပှၤသးဝံၣ်တဆၢတနၢ်ဟူဝဲ, ခံဆၢတနၢ်ဟူဝဲ, သၢဆၢတနၢ်ဟူဝဲ, လွံၢ်ဆၢညါတနၢ်ဟူဝဲ, ကမျၢၢ်တကဲနံၣ်ဖဲန့ၣ် သးဝံၣ်တၢ်တအိၣ်တခီခီ နံၣ်တခီခီ, သရၣ်ဒိၣ်ဆိၣ်ဂ့ၤပျၢ်တၢ်အါမ့ၢ်အါမ့ၢ် တနၢ်ဟူနီတဖျၢၣ်ဘၣ်. ဒီးကမျၢၢ်ဆၢန့ၣ် အသီအဝဲန့ၣ်န့ၣ် တၢ်ဒိဘျၢထံစရီ တၢ်အိၣ်ဘူးနွံဘၣ်, တၢ်အိၣ်ဘူးနွံ ကမျၢၢ်ဆၢခီဒၣ်လၢပှၤကအိၣ်ဘူး ဆ့ၣ်နီၤခီဖဲန့ၣ်ဒီး နံၤနံၤဒီးနံၤကွၢ်ယၤဒီးနံၤ, ဒီးလၢကျဲးစီၣ်ခိၣ်တဖုလၢ နှုတ်ဆက် လိာ်သးဝံၤဒီး တၢ်ကဟဲ နှုတ်ဆက် ယၤန့ၣ် ယဲယမံမးတပၢၢ်ထီၣ်ဒ်န့ၣ်, ဟဲကီပၢၢ်ထီၣ်ယၤ ယဖုဘၣ်ယသး ယပၢၢ်ထီၣ်ယသးကဂဲၤဆၢထၢၣ်သးဝံၣ်ကမျၢၢ်, သးဝံၣ်ကမျၢၢ်တဆၢနံၤဘၣ်တဘျီ ယသ့ၣ်ညါတၢ်တဂၤဝံၤ ဒီးယ နှုတ်ဆက် အဝဲသ့ၣ်ဒီးယစံၣ်လီၤ. ယတၢ်အိၣ်ဖှိၣ်ဖိသၢဂၤလွံၢ်ဂၤ လဲၤခီယၤလၢတၢ်ဘါယွၤကၠိကပၤန့ၣ် ကွၢ်ယမဲာ် ကွၢ်ယမဲာ်လိၤလိၤဒီးတဲယၤဒ်လဲၣ်န့ၣ် နကဲတၢ်အိၣ်ဖှိၣ်သရၣ်ဒီတဂၤညါန့ၣ် နလဲၤမံလၢပျဲၢ်စီၣ်ခိၣ်န့ၣ် နတမဲာ်ဆှး, နတမဲာ်ဆှး, ကွၢ်ယၤဒီးတဲ, တၢ်ဝးမ့ၢ်အိၣ်မး ဒိမ့ၢ်အိၣ်တဘိန့ၣ် တၢ်မိၣ်လဲၤတီၢ်ပသ့ အဝဲသ့ၣ်အတၢ်အ့ၣ်ဃံမးနီၤ, ယဲယတတဲဘၣ်တၢ်မနုၤဘၣ်ဘၣ် ယလဲၤနုာ်လၢတၢ်ဘါယွၤကၠိ ဒီးပှၤကစးထီၣ်တၢ်အိၣ်ဘူးလီၤ ပှၤသရၣ်ဒိၣ်စးထီၣ်လီၤ. ကဲတနံၤညါအံၤန့ၣ် ပှၤဘျၢထံတဖၢန့ၣ် မတၤကတူၢ်လိာ်လဲၣ်, ဒီးပှၤမၢတၢ်အိၣ်ဖှိၣ်သရၣ်စၢၤ ကဘၣ်တူၢ်လိာ်လီၤ. ယဲယလဲၤထီၣ်လီၤ, ယလဲၤထီၣ်ဒီးတချုးယကတူၢ်လိာ်တၢ်န့ၣ် ယတဲဒ်အံၤ, လၢမုၢ်ကၢန့ၣ် လၢပျဲၢ်စီၣ်ခိၣ်န့ၣ် ယမံဘၣ်ယသး, ယစံၣ်လီၤလၢတၢ်ကပၤန့ၣ် တၢ်အိၣ်ဖှိၣ်ဖိတနီၤဟဲကွၢ်ယမဲာ်ဒီးတဲယၤ နတမဲာ်ဆှးဧဲဒီးတဲယၤ, အဃိသတးယအဲၣ်ဒိးစံးဆၢက့ၤဆူ တၢ်အိၣ်ဖှိၣ်ကမျၢၢ်ခဲလၢာ် အမဲာ်ညါတဘျီဃီလီၤ. ယအဲၣ်ဒိးစံးဆၢတဘျီဃီလီၤ. ဒီးလၢမုၢ်ကၢန့ၣ် သံကွၢ်ယၤလၢနတမဲာ်ဆှးဧဲ နမဲာ်တဆှးဧဲ, ယအဲၣ်ဒိးတဲဒ်အံၤလီၤ. ယမဲာ်တဆှးဘၣ်, ယမဲာ်တဆှးဘၣ်. ဘၣ်မနုၤယမံလၢပျဲၢ်စီၣ်ခိၣ်န့ၣ် သုသ့ၣ်ညါဧါလီၤ ယသံကွၢ်အဝဲသ့ၣ်. ယတမံဘၣ်အိၣ်အနၣ်ရံၣ် 30 ပျဲၢ်အံၤ, စးထီၣ်လၢမဟါကဝီၤခီ 7 နၣ်ရံၣ်တုၤအခဲအံၤန့ၣ် ယတမံဘၣ် ယမံဒၣ်မုၢ်ကၢလီၤ. အဃိသတးန့ၣ် ဖဲပှၤဘါယွၤအခါန့ၣ် ယဘၣ်ဟဲက့ၤ ယဘၣ်ယအဲၣ်ဒိးမံဝဲ ယဘၣ်က့ၤမံလၢဟံၣ်ဧါ, ယကဲတၢ်အိၣ်ဖှိၣ်သရၣ် ယအဲၣ်ဒိးတဲဒ်အံၤလီၤ. တဘျီတခီၣ်န့ၣ် ပမၤကစၢ်ယွၤအတၢ်မၤန့ၣ် ပမၤကစၢ်ယွၤအတၢ်မၤန့ၣ် ပလီၤဘှံးလီၤ. အဃိဒၣ် တမ့ၢ်ယဟ့ၣ်ဂံၢ်ဃ့ၢ်ဘါ ယဟ့ၣ်ဂံၢ်ဟ့ၣ်ဘါ ပသရၣ်ဒိၣ်သ့ၣ်တဖၣ် ပှၤမၤတၢ်သးခုကစီၣ်သ့ၣ်တဖၣ်လၢကမံလၢပျဲၢ်စီၣ်ခိၣ်ဘၣ်. ဘၣ်ဆၣ်ယအဲၣ်ဒိးတဲဒ်အံၤဘၣ် တဘျီတခီၣ် ပမ့ၢ်လီၤဘှံးဒ်ပမၤတဘၣ်ဘၣ်နီၤ, ပဂုာ်ကျဲးစၢးထံပသးကစီဒီးထံမးတန့ၢ်လၢာ်န့ၣ် ကတၢၢ်အံၤန့ၣ်, ကတၢၢ်အံၤန့ၣ်ဒီး ပပာ်လီၤပသးဒီးပမံဘၣ်ပသး လၢတၢ်န့ၣ်အဃိသတး ယဲယအဲၣ်ဒိးဟ့ၣ်ဂံၢ်ဘါဒံးဘၣ် တၢ်အဲၣ်ထူအဲၣ်ယွၤပတဲန့ၣ် တဘျီတခီၣ်ပဘါယွၤ ဘၣ်ဃးဒီးတၢ်ဘူၣ်ထီၣ်ဘါယွၤ ဘၣ်ဃးဒီးကစၢ်ယွၤအတၢ်ဖံးတၢ်မၤန့ၣ် ပလီၤဘှံးသ့လီၤ. ပလီၤဘှံးသ့လီၤ. အဃိသတးန့ၣ် ပမ့ၢ်လီၤဘှံးအဃိ ပမ့ၢ်မံန့ၣ် အဝဲတမ့ၢ်တၢ်မဲာ်ဆှးဘၣ်. ပဝဲ ယဲယအဲၣ်ဒိးတဲလၢပမၤကစၢ်ယွၤအတၢ်မၤန့ၣ် ဘၣ်ဃးဒီးကစၢ်ယွၤန့ၣ် မၤအီၤတုၤနလီၤဘှံး မ့ၢ်ဘၣ်ဃးဒီးကစၢ်ယွၤအတၢ်မၤန့ၣ် လီၤဘှံးန့ၣ် လီၤဘှံးမဆါ, မ့ၢ်လီၤဘှံးန့ၣ် လီၤဘှံးမဆါ, အဒိန့ၣ် ပမ့ၢ်ဘၣ်တဲလၢတၢ်မၤဘူၣ်အကျိၤပှၤ ပမ့ၢ်ဟ့ၣ်တၢ်မၤဘူၣ်န့ၣ် ဟ့ၣ်တုၤတၢ်မနုၤလဲၣ်, ဟ့ၣ်တုၤနသးကနီၣ်န့ၣ်, တဘျီတခီၣ် ယဲစ့ၢ်ကီး ယမၤလိတၢ်တုၤခဲအံၤန့ၣ် ယမၤလိပၢလီၤဘၣ်ဃးဒီးတၢ်ဟ့ၣ်န့ၣ် စးထီၣ်လၢယဖျိဒီးလံာ်စီဆှံသီသီ, အလၢပှၤကညီန့ၣ် နသးစၢ်အခါန့ၣ် မၤတၢ်ဒ်သိး ပမ့ၢ်တဲလၢပယီၤကျိာ်န့ၣ် မျောက်ကြွ မျောက်ကြွ ဖိတစဲးလီၤ. မျောက်ကြွ မျောက်ကြွ ဖိတစဲး, ယပသူၣ်စူၤသးဂ့ၤလၢကစၢ်ယွၤအတၢ်မၤ, ယတဲကစၢ်ယွၤ, ကစၢ်ယွၤဧၢ ယတၢ်အိၣ်မူမး, ပှၤဟ့ၣ်ယၤတၢ်မၤဘူၣ် ယမ့ၢ်မၤန့ၢ်တၢ်မၤဘူၣ်ဝဲ တဝးန့ၣ် ယကသူလၢယဂီၢ်လီၤ, တဝးန့ၣ် ယကဟ့ၣ်နၤလီၤ, ယကသူလၢဘီမုၢ်အဂီၢ်လီၤ, တဂၤတဝး ယတဲကစၢ်ယွၤ, ရှဲရှဲဖိလီၤ. ဟ့ၣ်ခဲလၢာ်ဒ်ဟ့ၣ်တကဲဘၣ်. ပတဲတၢ်လၢတၢ်သးဝံၣ်န့ၣ် ဟ့ၣ်ခဲလၢာ်လီၤ. ဘၣ်ဆၣ်မ့ၢ်ဘၣ်ဃးဒီးတၢ်မၤဘူၣ်န့ၣ် ပကမၤတဂၤတဝး ယတဲကစၢ်ယွၤ, ယတဲကစၢ်ယွၤ, ဘၣ်ဆၣ်သနာ်က့န့ၣ် တဂၤတဝးန့ၣ် ယဆိကမိၣ်ဝဲ တုၤအခဲအံၤန့ၣ် ယမၤတထီၣ်ဘးတဝးဒံးဘၣ် အဝဲယအၢၣ်လီၤလီၤ. ဘၣ်ဆၣ်သနာ်က့န့ၣ် ဆူညါတနံၤခံနံၤဒုး မ့ၢ်ကစၢ်ယွၤကဟ့ၣ်ခွဲးဟ့ၣ်ယာ်တဲတဘၣ်ဒံးဝဲ, ယသုးထီဒီးယတၢ်အိၣ်မူလၢပသးန့ၣ် အပတီၢ်ကထီၣ်ဘးထဲလဲၣ်ဒုးတဲတဘၣ်ဘၣ်. ဘၣ်ဆၣ်ယဲယအဲၣ်ဒိးတဲဒ်အံၤလီၤ, ပမၤကစၢ်ယွၤတၢ်မၤ ဘၣ်ဃးဒီးကစၢ်ယွၤန့ၣ် မၤစၢ်ဂီၤ, မ့ၢ်လီၤဘှံးဒီးလီၤဘှံးမဆါ, ကဘၣ်လီၤဘှံးစၢဃဲၤစ့ၢ်ကီးလီၤ. ပမၤတၢ်လၢတၢ်အိၣ်ဖှိၣ်ပူၤ ပကဘၣ်လီၤဘှံးလီၤ. တဘျီတခီၣ်တၢ်အိၣ်ဖှိၣ်အတၢ်ဖံးတၢ်မၤဒံးဘၣ်အါလီၤ. ဘၣ်ဆၣ်ပဘၣ်မၤလီၤ. မ့ၢ်လီၤဘှံးန့ၣ် လီၤဘှံးမဆါ, ပမၤဘၣ်, အဝဲန့ၣ်ဘၣ်ဃးဒီးကစၢ်ယွၤလီၤ. တၢ်အဲၣ်ထူအဲၣ်ယွၤန့ၣ် အဝဲအံၤလီၤ. တဘျီတခီၣ်ပသးဝံၣ်စံးထီၣ်ပတြၢၤကစၢ်ယွၤ, ပသးဝံၣ်စံးထီၣ်ပတြၢၤ တဘျီတခီၣ် ပပာ်သူၣ်ပာ်သးပှၤတနီၤန့ၣ် မ့ၢ်အဝါသနာတပာ်လၢတၢ်သးဝံၣ်အဃိ အတဲတဘၣ်, မ့ၢ်သးဝံၣ်တၢ်န့ၣ်အိၣ်ဒၣ် အီၣ်ဒီးအထးခိၣ်ဖိဟၣ်စီၤဖၣ်စီၤ, မ့ၢ်သးဝံၣ်သးဝံၣ်အါယါပါယါတစဲးဘၣ်, မ့ၢ်သးဝံၣ်သးဝံၣ်မးအါယါပါယါတစဲး, အကဲဆိ ဆီထံသီဆိ သုကဘၣ်ပာ်သူၣ်ပာ်သး, ဘၣ်မနုၤလဲၣ် သုတၢ်အိၣ်ဖှိၣ်သရၣ်ဒိၣ်န့ၣ် ပှၤသးဝံၣ်တၢ်စဲးနီၤ, အတၢ်အိၣ်ဖှိၣ်ဖိဆၢ မ့ၢ်သးဝံၣ်တၢ်အံၤအီၤအံၤအီၤအံၤပဲအံၤပဲဧၢ, အဝဲန့ၣ်တဂ့ၤလၢ အဝဲန့ၣ်အိၣ်ဒၣ် ယဆ့ဆီသုလီၤ. ကဲ ဒ်လဲၣ်ဂ့ၤ ဒ်လဲၣ်ဂ့ၤ, အဝဲအံၤန့ၣ်မ့ၢ်ဒၣ် တၢ်ဟ့ၣ်ကူၣ်ဟ့ၣ်ဖးလိာ် တၢ်ဟ့ၣ်စူၢ်ထီၣ်လိာ်သကိးပသးဝဲ, မ့ၢ်သးဝံၣ်တၢ်န့ၣ် သးဝံၣ်အါယါပါယါ, မ့ၢ်သးဝံၣ်တၢ်တဘၣ်တဘျီတခီၣ်န့ၣ် မ့ၢ်သ့န့ၣ် သးဝံၣ်တၢ်အါအါဂီၢ်ဂီၢ် လၢဟံၣ်ပူၤဃီပူၤန့ၣ် သးဝံၣ်တၢ်အါအါ, သးဝံၣ်တၢ်အါအါ, မ့ၢ်ဘၣ်ဃးဒီးကစၢ်ယွၤ, ဘၣ်ဃးဒီးထူဂ့ၢ်ယွၤဂ့ၢ်န့ၣ် မၤအီၤလၢာ်သူၣ်လၢာ်သး, အဝဲန့ၣ်မ့ၢ် လံာ်စီဆှံအတၢ်ဒုးနဲၣ်ဖျါပှၤလီၤ. အဃိသတးဒီး လံာ်စီဆှံတဲတဆၢ အဲၣ်ယွၤနကစၢ်လၢနသူၣ်ကံၢ်နသးလဲ လၢနသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ် နဂံၢ်နဘါခဲလၢာ်ဝံၤလီၤ. စးထီၣ်လၢနဖီၣ်တၢ်န့ၣ် နဂံၢ်နဘါတစဲးဖိဒၣ်လဲာ်န့ၣ် ကဘၣ်မ့ၢ်ဒၣ်လၢနတၢ်ပာ်ဖျါနတၢ်အဲၣ်ယွၤလီၤ. နကတိၤတၢ်သ့တစဲးဖိစ့ၢ်ကီးန့ၣ် အဝဲန့ၣ်ကဘၣ်မ့ၢ်ဒၣ်လၢနတၢ်ပာ်ဖျါထီၣ်က့ၤနတၢ်အဲၣ်ယွၤလီၤ. အဝဲန့ၣ် ကစၢ်ယွၤသိၣ်လိ ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ အဝဲန့ၣ်မ့ၢ်မနဲညါဘၣ်နီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပအဲၣ်ဒိးဟ့ၣ်စူၢ်ထီၣ်သကိးပသးလၢပကပာ်သူၣ်ပာ်သးလၢတၢ်အဲၣ်ထူအဲၣ်ယွၤစ့ၢ်ကီးန့ၣ်လီၤ. ဒီးလၢခံတခါန့ၣ် မ့ၢ်ဒၣ်မနုၤလဲၣ်န့ၣ် မ့ၢ်တၢ်အဲၣ်ပုၢ်အဲၣ်ဝဲၢ်, တၢ်အဲၣ်ပုၢ်အဲၣ်ဝဲၢ်အံၤန့ၣ် တမ့ၢ်တၢ်အဲၣ်ပဝဲၢ်မုၣ်ပဝဲၢ်ခွါဒ်န့ၣ်စ့ၢ်မ့ၢ် တၢ်အဲၣ်ပုၢ်အဲၣ်ဝဲၢ်အဝဲန့ၣ် အဲၣ်ဒိးတဲဝဲဒၣ် ပတၢ်မ့ၢ်ဒီပုၢ်ဝဲၢ်လၢခရံာ်အပူၤလီၤ. နမ့ၢ်ဖးဖဲလံာ်ကလၤတံအဆၢဒိၣ် 6 အဆၢဖိ 10 န့ၣ် နကထံၣ်ဘၣ်လီၤ. ပဘၣ်မၤတၢ်ဂ့ၤတၢ်ဝါဆူပှၤခဲလၢာ်, ပဘၣ်မၤဂ့ၤပှၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် လံာ်စီဆှံ အါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်ပူၤဒီး ပမၤဂ့ၤပှၤ ပှၤတသ့ၣ်ညါယွၤတဖၣ် မ့ၢ်ပကဘၣ်မၤဂ့ၤပှၤခဲလၢာ်လီၤ. ဘၣ်ဆၣ်သနာ်က့ လီၤလီၤဆီဆီလၢပမ့ၢ်ယွၤအဟံၣ်ဖိဃီဖိသ့ၣ်တဖၣ်န့ၣ် ပဘၣ်မၤအီၤ ပဘၣ်မၤဂ့ၤအီၤ ဒိၣ်ဒၣ်တၢ်တက့ၢ်လီၤ. အါဒၣ်တၢ်တက့ၢ်လီၤ. ပှၤလၢအအိၣ်လၢပဟံၣ်ပူၤဃီပူၤလၢအမ့ၢ်ပတၢ်အိၣ်ဖှိၣ်ဖိတဖၣ်ဒီးမ့ၢ်ပအဲၣ်မ့ၢ်တသ့ ပတၢ်အိၣ်ဖှိၣ်ဖိတဖၣ်မ့ၢ်ပမၤဂ့ၤမ့ၢ်တသ့ ပမၤဂ့ၤပှၤလၢတၢ်ချၢန့ၣ် မ့ၢ်ဘၣ်ကမ့ၢ်အနီၢ်ကီၢ်ဧါ. အဝဲန့ၣ်မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. တဘျီတခီၣ်ပတဲလၢကစၢ်ယွၤအတၢ်ပှ့ၤက့ၤပှၤ ကစၢ်ယွၤအတၢ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်ပျၢ်ပတၢ်ကမၣ် တဘျီတခီၣ်န့ၣ် ပတၢ်အိၣ်ဖှိၣ်န့ၣ် ပပျၢ်ပှၤအတၢ်ကမၣ်တသ့ဘၣ်လၢတၢ်အိၣ်ဖှိၣ်ပူၤန့ၣ် အဃိသတးန့ၣ် ယဲယကၠီန့ၢ်ယတၢ်အိၣ်ဖှိၣ် ယကၠီန့ၢ်ယတၢ်အိၣ်ဖှိၣ် ဘၣ်ဆၣ် ယကၠီန့ၢ်တဘျီဝံၤဒီး ကိၣ်ဘံဟဲဒီး ပမၤမံမးတသ့ဘၣ်. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် တၢ်တူၢ်လိာ်က့ၤ ပှၤလၢအအိၣ်လၢတၢ်အိၣ်ဖှိၣ်အချၢတဖၣ်အတၢ်ဟဲနုာ်မး, ပှၤလၢအတၢ်အိၣ်လၢတၢ်အိၣ်ဖှိၣ်အချၢတဖၣ်မ့ၢ်ဟဲနုာ်န့ၣ် ယဲယကၠီန့ၢ်အီၤတၢ်သးဝံၣ်တယုၢ်, ယအဲၣ်နၤ, ယအဲၣ်ဒိးလၢ ယတဲလၢယတၢ်အိၣ်ဖှိၣ်ဖိခဲလၢာ်ကသးဝံၣ်တကိးလီၤ. ယအဲၣ်နၤလၢကစၢ်ခရံာ်အတၢ်အဲၣ် ပသးဝံၣ်ဒီး ပနှုတ်ဆက်ပှၤလၢအဟဲနုာ်ဝဲန့ၣ် ပှၤလၢအဟဲစ့ၢ်ဝဲန့ၣ် ဟံးစုအီၤ သးဝံၣ်အီၤ တူၢ်လိာ်အီၤ ပအဲၣ်နၤလီၤ, ပအဲၣ်နၤလီၤ. နအိၣ်ယံၤဒီးပှၤလၢတၢ်ဂ့ၤဒ်လဲၣ်ဂ့ၤဒ်လဲၣ် နတၢ်ဟဲစ့ၢ်တဘျီ နအိၣ်လၢတၢ်ချၢလၢပအဲၣ်နၤ နတၢ်ဟဲစ့ၢ်တဘျီညါအံၤဒီး ပအဲၣ်နၤလီၤ. ပအဲၣ်နၤလၢခရံာ်အတၢ်အဲၣ်လီၤ. အဝဲအံၤန့ၣ် မ့ၢ်ပကပာ်ဖျါထီၣ်က့ၤ ပတၢ်အဲၣ်ပုၢ်အဲၣ်ဝဲၢ်အဂီၢ်နီၤ. အဝဲအံၤမ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်အဲၣ်ပုၢ်အဲၣ်ဝဲၢ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးသကိးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢခံကတၢၢ်တခါဘၣ်နီၤ, လၢခံကတၢၢ်တခါ အဆၢကတီၢ်ဒုးအါတစဲးအံၤဖိန့ၣ်နီၤ, အဆၢကတီၢ်ပျံၤဘၣ်သးတစဲးဖိ ဘၣ်ဆၣ်သနာ်က့န့ၣ် အကတၢၢ်ဖိတဒ့ဘၣ်နီၤ. အကတၢၢ်ဖိတဒ့န့ၣ် မ့ၢ်ဝဲဒၣ် တၢ်အဲၣ်တၢ်ကွံဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်လၢတၢ်ပှဲၤ တၢ်လၢတၢ်ပှဲၤအတၢ်စၢဃာ်လီၤ. လံာ်စီဆှံအဝဲန့ၣ် လံာ်ကလီးစဲအဆၢဒိၣ် 3 အဆၢဖိ 14 န့ၣ် တဲဝဲဒၣ် မ့ၢ်တၢ်လၢတၢ်ပှဲၤအတၢ်စၢဃာ်လီၤ. စုံလင်ခြင်း အဖွဲ့အစည်း အဝဲဒၣ်လံာ် 1 ကရံၣ်သူး အဆၢဒိၣ် 13 ပသရၣ်ဖးဒိၣ်စီၤပီလူးအိးထီၣ်ဝဲဒၣ် တၢ်အဲၣ်တၢ်ကွံအခီပညီသ့ၣ်တဖၣ်ဒီး ဒုးထံၣ်န့ၢ်ပှၤတၢ်အဲၣ်တၢ်ကွံအတၢ်ဒိၣ်တၢ်ယိာ်သ့ၣ်တဖၣ်, တၢ်အဲၣ်တၢ်ကွံန့ၣ် မၤဒုးကဲထီၣ်က့ၤလၢတၢ်ခဲလၢာ်, ပကတဲလၢတၢ်ဖံးတၢ်မၤခဲလၢာ်ခဲဆ့န့ၣ် လၢခံကတၢၢ်န့ၣ် မ့ၢ်ဒၣ်တၢ်ပာ်ဖျါထီၣ်က့ၤပတၢ်အဲၣ်လီၤ. အခဲအံၤယကတိၤတၢ်လီၤ. အခဲအံၤပမၤလိသကိးလံာ်စီဆှံလီၤ. အခဲအံၤ ယမၤသ့ဒၣ် ယကတိၤကစၢ်ယွၤကလုၢ်ကထါ, ယတၢ်ကတိၤကစၢ်ယွၤကလုၢ်ကထါအဝဲအံၤန့ၣ် ယကဘၣ်ပာ်ဖျါထီၣ်ယတၢ်အဲၣ်ယွၤလီၤ. ယကဘၣ်ပာ်ဖျါထီၣ်ယတၢ်အဲၣ်ယွၤတဘျီဃီန့ၣ် ယကဘၣ်ပာ်ဖျါထီၣ်ယတၢ်အဲၣ်ဒီပုၢ်ဝဲၢ်. အခဲအံၤန့ၣ် မ့ၢ်လၢပဘၣ်ဃးလိာ်ပသးလၢ ဆီထံသီတၢ်အိၣ်ဖှိၣ်, ယဘၣ်ပာ်ဖျါထီၣ်ယတၢ်အဲၣ်ဘၣ်ကီး ဆီထံသီအတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ယတၢ်တဲအဝဲအံၤန့ၣ် မ့ၢ်တၢ်လၢယနာ်, မ့ၢ်တၢ်လၢယပလၢၢ်ဘၣ်, မ့ၢ်တၢ်လၢယသ့ၣ်ညါဒီးယတဲလီၤ. ယတဲဒူဒူလီၤ, ယတဲလၢာ်သူၣ်လၢာ်သးလီၤ. အဝဲအံၤန့ၣ် မ့ၢ်ဒၣ်ယပာ်ဖျါထီၣ်ယတၢ်အဲၣ်. အဃိသတးန့ၣ် ပမၤတၢ်လၢတၢ်အိၣ်ဖှိၣ်ပူၤစ့ၢ်ကီး တၢ်မၤတခါဂ့ၤတခါဂ့ၤလၢပမၤန့ၣ် အဒိၣ်ပတတဲဘၣ် အဆံးပတတဲဘၣ်, မၤအီၤလၢတၢ်အဲၣ်အပူၤ, မၤအီၤဝဲလၢတၢ်အဲၣ်, မၤအီၤလၢတၢ်အဲၣ်ပုၢ်အဲၣ်ဝဲၢ်အပူၤ, မၤအီၤဝဲလၢတၢ်အဲၣ်တၢ်အိၣ်ဖှိၣ်အပူၤ, မၤအီၤလၢတၢ်အဲၣ်ယွၤအပူၤန့ၣ် အဝဲအံၤန့ၣ်မ့ၢ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. မ့ၢ်တၢ်အကါဒိၣ်တခါစ့ၢ်ကီးန့ၣ်လီၤ. အဝဲဒၣ်လံာ်မၤကူးအဆၢဒိၣ် 12, ကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤလၢတၢ်မၤလိာ်ခဲလၢာ်န့ၣ် အဂ့ၢ်ထံးန့ၣ် အခိၣ်န့ၣ် အိၣ်ဒၣ်ခံခါလီၤန့ၣ်, အဲၣ်ယွၤနကစၢ်လၢနသူၣ်က့ၣ်နသးလဲ နသးဒီဖျၢၣ် နဂံၢ်နဘါခဲလၢာ်, အဲၣ်ပှၤလၢနဃၢၤ, အဝဲအံၤန့ၣ် မ့ၢ်တၢ်မၤလိာ်ခဲလၢာ်အဆၢလီၤ. တၢ်အဲၣ်န့ၣ်မ့ၢ်ဒၣ်အဆၢလီၤ. ကစၢ်ယ့ၣ်ၡူးခရံာ်အတၢ်ဟဲလီၤဆူဟီၣ်ခိၣ် အတၢ်တူၢ်သံအသး အတၢ်ဝံသးစူၤ အတၢ်ဆီၣ်လီၤအသးခဲလၢာ်န့ၣ် အဝဲအံၤစ့ၢ်ကီးန့ၣ် မ့ၢ်ပာ်ဖျါထီၣ်အတၢ်အဲၣ်လီၤ. ပာ်ဖျါထီၣ်အတၢ်အဲၣ်လီၤ. ကစၢ်ယွၤတ့လီၤပှၤကညီ တ့လီၤတၢ်ဖိတၢ်လံၤခဲလၢာ်စ့ၢ်ကီး အဝဲအံၤန့ၣ်မ့ၢ်ဒၣ်ကစၢ်ယွၤပာ်ဖျါထီၣ်အတၢ်အဲၣ်လီၤ. အဃိသတးဒီး အလီၢ်အိၣ်လၢ ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်ဖျါထီၣ်ပတၢ်အဲၣ်စ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံလၢခံကတၢၢ်ယအဲၣ်ဒိးတဲဒ်အံၤဘၣ်, လံာ်လီၣ်ဖျါအဆၢဒိၣ် 2 ညါပူၤန့ၣ်, လံာ်တၢ်အိၣ်ဖှိၣ်အဆိကတၢၢ်လၢအ့းဖ့းစူးအတၢ်အိၣ်ဖှိၣ်န့ၣ် ကစၢ်ယွၤ ကစၢ်အကလူးတဲဘၣ်အီၤ, ကစၢ်အတၢ်ကစီၣ်ဟဲဒ်အံၤ, သုဝံသးစူၤတၢ် သုဂုာ်ကျဲးစၢးတၢ်, သုတြီဃာ်တၢ်သိၣ်တၢ်သီ, တၢ်သိၣ်ကမၣ်သီကမၣ် ဝံအဘျၣ်သရၣ်အဘျၣ်တဖၣ်န့ၣ် ယသ့ၣ်ညါ, ယသ့ၣ်ညါခဲလၢာ်လီၤ. ဝဲဂ့ၤဒိၣ်မးလီၤ. ပမ့ၢ်တဲလၢခံခါတၢ်ကတိၤလၢတၢ်ချၢန့ၣ် ဂ့ၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် ယပာ်တၢ်ကမၣ်လၢသုအိၣ်တခါဒ်အံၤ, အဝဲန့ၣ်မ့ၢ်တၢ်မနုၤလဲၣ်, မ့ၢ်သုလဲၤသဒၣ်တၢ်အဲၣ်အခီၣ်ထံးလီၤ. အခဲအံၤန့ၣ် သုမၤတၢ်လၢတၢ်အိၣ်ဖှိၣ်အပူၤ, သုမၤယွၤအဘီအမုၢ်တၢ်ဖံးတၢ်မၤန့ၣ် တမ့ၢ်လၢတၢ်အဲၣ်လၢၤဘၣ်. သုမၤအဝဲန့ၣ် သုဘၣ်ယိၣ်, သုမၤတၢ်လၢကဖျါဂ့ၤလၢပှၤကညီအမဲာ်ညါ, သုမၤတၢ်ဝဲ ကဖျါလၢပှၤကညီကပတြၢၤသု, မ့တမ့ၢ်န့ၣ် ပှၤကညီအသုတဒုးဒွဲၣ်သုအဂ့ၢ်ဒီး သုမၤလီၤ. တမ့ၢ်လၢသုအဲၣ်ယၤအဃိလၢၤဘၣ်, တမ့ၢ်လၢသုအဲၣ်တၢ်အိၣ်ဖှိၣ်အဃိသုမၤလၢၤဘၣ်. အဃိသုလဲၤသဒၣ်သုတၢ်အဲၣ်ဒ် ပီၢ်ယၢ်လီၤက့ၤသုသး လၢတၢ်အံၤအဃိ, အဝဲန့ၣ်လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤလီၤ. အဃိသတးဒီး လၢခံကတၢၢ်ဘၣ်နီၤ, လၢခံကတၢၢ်ယအဲၣ်ဒိးတဲတၢ်ဒ်အံၤလီၤ. တၢ်ခဲလၢာ်အခိၣ်ကျၢၢ်န့ၣ်မ့ၢ်တၢ်အဲၣ်လီၤ. အဃိသတးဒီးတၢ်အဲၣ်န့ၣ် ကမၤလၢပှဲၤက့ၤပတၢ်လုၢ်ခဲလၢာ် မ့ၢ်တလၢတပှဲၤ, တၢ်ဂ့ၤတၢ်ဝါမ့ၢ်တလၢတပှဲၤ, တၢ်သ့ၣ်ညါမ့ၢ်တလၢ, တၢ်ကီၢ်သူၣ်ကီၢ်သးမ့ၢ်တလၢတပှဲၤ, တၢ်အဲၣ်ထူအဲၣ်ယွၤမ့ၢ်တလၢတပှဲၤ, တၢ်ဝံသးစူၤမ့ၢ်တၢ်အဲၣ်ပုၢ်ဝဲၢ်မ့ၢ်တလၢတပှဲၤဘၣ်ဆၣ်သနာ်က့ဒီး တၢ်လၢအမၤပှဲၤန့ၢ်က့ၤပတၢ်လိၣ်ခဲလၢာ်န့ၣ် မ့ၢ်ဒၣ်တၢ်အဲၣ်တၢ်ကွံလီၤ. အဝဲအံၤန့ၣ်မ့ၢ်လံာ်စီဆှံန့ၣ်လီၤ. စီၤပ့းတရူးတချုးအဝဲ, ဖဲအဝဲကွဲးတၢ်ဂ့ၢ်အဝဲအံၤန့ၣ် အဝဲတဲဝဲဒၣ်တၢ်ကတိၤတၢ်ဂ့ၢ်ဖိ, အဝဲအံၤန့ၣ်မ့ၢ်တၢ်ဂ့ၢ်, အဝဲအံၤမ့ၢ်တၢ်ဂ့ၢ်တဖၣ်လၢတချုးယပာ်တ့ၢ်ဃီၤန့ၣ် ယကဘၣ်တဲသု, ယကဘၣ်ဟ့ၣ်သဆၣ်သု, ကိးဆၢကိးကတီၤဒဲး ကိးမုၢ်နံၤမုၢ်နၤဒဲးလီၤ. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်လၢအကါဒိၣ်အဃိလီၤ. မ့တမ့ၢ်လၢတၢ်ဂ့ၢ်သုအိၣ်ဒီးတၢ်ဂ့ၢ်အဝဲအံၤတဖၣ် မ့တအိၣ်လၢ မ့တမ့ၢ်လၢသု တၢ်ဂ့ၢ်တဖၣ်အါထီၣ်လၢသုပူၤန့ၣ် သုလီၤဃံၤသ့အဃိသတးဒီး အလီၢ်အိၣ်လၢယကဘၣ်ဟ့ၣ်ပလီၢ်သု, ယကဘၣ်ဒုးသ့ၣ်နီၣ်ထီၣ်သုဒီး ယဒုးသ့ၣ်နီၣ်ထီၣ်သုလီၤန့ၣ် အဝဲအံၤန့ၣ်မ့ၢ်ဒၣ် စီၤပ့းတရူးအတၢ်ကတိၤတၢ်ဒီးပှၤန့ၣ်လီၤ. ယဲ ယဆၢကတီၢ်ဒုး ယသ့ၣ်နီၣ်ဒုး ယကမၤကတၢၢ်ဖဲအံၤလီၤ. ဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢသုကမၤန့ၢ်ယွၤအကလုၢ်ကထါ ဒီးသုကဘၣ်ဘျုးလၢယွၤန့ၣ်လီၤ. တၢ်ဘျုး.